လၢပှဲၤဒီးတၢ်အဲၣ် ပပၢ်သးဘိယွၤဧၢ, ပစံးဘျုးကစၢ်ဘျုးဖှိၣ်ဒိၣ်နီၢ်မး, နဟ့ၣ်ပှၤမုၢ်နံၤမုၢ်သီသ့ၣ်တဖၣ်လၢပကဘၣ်အိၣ်မူဒီးလဲၤခီဖျိအီၤ တနံၤဘၣ်တနံၤ, ဒီးတုၤလီၤလၢမုၢ်တနံၤညါအံၤ, မ့ၢ်စ့ၢ်ကီးကစၢ်မုၢ်နံၤစီဆှံအသိးဒီး ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် အဂ့ၤကတၢၢ်လၢပဝဲသ့ၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ကိးဂၤဒဲးအဂီၢ်, ပဟဲထီၣ်ဆူကစၢ်ခီၣ်ထံးမဲာ်ညါ လၢကစၢ်တၢ်လုၢ်လီၢ်စီဆှံအပူၤအံၤ, ပအိၣ်ဒီးတၢ်ဘူၣ်သကိးဘါသကိးယွၤန့ၣ်လီၤ. ကစၢ်သးဘိယွၤကပၢဒီးပၢၤက့ၤပဝဲသ့ၣ်တဖၣ်ကိးဒ်နီၢ်ဂၤဒဲး ပသူၣ်ပသးပနီၢ်ခိခဲလၢာ်ခဲဆ့, ကစၢ်သးမုၣ်စီဆှံကအိၣ်ဒီးပှၤ, ဒီးကစၢ်ကလုၢ်ကထါလၢကဘၣ်တၢ်နၢ်ဟူအီၤခဲလၢာ်ခဲဆ့န့ၣ် ကမ့ၢ်သးအဂံၢ်ဘါလၢပဝဲသ့ၣ်ကိးဒ်နီၢ်ဂၤဒဲးအဂီၢ်, ဒီးပကကျဲးစၢးအိၣ်မူထွဲ, ဒီးပကမၤလၤကပီၤနာ်ကသ့ၣ်ဆိပှၤန့ၣ်တက့ၢ်. တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤဒီတကတီၢ်ညါ, ကစၢ်ဖိမုၣ်ဖိခွါ လၢတၢ်လီၢ်ဘၣ်အီၤကိးဂၤဒဲး ကဟ့ၣ်ထီၣ်အတၢ်ဟ့ၣ်သ့ၣ်တဖၣ်ခဲလၢာ်ခဲဆ့န့ၣ် ကမ့ၢ်ဒၣ်ဝဲဒ်တၢ်ဘၣ်ကစၢ်သးဘိယွၤအသး, ဒီးကမ့ၢ်စ့ၢ်ကီးတၢ်မၤလၤကပီၤအါထီၣ်ကစၢ်သးဘိယွၤ, ဆိၣ်ဂ့ၤဆိၣ်ဝါက့ၤကစၢ်ဖိမုၣ်ဖိခွါသ့ၣ်တဖၣ်ကိးဒ်နီၢ်ဂၤဒဲးန့ၣ်တက့ၢ်. ဒီးလၢပတၢ်ဘူၣ်တၢ်ဘါတကတီၢ်အံၤအပူၤစ့ၢ်ကီး တၢ်ပီးတၢ်လီလၢဘၣ်တၢ်သူအီၤဆှၢအီၤ တၢ်ဒ့တၢ်အူတၢ်ပီးတၢ်လီ မ့ၢ်ဂ့ၤ, စဲးဖီကဟၣ်, လီမ့ၣ်အူ, line connection ခဲလၢာ်ခဲဆ့ ကဘၣ်လီၢ်ဘၣ်စးဝဲန့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပၢၤက့ၤပၢၤက့ၤပဝဲသ့ၣ်ကိးဂၤဒဲးပသူၣ်ပသး ဒီးပကဒိးအးလီၤသးလၢကစၢ်စုပူၤ, တၢ်ဆၢကတီၢ်လၢအိၣ်လီၤတဲာ်ခဲလၢာ်ခဲဆ့ ပဟ့ၣ်လီၤလၢကစၢ်စုပူၤ ပှဲၤဒီးတၢ်သူၣ်ခုသးခု တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဆိၣ်ဂ့ၤက့ၤပဝဲကိးဒ်နီၢ်ဂၤဒဲးန့ၣ်တက့ၢ်. ပျၢ်ပတၢ်ကမၣ်, ပၢၤဒီးပၢၤပှၤ, ဟ့ၣ်လီၤအိၣ်ဒီးပှၤ, ဆိၣ်ဂ့ၤပှၤကိးဂၤဒဲး, တုၤလၢပှၤခရံာ်မုၢ်ပဃ့နၤ, ဒီးပစံးဘျုးနၤ, ဒီးပကွဲမုာ်နၤလီၤ. အိၣ်လၢမူခိၣ် ပပၢ်သးဘိယွၤဧၢ. နံၤလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်မး, တနွံညါအံၤ မ့ၢ်ဝဲဒၣ်လံာ်စီဆှံအမုၢ်နံၤအနွံလီၤ. ဃုာ်ဒီးပသးခု, ဒီးပအိၣ်ဒီး ပမိၢ် ပဒီပုၢ်ဝဲၢ်မုၣ်, ပိာ်မုၣ်ပိာ်မၢၤ, ဒီးပိာ်မုၣ်ကရၢ ကတီခိၣ်ရိၣ်မဲန့ၢ်ပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးဒ်ပအိၣ်ဒီး လဲၤစီၤခီလဲအသိးန့ၣ်ဒီး တနံၤညါအံၤ ပသရၣ်ဒိၣ်ဒုးအဝဲဒၣ်ဘၣ်လဲၤလၢ CJC တၢ်အိၣ်ဖှိၣ်, Christ, Jesus Christ အတၢ်အိၣ်ဖှိၣ်, လၢပတံၤသရၣ်ဒိၣ်ရှ့သးအတၢ်အိၣ်ဖှိၣ်, မ့မ့ၢ်ပခရံာ်တၢ်အိၣ်ဖှိၣ်န့ၣ် ပတံၤသရၣ်ဒိၣ်ခ့လၢ အဝဲဒၣ်ဟဲတုၤဒီးကိးသကိးပှၤလၢကစၢ်အကလုၢ်ကထါ သးခုဒိၣ်မးန့ၣ်လီၤ. အဃိဒီး အခဲအံၤပကနၢ်ဟူဘၣ်တၢ်ဒ့ လၢဖိမုၣ်ဖိခွါစၢၤထွဲသီသ့ၣ်တဖၣ်အခါန့ၣ်, ပှၤလၢကတီခိၣ်ရိၣ်မဲ, ပှၤလၢဘၣ်မူဘၣ်ဒါသ့ၣ်တဖၣ်, အဝဲသ့ၣ်ကဟဲထီၣ်ဒီးဟံးန့ၢ်အလီၢ်, မ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်တဘျီဃီ လၢပှၤဘၣ်မူဘၣ်ဒါသ့ၣ်တဖၣ်အစုပူၤ လၢကတီခိၣ်ရိၣ်မဲန့ၢ်ပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပပုၢ်သ့ၣ်တဖၣ် လၢအဝဲသ့ၣ်တဖၣ်ဟ့ၣ်ထီၣ်တၢ်လၢ်လၢအဂ့ၤကတၢၢ်, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ် အမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်လၢတီခိၣ်ရိၣ်မဲအီၤန့ၣ်လီၤ. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤအသိးန့ၣ်လီၤ. ဒ်န့ၣ်အသိးပစံးဘျုးဆိဘၣ်စ့ၢ်ကီးဒ် မိၢ်ပၢ်ခိၣ်နၢ်လၢကဆှၢပှၤလၢယွၤအဂီၢ်ထံးမ့ၢ်ဂ့ၤ, ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးမ့ၢ်ဂ့ၤ, ပစံးဘျုးဘၣ်သုဒိၣ်မးန့ၣ်လီၤ. ခဲအံၤပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိဒီး ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပကဂဲၤဆၢထၢၣ်သးဝံၣ်သကိး 221 အတၢ်သးဝံၣ် မ့ၢ်ဝံၤဒီး ပှၤလၢကဆှၢပှၤ ပှၤလၢကအိးထီၣ်န့ၢ်ပှၤပတၢ်ဘါတဘျီညါအံၤ လၢပသရၣ်မုၣ်အဲၣ်ဒူၣ်စ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ 119 အဆၢဖိ 105, နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ခဲအံၤပှၤလၢကအိးထီၣ်န့ၢ်ပှၤပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢ ပသရၣ်မုၣ်အဲၣ်ဒူၣ်န့ၣ်လီၤ. ဃ့ဘါထုကဖၣ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤအဃိ, စးထီၣ်လၢမုၢ်ဂီၤတုၤလီၤလၢဆၢကတီၢ်နၣ်ရံၣ်ခဲအံၤဒၣ်လဲာ်, ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်လၢအဂ့ၤ, ဒ်သိးပကဟဲဒီးဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤအဃိ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤက့ၤပှၤလၢပတၢ်ဘူၣ်တၢ်ဘါတဘျီညါအံၤ ဟဲလီၤအိၣ်ဒီးပှၤ, ဒီးဆိၣ်ဂ့ၤက့ၤတၢ်ကစီၣ်လၢပကနၢ်ဟူကမ့ၢ်ဒၣ်ဝဲနကတိၤတၢ်ဒီးပှၤ, ဒ်န့ၣ်အသိး ဆိၣ်ဂ့ၤသးကညီၤက့ၤသရၣ်လၢကဟ့ၣ်ခီဟ့ၣ်နီၤက့ၤ ကစၢ်ယွၤကလုၢ်ကထါမ့ၢ်ဂ့ၤ, ဆိၣ်ဂ့ၤက့ၤတၢ်ထုကဖၣ်လၢမုၢ်တဂီၤညါအံၤ ကဘၣ်တၢ်ဆှၢထီၣ်မ့ၢ်ဂ့ၤ, ဒ်န့ၣ်အသိး ဆိၣ်ဂ့ၤက့ၤစဲးဖီကဟၣ်တၢ်ပီးတၢ်လီလၢပကသူအီၤလၢဆၢကတီၢ်နၣ်ရံၣ်ခဲအံၤမ့ၢ်ဂ့ၤ, ဆိၣ်ဂ့ၤသးကညီၤက့ၤစ့ၢ်ကီးတၢ်သူၣ်ဝံၣ်သးဆၢ, ဒီးဖိဒံဖိသၣ်သူၣ်စၢ်သးဘီၣ် ဒီးမိၢ်သ့ၣ်တဖၣ်လၢကရူၢ်လံာ်စီဆှံမ့ၢ်ဂ့ၤ, ကသူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤက့ၤပဝဲယွၤပှၤဂီၢ်မုၢ်ကိးဂၤဒဲး လၢဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤလၢသးတဖျၢၣ်ဃီ, ပကဒိးန့ၢ်ဘၣ်သးဂံၢ်ဘါနီၢ်ခိဂံၢ်ဘါလၢပှဲၤ ကသ့ဝဲအီၤန့ၣ် မၤစၢၤက့ၤပှၤန့ၣ်တက့ၢ်. ကစၢ်သးဘိယွၤဧၢ, ပတၢ်ဘူၣ်ထီၣ်ဘါထီၣ်တဘျီညါအံၤ ကမ့ၢ်ဒၣ်ဝဲတၢ်ဘၣ်နသး ကသ့ဝဲအီၤန့ၣ် မၤစၢၤသးကညီၤက့ၤပှၤ အိၣ်ဒီးပှၤ, ဒီးပၢဒီးပၢၤပှၤဒ်တၢ်ဘၣ်နသးလၢခရံာ်မံၤအဃိ ပဃ့နၤလီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤ ပသရၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤမ့ၢ်ဂ့ၤ, ဒိၣ်ကတၢၢ်ပစံးဘျုးပသရၣ်မုၣ် လၢကွဲမုာ်န့ၢ်ပှၤကစၢ်ယွၤလၢပတၢ်ဘူၣ်တၢ်ဘါတဘျီညါအံၤန့ၣ်လီၤ. ခဲအံၤပကလဲၤလၢတၢ်အိၣ်ဖှိၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ပစံးဘျုးကစၢ်ယွၤဒိၣ်မးလီၤ. လၢအဲၣ်ပှၤ ဒီးဆှၢပှၤ လၢသးသမူအတၢ်လဲၤ တုၤလီၤလၢဆၢကတီၢ်နၣ်ရံၣ်ခဲအံၤ ဒီးဆူညါစ့ၢ်ကီးကဆှၢဒံးပှၤအဃိဒီး စံးဘျုးကစၢ်ယွၤလီၤ. ဒီးတနံၤညါအံၤန့ၣ် လၢ ဂီၤခီအခါန့ၣ်ပအိၣ်ဒီး ပဒီပုၢ်ဝဲၢ် မ့ၢ်သီသံၣ်ဘှဲလီၤ. လၢအဝဲဒၣ် ဟံးန့ၢ်တၢ်ဒိးစူးဒိးဘျၢ ဒီးအၢၣ်လီၤကစၢ်ခရံာ်ဒ်အမ့ၢ် တၢ်အုၣ်က့ၤခီၣ်က့ၤကစၢ်လၢအသးသမူဒီတစိၤညါအဂီၢ်လီၤ. အဃိဒီး တၢ်ဆၢကတီၢ်ခဲအံၤဒုး ပကတူၢ်လိာ်က့ၤအီၤ ဒီးကဟံးစုကွၢ်မဲာ်အီၤဒ်ပဒီပုၢ်ဝဲၢ်လၢခရံာ်ပူၤတဂၤအသိးအဃိဒီး ပကွဲမုာ်ဘၣ် ပပုၢ်လၢအမ့ၢ်ဝဲဒၣ်စီၤဂ့ၤဘျုးဒိၣ်, စီၤဂ့ၤဘျုးဒိၣ် လၢကဟဲထီၣ်လၢ တၢ်မဲာ်ညါအံၤ, ဒီးပှၤလၢကတူၢ်လိာ်ဒီးဟံးစုကွၢ်မဲာ် မ့ၢ်ဝဲဒၣ်ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤခံဂၤတဂၤ လၢအမ့ၢ်ဝဲဒၣ် ပညါမဲယဲၢ်န့ၣ်လီၤ. ပစံးဘျုးဘၣ်က့ၤကစၢ်ယွၤဒိၣ်မးလီၤ. အဂ့ၢ်ဒ်လဲၣ် ပကွၢ်လီၤ တၢ်ဆၢကတီၢ်ခဲအံၤမ့ၢ်တၢ်ကီတၢ်ခဲ, ဒီးပဝဲဒၣ်ပသ့ၣ်ညါကိးဒံကိးဂၤဒဲးလီၤ. ဘၣ်ဆၣ်သနာ်က့ ကစၢ်ယွၤဘျုးဖှိၣ် ပဝဲဒၣ်ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်ဒီး ပဘူၣ်ဘါဘၣ်ဒံးအီၤလၢတၢ်သဘျ့ပူၤ, ဒီးပရ့လိာ်ဘၣ်ဒံးအသးလၢတၢ်သဘျ့ပူၤအဃိဒီး ပစံးဘျုးကစၢ်ယွၤဒိၣ်မးလီၤ. ဒီးတနံၤညါမ့ၢ်ဝဲမုၢ်နံၤစီဆှံအသိးဒီး ပကစၢ်ယွၤဆှၢလီၤန့ၢ်ပှၤဖိခွါတဂၤ လၢဟဲဟံးန့ၢ်တၢ်ဒိးစူးဒိးဘျၢလၢပခရံာ်အတၢ်အိၣ်ဖှိၣ်ဒီး ပစံးဘျုးစ့ၢ်ကီးကစၢ်ယွၤဒိၣ်မး ဒီးပစံးဘျုးစ့ၢ်ကီးဖိခွါတဂၤန့ၣ်လီၤ. ယနီၢ်ကစၢ်ဒၣ်ဝဲ ဒီးယဒိးန့ၢ်ဘၣ်တၢ်ခွဲးတၢ်ယာ်လၢ တၢ်အိၣ်ဖှိၣ်အခၢၣ်စးလၢ ဟ့ၣ်ယၤလၢတၢ်ပျဲလၢကဘၣ်တူၢ်လိာ်က့ၤဖိခွါတဂၤစ့ၢ်ကီးလၢ ပခရံာ်တၢ်အိၣ်ဖှိၣ်ပူၤန့ၣ်လီၤ. ဖိခွါတဂၤအံၤ အမံၤဝဲဒၣ်လၢ အမံၤမ့ၢ်ဝဲ စီၤဂ့ၤဘျုးဒိၣ်, စီၤဂ့ၤဘျုးဒိၣ်ဒဲး, ဒီးပဆၢဆၢဝါလီၤ ဖိခွါတဂၤအံၤ, အဝဲ ဒီးဟဲဟံးန့ၢ်တၢ်ဒိးစူးဒိးဘျၢ ဒ်သိးကဒိးန့ၢ်က့ၤ ခရံာ်အတၢ်အုၣ်က့ၤခီၣ်က့ၤ, ဒီးပစံးဘျုးကစၢ်ယွၤလၢကစၢ်သးဘိဟ့ၣ်အီၤသးလၢအလုၢ်ဒိၣ်ပှ့ၤဒိၣ်အဃိလီၤ. ပဆၢဆၢဝါက့ၤအီၤလီၤ. ဖိခွါတဂၤအံၤ ဖဲအိၣ်တပူၤလၢ်လၢ် ကမ့ၢ်ဖိခွါတဂၤကလဲၤတၢ်လၢကစၢ်ယွၤဂံၢ်ဘါ, ဒီးကမုာ်လၤတၢ်လၢကစၢ်ယွၤအအိၣ်, ဒီးဖဲတၢ်ကိၢ်တၢ်ဂီၤတၢ်ကီတၢ်ခဲဘၣ်တဘျီတလၢ်နာ်က့ သုဒိၣ်ဒီးတၢ်သူၣ်လီၤဘှံးသးလီၤဘှါတဂ့ၤ, မ့ၢ်တခီ ကမုာ်လၤတၢ်လၢယွၤ, ဒီးကရ့လိာ်သးဒီးယွၤ ကအိၣ်မုာ်ဒီးကဘၣ်တၢ်ဂ့ၤတၢ်ဝါအဂီၢ်န့ၣ် မ့ၢ်တၢ်ဆၢဆၢဝါလီၤ. ဒီးပကဟ့ၣ်လီၤက့ၤလံာ်အုၣ်အသးဆူအစုပူၤလီၤ. ဒီးဖိခွါစီၤဘျုးဂ့ၤဒိၣ် တၢ်ဘျုးဒိၣ်မး, မ်ယွၤဆိၣ်ဂ့ၤပှၤကိးဒံကိးဂၤန့ၣ်တက့ၢ်. တၢ်ဘျုးလီၤ. ပစံးဘျုးဘၣ် ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤခံဂၤတဂၤ လၢအမ့ၢ်ပညါမဲယဲၢ် လၢတူၢ်လိာ် ဒီးဟံးစုကွၢ်မဲာ် ပဒီပုၢ်ဝဲၢ် လၢတၢ်တူၢ်လိာ်က့ၤအီၤဒ်ခရံာ်တၢ်အိၣ်ဖှိၣ်ဖိတဂၤအသိးအဃိန့ၣ်လီၤ. ဒီးပသရၣ်ဒိၣ်ဒုတအိၣ်ဘၣ်, ဘၣ်ဆၣ်သနာ်က့ ပသရၣ်ဒိၣ်မၢလီၤတံၢ်ဃာ်ပဝဲသ့ၣ်တဖၣ်လၢပကဘၣ်တူၢ်လိာ်ဟံးစုကွၢ်မဲာ် တနံၤညါအံၤ ပဒီပုၢ်ဒီဝဲၢ် ဒီးပကဘၣ်ဆၢဂ့ၤဆၢဝါလိာ်ပသကိးပသးအဃိဒီး တနံၤညါအံၤန့ၣ် ကစၢ်ယွၤဘျုးဖှိၣ်လီၤ. ပအိၣ်ဒီး လၢပမဲာ်ညါန့ၣ် ပတံၤသရၣ်ဒိၣ်ခဲလၢာ် ပတံၤသရၣ်ဒိၣ်ခဲလၢာ် အဝဲမ့ၢ်ဝဲဒၣ် ပဝဲပကိးလၢ Burmese Church, Burmese Church လၢ အိၣ်လၢကျဲကပၤ တၢ်အိၣ်ဖှိၣ် ပတၢ်အိၣ်ဖှိၣ်သရၣ် လၢ ရန်ကုန် မန္တလေးအကျဲ ကတ္တရာကျဲအကပၤဖဲန့ၣ် ပသ့ၣ်ညါမး အမ့ၢ်ဝဲဒၣ် Burmese Church တၢ်အိၣ်ဖှိၣ်သရၣ်တဂၤစ့ၢ်ကီးန့ၣ်လီၤ. ဒီးတနံၤညါအံၤ ပဒီပုၢ်ဒီဝဲၢ်သ့ၣ်တဖၣ် ပမ့ၢ်တကိးထီၣ်လၢတၢ်မဲာ်ညါ ဘၣ်ဆၣ်သနာ်က့ ပဒီပုၢ်ဝဲၢ်ကိးဒံနီၢ်ဂၤဒဲး ကိးနွံဒဲး ပဆၢဂ့ၤဆၢဝါလိာ်သကိးပသး လၢယအဲၣ်နၤလၢကစၢ်ခရံာ်အတၢ်အဲၣ် တၢ်သးဝံၣ်ဖိအသိးန့ၣ်ဒီး တမ့ၢ်ထဲပဆၢဂ့ၤဆၢဝါလိာ်သကိးပသးလၢပအိၣ်လၢသရိာ်စိမိၤအပူၤဘၣ်. သ့ၣ်ညါလၢပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ် အိၣ်လၢ Zoom meeting အပူၤမ့ၢ်ဂ့ၤ, ဒီပုၢ်ဝဲၢ်တနီၤလၢပထံၣ်ဖျါ လၢအိၣ်လၢ live stream သ့ၣ်တဖၣ်ကိးဒံးနီၢ်ဂၤဒဲး, ဆၢကတီၢ်ခဲအံၤဒုန့ၣ် ပဟံးစုကွၢ်မဲာ်လိာ်သကိးပသး လၢမဲာ်သကိးမဲာ်တသ့တန့ၢ်ဒံးဘၣ်, ဘၣ်ဆၣ်ပနာ် လၢမုၢ်ကအိၣ်ဝဲဒၣ်တနံၤ လၢကစၢ်ကကတဲာ်ကတီၤန့ၢ်ပှၤ လၢပကဟံးစုကွၢ်မဲာ်သကိးလိာ်ပသး, ပကဆၢဂ့ၤဆၢဝါဘၣ်လိာ်သကိးပသးလၢမဲာ်သကိးမဲာ်အဂီၢ်စ့ၢ်ကီးန့ၣ်လီၤ. အဃိဒီး ခဲအံၤပကွဲမုာ်ဘၣ်ပှၤလၢကဒ့တၢ်သ့ၣ်တဖၣ်, ဒီးပဝဲယွၤအပှၤဂီၢ်မုၢ်ခဲလၢာ် ပကဂဲၤဆၢထၢၣ်ဒီး ပကဆၢဂ့ၤဆၢဝါလိာ်သကိးပသး လၢယအဲၣ်နၤလၢကစၢ်ခရံာ်အတၢ်အဲၣ် မ့ၢ်ဝံၤဒီး ပပိာ်မုၣ်ကရၢခိၣ် ပုၢ်ဝဲၢ်မုၣ်သရၣ်မုၣ်ဟဲဆၢ အဝဲဒၣ်ကဟံးစုကွၢ်မဲာ် ပဒီပုၢ်ဝဲၢ်အသီဒီးပသရၣ်တမှံၤလၢဟဲအိၣ်သကိးပှၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တၢ်ဘျုးဒိၣ်မးလီၤ. ဆ့ၣ်နီၤသ့လံ. ပိာ်ထွဲထီၣ်အခံလၢတၢ်ဘိးဘၣ်သ့ၣ်ညါအီၤန့ၣ် ပမုၢ်ထူၣ်တၢ်ဘူၣ်တၢ်ဘါမ့ၢ်ဝံၤန့ၣ်ဒီး ပအိၣ်ဒီးဟံၣ်ဒူၣ်တၢ်ဘါ လၢပဒီပုၢ်ဝဲၢ်မုၣ်ဖျါလီၤအဲၣ် ဒီးကၢ်သ့သ့ၣ်တဖၣ်အဟံၣ် လၢအမ့ၢ်ဝဲဒၣ် မၤစိစိအဟံၣ် လၢ တဲာ်ဆူတခီပၤန့ၣ်လီၤ. ပသ့ၣ်ညါကိးဂၤဒဲးလီၤ. လီၤဆီဒၣ်တၢ် ဖိပလံၤလၢဒ့တၢ် ဒီးသူၣ်ဘီၣ်သးစၢ်သ့ၣ်တဖၣ် ပကလဲၤစိာ်ဘၣ်တၢ်ဒ့တယုၢ် ဒီးတၢ်သးဝံၣ်တယုၢ်, ဒီးပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါဒုးပတဲဃာ် တံၤသရၣ်ဖျိမုၢ်လီၤ. ဘၣ်ဆၣ်ပတံၤအိၣ်ဒီးတၢ်လဲၤတၢ်က့ၤအဃိန့ၣ် ပညါသရၣ်မုၣ်ဖီလာ် အဝဲဒၣ်ကဟ့ၣ်ခီဟ့ၣ်နီၤအိၣ်သကိး ဒူၣ်ဖိထၢဖိ ဒီးပဝဲကိးဂၤဒဲးလၢယွၤအကလုၢ်ကထါ ပှၤပၢၤလီၢ်ဆ့ၣ်နီၤကမ့ၢ်ဝဲဒၣ်ပပုၢ်သရၣ်ကျိာ်ဝါန့ၣ်လီၤ. ဒီးပှၤလၢပကသ့ၣ်နီၣ် ဒီးဆၢဂ့ၤဆၢဝါဘါထုကဖၣ် လၢတနံၤညါအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ် ဘၣ်သ့ၣ်သ့ၣ်ကအိၣ်ဝဲအါဒံအါဂၤလီၤ. ဘၣ်ဆၣ်လၢအကျါန့ၣ် ပသ့ၣ်ညါတနီၤ ဒီးပအဲၣ်ဒိးပာ်ဖျါထီၣ် ခဲကၢၢ်လၢတၢ်ထုကဖၣ်စ့ၢ်ကီး ပှၤလၢကဘါထုကဖၣ်တၢ်ကသ့ၣ်နီၣ်စ့ၢ်ကီးန့ၣ်တက့ၢ်. ပတၢတဂၤန့ၣ်မ့ၢ်ဝဲဒၣ်ပညါအဲၣ်ထူလီၤ. မ့ၢ်ပခရံာ်တၢ်အိၣ်ဖှိၣ်ခိၣ်နၢ်တဂၤစ့ၢ်ကီးန့ၣ်လီၤ. တနံၤညါအံၤအဝဲဒၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤ ဒ်န့ၣ်အသိး ပဖိမုၣ်နီၢ်ထံသဘှဲၡံ လၢအမ့ၢ်ဝဲဒၣ်မါၡံ အဖိမုၣ်ဖိအခဲအံၤလဲၤအိၣ်လၢ ကီၢ်ချၢလၢထံဂၤကီၢ်ဂၤ, ဒီးပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်လၢတနံၤညါအံၤ ချုးန့ၢ်နံၤအိၣ်ဖျဲၣ်ဆၢက့ၤတကးဒံးဘၣ် ဆှၢလီၤစ့ၢ်ကီး တၢ်မၤဘူၣ်လၢတၢ်အိၣ်ဖှိၣ်အဂီၢ် သ့ၣ်နီၣ်ဆၢဂ့ၤဆၢဝါလီၤဆီဒၣ်တၢ် မါၡံဒုန့ၣ် ကသ့ၣ်နီၣ်ဆၢဂ့ၤဆၢဝါဘါထုကဖၣ်လၢအဂီၢ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဘၣ်ဒိးပျးအသးတဘျီတဘျီန့ၣ်လီၤ. ဒီးဒ်န့ၣ်အသိး ပကသ့ၣ်နီၣ်ဘၣ်စ့ၢ်ကီး ပ ခုၣ်လၢ်ထူမိၢ်, ခုၣ်လၢ်ထူမိၢ် ဒီးဖါတံၢ်ဒူၣ်ဖိထၢဖိ လၢဘၣ်ထွဲဒီးအီၤသ့ၣ်တဖၣ် တနံၤညါအံၤလၢတၢ်သ့ၣ်နီၣ်ထီၣ်က့ၤ ခုၣ်လၢ်ထူမိၢ် ဖါတံၢ်န့ၣ်ဒီး အိၣ်ဒီးတၢ်အဲၣ်တၢ်ဟ့ၣ် တၢ်မၤဘူၣ်မၤတီၤ လၢတၢ်အိၣ်ဖှိၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး တနံၤညါအံၤန့ၣ် ပဝဲၢ်ခွါ သရၣ်ကွဲၤဂ့ၤဖီ လၢကစၢ်ယွၤကိးက့ၤအီၤ ဒီးလၢတၢ်သ့ၣ်နီၣ်ထီၣ်က့ၤအပူၤန့ၣ်ဒီး ဟံၣ်ဖိဃီဖိဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ် အဝဲသ့ၣ်ဆှၢလီၤစ့ၢ်ကီးတၢ်မၤဘူၣ် လၢခရံာ်တၢ်အိၣ်ဖှိၣ်အဂီၢ်စ့ၢ်ကီးန့ၣ်လီၤ. အဃိဒီး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ် ဒူၣ်ဖိထၢဖိသ့ၣ်တဖၣ် လၢ ဆှၢလီၤစ့ၢ်ကီးတၢ်မၤဘူၣ်မၤတီၤ လၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ် မ့ၢ်ကလၢပှၤချုးန့ၢ်နံၤအိၣ်ဖျဲၣ်ဆၢက့ၤ သၢဂၤတဂၤန့ၣ်မ့ၢ်ဝဲဒၣ်ပဖိခွါအဲရဝါ, စီၤအဲရဝါ, တနံၤညါအံၤချုးန့ၢ်နံၤအိၣ်ဖျဲၣ်ဆၢက့ၤယဝီတဝီ, ဒီးပဖိမုၣ်ထီထီ, နီၢ်ထီထီစ့ၢ်ကီး အဝဲဒၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤ သ့ၣ်နီၣ်ဆၢဂ့ၤဆၢဝါစ့ၢ်ကီးလၢတၢ် ထုကဖၣ်စ့ၢ်ကီးန့ၣ်တက့ၢ်. ဒီးတနံၤညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပှၤလၢအချုးန့ၢ်နံၣ်သးခုသ့ၣ်တဖၣ်အဂီၢ် သ့ၣ်နီၣ်ဘၣ်စ့ၢ်ကီးန့ၣ်တက့ၢ်. ဒီးမုၢ်ယဲၢ်နံၤခဲကနံၣ်န့ၣ် ပပိာ်မုၣ်ကရၢ အဝဲသ့ၣ်အိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ် ကစးထီၣ်လၢ ဂီၤထၢၣ်သၢတၢ်ဘါ ဒီးတုၤလၢမုၢ်ထူၣ် 12 နၣ်ရံၣ်, မုၢ်ထူၣ် 12 နၣ်ရံၣ် အဃိဒီး ပကွဲမုာ်ဘၣ် မိၢ်, ပကွဲမုာ်ဘၣ်ပိာ်မုၣ်ပိာ်မၢၤ, ပကွဲမုာ်ဘၣ်ပၢ်, ဖိလံၤ, သူၣ်ဘီၣ်သးစၢ်ကိးဒံနီၢ်ဂၤဒဲး လၢတၢ်ဒုၣ်တၢ်အီၣ်တၢ်ထုကဖၣ်အဂီၢ် ပကပာ်သူၣ်ပာ်သး ဒီးပကဟဲသကိးအဂီၢ်စ့ၢ်ကီးန့ၣ်လီၤ. ဒီးဟါခီ 4 နၣ်ရံၣ် ပအိၣ်ဒီးသူၣ်ဘီၣ်သးစၢ်အတၢ်ဘူၣ်တၢ်ဘါ, တၢ်ညါလံာ်စီဆှံအမုၢ်နံၤအနွံအသိးန့ၣ်ဒီး ပှၤလၢကအိၣ်သကိးပှၤလၢကစၢ်ကလုၢ်ကထါ မ့ၢ်ဝဲဒၣ်ပတံၤသရၣ်သးဒံ, ယတဲဆိပာ်အတံၤလၢကဟဲဒီးအိၣ်သကိးဘၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ်လၢယွၤကလုၢ်ကထါအဂီၢ်စ့ၢ်ကီးန့ၣ်လီၤ. တနံၤညါအံၤဒ်အမ့ၢ်လံာ်စီဆှံအမုၢ်နံၤအနွံအသိး ပှၤလၢ ဟ့ၣ်ခီဟ့ၣ်နီၤတၢ်, ပှၤလၢအဘၣ်လဲၤဆူတၢ်အိၣ်ဖှိၣ်တတီၤဘၣ်တတီၤ ပကသ့ၣ်နီၣ်စ့ၢ်ကီး ပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ်အဂီၢ် လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးပှၤလၢတီခိၣ်ရိၣ်မဲမၤသကိးတၢ် လၢတၢ်ခီယ့လံာ်စီဆှံ အတၢ်ဖံးတၢ်မၤသ့ၣ်တဖၣ် လၢခ့ခါကျိာ်မ့ၢ်ဂ့ၤ, ပှၤလၢအကျိာ်ထံတၢ်, ပှၤလၢအမၤသကိးတၢ် ကိးဒံနီၢ်ဂၤဒဲးအဂီၢ်စ့ၢ်ကီး ပကသ့ၣ်နီၣ်ဒီးဘါထုကဖၣ် ဆၢဂ့ၤဆၢဝါစ့ၢ်ကီးန့ၣ်တက့ၢ်. တၢ်ဘိးဘၣ်သ့ၣ်ညါ အဂုၤအဂၤသ့ၣ်တဖၣ်မ့ၢ်အိၣ်ဒီး ပမၤပှဲၤန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်ဒုးမ့ၢ်ဒၣ်ထဲအံၤလီၤ. ပစံးဘျုးယွၤပှၤမုၣ်ကိးဒံနီၢ်ဂၤဒဲးလၢတနံၤညါအံၤဟဲ ဒီးဘူၣ်သကိးဘါသကိးတၢ် လၢသူၣ်လၢသး လၢတၢ်မ့ၢ်တၢ်တီနီၢ်နီၢ် ကစၢ်ဆိၣ်ဂ့ၤသုကိးဂၤဒဲးထူးထူးတီၤတီၤတက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ခဲအံၤပကလဲၤဝဲဒၣ်လၢဖိသၣ်သနၢၣ်တၢ်ရဲၣ်တၢ်ကျဲၤန့ၣ်လီၤ. ဒီးတနွံညါအံၤ ပှၤလၢကတဲဒုးနၢ်ဟူပှၤလၢတၢ်တဲန့ၣ်မ့ၢ်ဝဲဒၣ် ပပုၢ်ဒ့မုၣ်နီၢ်စူစၢ်ထူ, ဒီးပှၤလၢကရူၢ်န့ၢ်ပှၤလံာ်စီဆှံသ့ၣ်တဖၣ်န့ၣ်မ့ၢ်ဝဲဒၣ် ပပုၢ်ဒ့ခွါစီၤစၢ်လွဲထူဒီးသကိးသ့ၣ်တဖၣ်န့ၣ်လီၤ. မ့ၢ်ဝံၤဒီးဖိသၣ်ခဲလၢာ်န့ၣ် ကရူၢ်လံာ်စီဆှံသးဝံၣ်တၢ်, ဖဲန့ၣ်မ့ၢ်ဝံၤအလီၢ်ခံန့ၣ် ပသရၣ်မုၣ်တံတံ အဝဲကဘါထုကဖၣ်တၢ်လၢဖိဒံဖိသၣ်သ့ၣ်တဖၣ်အဂီၢ်န့ၣ်လီၤ. တနွံအံၤ တၢ်တဲခိၣ်တီမ့ၢ်ဝဲ ဖိသၣ်မုၣ်မ့ၢ်ရ့ၣ်ကၠီန့ၣ်လီၤ. ဖဲလၢလံာ်စီဆှံအနွံဒီးလံာ်စီဆှံအမုၢ်နံၤန့ၣ် ဘၣ်တၢ်မၤလၤကပီၤအီၤ ဒီးတၢ်ရဲၣ်တၢ်ကျဲၤလီၤဆီလၢ ပှၤလၢပသးပ့ၤနီၣ်အီၤတသ့န့ၣ် မ့ၢ်မ့ၢ်ရ့ၣ်ကၠီန့ၣ်လီၤ. တၢ်စံးဝဲတဘျီ, ဖိသၣ်မုၣ်အံၤအိၣ်ဝဲလၢကီၢ်ဝ့ၢ်, ဖဲထံၣ်ဒီးနၢ်ဟူလၢပှၤစံၣ်တဲၤတဲလီၤတၢ်တဖၣ်, ဒီးစိာ်တၢ်သးခုကစီၣ်တဖၣ်ဒီး တၢ်ထိၣ်ဟူးထိၣ်ဂဲၤအသးလၢကဘၣ်ဖးလံာ်စီဆှံ ဒုးဒၣ်လဲာ်အိၣ်ဝဲတသ့တဘၣ်ဘၣ်န့ၣ်လီၤ. ဒီးအဝဲကျဲးစၢးမၤလိတၢ် ဒ်သိးဖးလံာ်ကဘၣ်အဂီၢ်, ဒီးကဖးဘၣ်လံာ်စီဆှံန့ၣ်လီၤ. တုၤအဝဲဖးလံာ်သ့ဒီး ပာ်လီၤအသးလၢကပှ့ၤလံာ်စီဆှံတဘ့ၣ်န့ၣ်လီၤ. ဆၢကတီၢ်ဖဲန့ၣ် လံာ်စီဆှံကးဒိၣ်မးအဃိ တၢ်အိၣ်ဖှိၣ်သရၣ်အဂီၢ်ဒၣ်လဲာ် လံာ်စီဆှံတလၢလၢၤဘၣ်, ဒီးအပှ့ၤဒိၣ်မးန့ၣ်လီၤ. ဒီးမ့ၢ်ရ့ၣ်ကၠီနၢ်ဟူဝဲလၢ သရၣ်သီမၤရှၢအိၣ်ဒီးလံာ်စီဆှံခံဘ့ၣ်န့ၣ်လီၤ. ဒီးအဝဲပာ်ဖှိၣ်ဘၣ်စၢၤအကျိၣ်အစ့လၢကလဲၤပှ့ၤလံာ်စီဆှံန့ၣ်လီၤ. တုၤအဝဲတိာ်ပှဲၤထီၣ်စ့ 55 ဘါဘျဲၣ်ဘျဲၣ်န့ၣ်ဒီး ပာ်လီၤအသးလၢကလဲၤပှ့ၤလံာ်စီဆှံဘၣ်ဆၣ် အပၢ်စးထီၣ်ဖးဒိၣ်အဃိ အတိာ်အံၤဘၣ်စူးကါကွံာ်ဝဲလၢအပၢ်အဂီၢ်လီၤ. ဒီးစူးကဒီးဝဲခံဘျီတဘျီလၢကလဲၤပှ့ၤလံာ်စီဆှံန့ၣ်လီၤ. တၢ်ဒ်သိးလၢအဝဲကဘၣ်လဲၤဝဲန့ၣ် စီၤစု 50 မံလးညါန့ၣ်လီၤ. ဒ်သိးအဝဲပာ်လီၤအသးအသိး လဲၤဝဲလၢတၢ်သူၣ်ခုသးခုန့ၣ်လီၤ. ဒီးသရၣ်သီမၤတဲအီၤလၢလံာ်စီဆှံတဘ့ၣ်န့ၣ် သးစၢ်ကွံာ်လံ အိၣ်တ့ၢ်ထွဲလၢသးဂီၤတဘ့ၣ်န့ၣ်လီၤ. တုၤမ့ၢ်ရ့ၣ်ကၠီနၢ်ဟူဝဲဒီး ဟီၣ်ဝဲလၢတၢ်သးဘၣ်ဒိနီၢ်နီၢ်အပူၤဒီး သရၣ်သီမၤစတံာ်ပိာ်မုၣ်ဖိသၣ်အံၤဒီး သးကညီၤဝဲဒီးထုးထီၣ်ဟ့ၣ်ဝဲလၢလံာ်စီဆှံန့ၣ်လီၤ. ပိာ်မုၣ်ဖိသၣ်အံၤလၢတၢ်သူၣ်ခုသးခုအပူၤ စံးဘျုးစံးဖှိၣ်သရၣ် ဒီးဖီၣ်ဟုထီၣ်လံာ်စီဆှံဒီး ဟဲက့ၤဝဲလၢတၢ်သူၣ်ခုသးခုအပူၤန့ၣ်လီၤ. အဃိလံာ်စီဆှံမ့ၢ်ပတၢ်န့ၢ်သါလုၢ်ဒိၣ်ပှ့ၤဒိၣ်လၢအအိၣ်ဒီးပှၤလီၤ. ဒ်မ့ၢ်ရ့ၣ်ကၠီသးအိၣ်မၤန့ၢ်လံာ်စီဆှံပှဲၤဒီးတၢ်သူၣ်ခုသးခုအသိးန့ၣ်, မ့ၢ်ပသးတီနံကစီဒီလၢပမၤန့ၢ်လံာ်စီဆှံအဃိဧါ. ဒ်လံာ်စီဆှံတတီၤစံးဘၣ်ပှၤ, ထါစံးထီၣ်ပတြၢၤ အယုၢ် 119 အဆၢဖိ 105, နကလုၢ်နကထါန့ၣ် မ့ၢ်မီၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. တၢ်ဘျုး. ယအဲၣ်ဒိးကသူၣ်ဖှံသူၣ်သးဆူသုအိၣ်လီၤ. ယၤကိာ် အဆၢဒိၣ် 4 အဆၢဖိ 8. မးသဲ အဆၢဒိၣ် 5 အဆၢဖိ 5, ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သါထံအကီၢ်လီၤ. ကတိၤဒိ အဆၢဒိၣ် 10 အဆၢဖိ 1, ဖိခွါလၢအကူၣ်တၢ်သ့န့ၣ် သူၣ်သီခုအပၢ်လီၤ. မ့ၢ်ဖိခွါလၢအဟးဂီၤန့ၣ် မ့ၢ်တၢ်သးအုးလီၢ်လၢအမုာ်လီၤ. ကတိၤဒိ အဆၢဒိၣ် 11 အဆၢဖိ 1, ပှၤလၢအဟဲလၢယွၤမံၤတဂၤအံၤ မ်အဘၣ်တၢ်ဆိၣ်ဂ့ၤတက့ၢ်. လံာ်တၢ်ကတိၤဒိ အဆၢဒိၣ် 3 ဆၢဖိ 1 တုၤလၢ 12. ယဖိခွါဧၢ, သးပ့ၤနီၣ်ယသိၣ်က့ၤသီက့ၤတၢ်တဂ့ၤ. မ်နသးဒိၣ်န့ၢ်တၢ်မၤလိာ်တက့ၢ်. အဂ့ၢ်ဒ်အံၤ, ကပာ်ဖှိၣ်မုၢ်နံၤအနံၤ, ဒီးသးသမူအနံၤ, ဒီးတၢ်ဃူတၢ်ဖိးလၢနဂီၢ်လီၤ. ဒုးလဲၤသဒၣ်တၢ်ဘျုးတၢ်ဖှိၣ်, ဒီးတၢ်မ့ၢ်တၢ်တီလၢနၤတဂ့ၤ. ဆၢထီၣ်အီၤလၢနကိာ်လိၤ, ကွဲးအီၤလၢနသးဘ့ၣ်ဘၣ်လိၤန့ၣ်တက့ၢ်. မ့မ့ၢ်ဒ်န့ၣ်ဒီး နကဘၣ်တၢ်အသး, ဒီးဘီၣ်ထီၣ်ညီထီၣ်လၢယွၤဒီးပှၤကညီအမဲာ်ညါလီၤ. နန့ၢ်နသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးတၢ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိာ်နကျဲလီၤ. ကဲထီၣ်ပှၤလၢအကူၣ်တၢ်သ့လၢနမဲာ်ညါဒၣ်နဲအပူၤတဂ့ၤ. လံယွၤ, ဒီးဟးထီၣ်ကွံာ်လၢတၢ်အၢအအိၣ်န့ၣ်တက့ၢ်. ကကဲထီၣ်တၢ်အစၢ်လၢနဒ့အဂီၢ်, ဒီးတၢ်နုာ်ကံၢ်လၢနဃံအဂီၢ်လီၤ. မၤလၤကပီၤယွၤလၢနစုလီၢ်နခီၣ်ခိၣ်, ဒီးလၢနတၢ်အါထီၣ်ခဲလၢာ်အတၢ်သးဆိတက့ၢ်. တုၤနုၤတစု နသိၣ်ဖီအိၣ်ကပှဲၤဒီးတၢ်အါကလဲာ်, ဒီးနနီၣ်စုစပံးသၣ်န့ၣ် ကပှဲၤလုာ်ကွံာ်ဒီးစပံးထံအသီလီၤ. ယဖိခွါဧၢ, ယွၤသိၣ်ဃီၣ်တၢ်န့ၣ် သုတမၤတရီတပါတဂ့ၤ. အသိၣ်က့ၤသီက့ၤတၢ်န့ၣ် သုတသးကိၢ်လၢအဃိတဂ့ၤ. အဂ့ၢ်ဒ်အံၤ, ပှၤလၢယွၤအဲၣ်အီၤန့ၣ် ယွၤသိၣ်ဃီၣ်အီၤဒ်ပၢ်သိၣ်ဃီၣ်အဖိလၢအအဲၣ်ဝဲအသိးန့ၣ်လီၤ. ပဖိပလံၤန့ၣ် မ့ၢ်တၢ်န့ၢ်သါဟဲလၢယွၤန့ၣ်လီၤ. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢပၢ်သးဘိစီဆှံယွၤအအိၣ်လၢမူခိၣ်, ပစံးဘျုးဘၣ်ကစၢ်အဘျုးဖးဒိၣ်မးန့ၣ်လီၤ. လၢပအိၣ်လၢဟီၣ်ခိၣ်ချၢတဘ့ၣ်အပူၤန့ၣ် ဟ့ၣ်ပှၤဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢပတၢ်အိၣ်မူအပူၤအဃိ ပစံးဘျုးဘၣ်ကစၢ်အဘျုးဖးဒိၣ်မးန့ၣ်လီၤ. ဒီးဆၢကတီၢ်နၢ်ခဲအံၤ ပဖိမုၣ်ဖိခွါသ့ၣ်တဖၣ်လၢအိၣ်ဆၢထၢၣ်လၢပမဲာ်ညါသ့ၣ်တဖၣ်အံၤ မ့ၢ်ဖိမုၣ်ဖိခွါသ့ၣ်တဖၣ် မ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. မ့ၢ်ပှၤသ့ၣ်တဖၣ်လၢဟဲဒီးဟ့ၣ်ဆၢက့ၤဒီးမၤလၤကပီၤက့ၤကစၢ်ယွၤလၢမုၢ်ဆါဒီးဆၢကတီၢ်နၣ်ရံၣ်အဃိ ပစံးဘျုးဘၣ်ကစၢ်အဘျုးဖးဒိၣ်မးလီၤ. ဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကစၢ်ကမၤလၢပှဲၤန့ၢ်အဝဲသ့ၣ်တဖၣ်တၢ်လိၣ်လၢအတၢ်အိၣ်မူပူၤကိးဂၤဒဲး ကသ့အီၤမၤစၢၤဘၣ်တက့ၢ်. တနီၤမ့ၢ်ပှၤဒိၣ် ဒီးမ့ၢ်ပှၤမၤလိတၢ်သ့ၣ်တဖၣ် လၢတီၤထီသ့ၣ်တဖၣ်စ့ၢ်ကီးလီၤ. ကစၢ်ကဟ့ၣ်ဘၣ်အဝဲသ့ၣ်တဖၣ်ခိၣ်နူာ်လၢအဂ့ၤသးလၢတနံၤနၤညီ ကအဲၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ် ဒီးကမ့ၢ်ပှၤသ့ၣ်တဖၣ်လၢတၢ်အိၣ်မူပူၤ မ့ၢ်ပှၤလုၢ်ဒိၣ်ပှ့ၤဒိၣ်ပှၤဖျိစိသ့ၣ်တဖၣ်လၢတၢ်အိၣ်မူပူၤကိးဂၤဒဲး သ့အီၤမၤစၢၤဘၣ်တက့ၢ်. တနီၤမ့ၢ်ပှၤဆံးသ့ၣ်တဖၣ်န့ၣ်လီၤ. ကစၢ်ကဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ် လၢတၢ်ဒိၣ်ထီၣ်တဆီဘၣ်တဆီအပူၤ ကမ့ၢ်ဖိလုၢ်ဒိၣ်ပှ့ၤဒိၣ်တဖၣ်လၢတၢ်အိၣ်မူပူၤကိးဂၤဒဲး ကသ့အီၤဆိၣ်ဒီးမၤစၢၤဘၣ်တက့ၢ်. ဒုးပူၤဖျဲးဘၣ်ဒီးအဝဲသ့ၣ်တဖၣ်တၢ်ဆူးတၢ်ဆါသ့ၣ်တဖၣ်အကလုာ်ကလုာ်မျိုး ကသ့အီၤဆိၣ်ဒီးမၤစၢၤဘၣ်တက့ၢ်. ဆိၣ်ဒီးမၤစၢၤဘၣ်စ့ၢ်ကီးဒ်ပဖိမုၣ်ဖိခွါသ့ၣ်တဖၣ် လၢအိၣ်လၢယွၤပှၤဂီၢ်မုၢ်သ့ၣ်တဖၣ်အကျါသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ်စ့ၢ်ကီးလီၤ. ဆိၣ်ဂ့ၤဘၣ်အီၤကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ ဒ်မိၢ်ပၢ်သ့ၣ်တဖၣ်ဟဲဒီးဆှၢထီၣ်လၢကစၢ်တၢ်လုၢ်ဟံၣ်စီဆှံအပူၤန့ၣ် ကမ့ၢ်ဖိလုၢ်ဒိၣ်ပှ့ၤသ့ၣ်တဖၣ်လၢတၢ်အိၣ်မူပူၤသ့အီၤမၤစၢၤဘၣ်တက့ၢ်. မၤစၢၤဘၣ်စ့ၢ်ကီးဒ်ပဖိသ့ၣ်တဖၣ်တနီၤအိၣ်လၢမူၤဒၢလီၢ်သ့ၣ်တဖၣ်စ့ၢ်ကီးပူၤအိၣ်န့ၣ်လီၤ. ဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ် ကပှဲၤဒီးတၢ်ဂံၢ်တၢ်ဘါတုၤမ့ၢ်အဆၢကတီၢ်မုၢ်နံၤမုၢ်သီဘၣ်ဒီး ကဟဲဒီးအိၣ်ဖျဲၣ်ထီၣ်ဘၣ်ဂ့ၤဘၣ်ကိးဂၤဒဲး ကသ့အီၤဆိၣ်ဒီးမၤစၢၤဘၣ်စ့ၢ်ကီးတက့ၢ်. ဆိၣ်ဒီးမၤစၢၤဘၣ်စ့ၢ်ကီးဒ်သရၣ်သရၣ်မုၣ် လၢဟ့ၣ်လီၤသးလၢဖိမုၣ်သ့ၣ်ဖိခွါသ့ၣ်တဖၣ်အဂီၢ်စ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤကိးဂၤဒဲး ကစၢ်ကဟ့ၣ်ဘၣ်အဝဲသ့ၣ်တၢ်ကူၣ်ဘၣ်ကူၣ်သ့တၢ်သ့ၣ်ညါခဲခီဖျိလၢကစၢ်သးဘိကသ့အီၤဆိၣ်ဒီးမၤစၢၤဘၣ်ပှၤတက့ၢ်. ဆိၣ်ဂ့ၤပှၤတက့ၢ်လၢခရံာ်မူခိၣ်ပဃ့နၤလီၤပှၤယွၤအိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤဖိဒံဖိသၣ်သ့ၣ်တဖၣ်ကိးဒံနီၢ်ဂၤဒဲး, အိၣ်ဒီးသရၣ်သရၣ်မုၣ်သ့ၣ်တဖၣ် တနွံညါအံၤ သုဟ့ၣ်ထီၣ်တၢ်လၢ်ဖိလၢအိၣ်ဒီးသုအဂ့ၤဒီးအဂ့ၤကတၢၢ်အဃိ ပစံးဘျုးသုဒိၣ်မးန့ၣ်လီၤ. ခဲအံၤပကလဲၤဝဲဒၣ်လၢတၢ်ဖးခီဆၢလံာ်စီဆှံအဆၢကတီၢ်န့ၣ်လီၤ. တနွံညါအံၤ ပှၤလၢကတီခိၣ်ရိၣ်မဲဒီးဖးခီဆၢန့ၢ်ပှၤလံာ်စီဆှံလၢ ပသရၣ်မုၣ်ပစီဆ့န့ၣ်လီၤ. ပကဖးခီဆၢသကိးလံာ်စီဆှံလၢနီၣ်ဂံၢ် 48, ယွၤအကလုၢ်ကထါ. လံာ်စီဆှံအလီၢ်လံၤ. ယအဲၣ်ဒိးနတၢ်သိၣ်တၢ်သီန့ၣ်ဆံးဒိၣ်လဲၣ်. ယဆိကမိၣ်တၢ်လၢအဂ့ၢ်အကျိၤသ့သ့တနံၤလီၤ. လၢယလ့ၣ်ကွၢ်တၢ်န့ၣ် နကလုၢ်ကထါဆၢဆံးဒိၣ်လဲၣ်. ဆၢန့ၢ်ကနဲစီလၢယကိာ်ပူၤတက့ၢ်န့ၣ်လီၤ. ယပာ်နတၢ်အုၣ်အသးတဖၣ်န့ၣ်လၢယဂီၢ်ဒၣ်ယဲလီၤထူလီၤယိာ်လီၤ. အဂ့ၢ်ဒ်အံၤ, အဝဲန့ၣ်ဒုးသူၣ်ဖှံသးညီယသးလီၤ. ယွၤကစၢ်ဧၢ, နမၤလီၤလးတၢ်, ယမ့ၢ်ကိးထီၣ်ဒီးဒုးနဲၣ်အဂ့ၢ်ဒီး အါန့ၢ်ပဂံၢ်သ့တက့ၢ်လီၤ. ယတပာ်ခူသူၣ်ဘၣ်နတၢ်တီတၢ်လိၤလၢယသးကံၢ်ပူၤဘၣ်. နမၤတီနကလုၢ်, ဒီးအုၣ်က့ၤခီၣ်က့ၤတၢ်န့ၣ် ယစံၣ်တဲၤတဲလီၤလီၤ. ယွၤဧၢ, မ်နသးအိၣ်ယၤတက့ၢ်. မ်နဘျုးနဖှိၣ်ဒီးနတၢ်မ့ၢ်တၢ်တီန့ၣ် ပၢၤယၤတထံၣ်ဃီတက့ၢ်. တုၤနသိၣ်လိယၤလၢနတၢ်မၤလိာ်တဖၣ်ဒီး, ယထးခိၣ်ကစံးထီၣ်ပတြၢၤတၢ်လီၤ. ယမၤလိာ်နၤလၢယွၤဒီးယ့ၣ်ၡူးခရံာ်, လၢအကစံၣ်ညီၣ်ပှၤမူဒီးပှၤသံတဖၣ်အမဲာ်ညါ, ဒီးလၢအတၢ်အိၣ်ဖျါဒီးအဘီအမုၢ်အမဲာ်ညါ, စံၣ်တဲၤတဲလီၤတၢ်အကလုၢ်ကထါတက့ၢ်. အဂ့ၢ်ဒ်အံၤ, အမုၢ်အလါကဘၣ် ဖဲပှၤတဝံသးစူၤဘၣ်တၢ်သိၣ်တၢ်သီလၢအဂ့ၤအဝါဘၣ်, မ့မ့ၢ်အနၢ်ကူၣ်ကွံဒီး ကပာ်ဖှိၣ်သရၣ်တဖၣ်လၢအကစၢ်ဒၣ်ဝဲအဂီၢ်, ဒ်တၢ်ဘၣ်အသးဒၣ်ဝဲအသိးန့ၣ်လီၤ. မ့မ့ၢ်နဲဒၣ်အံၤ, ခိးနသးလၢတၢ်ခဲလၢာ်အပူၤတက့ၢ်. ဒိးတၢ်နးတၢ်ဖှီၣ်တက့ၢ်. မၤပှၤစံၣ်တဲၤတဲလီၤတၢ်သးခုကစီၣ်အတၢ်မၤန့ၣ်တက့ၢ်. တၢ်အခ့အပှၤအတၢ်မၤလၢနမၤအီၤန့ၣ် မၤလၢလၢပှဲၤပှဲၤတက့ၢ်. တုၤအံၤဆူညါ တၢ်တီတၢ်လိၤအခိၣ်သလုးလၢကစၢ် ပှၤစံၣ်ညီၣ်ကွီၢ်အတီအလိၤတဂၤ ကဟ့ၣ်လီၤယၤလၢမုၢ်နံၤန့ၣ်, ကဖးဒ်သိးသိး, ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ, ဒီးဂ့ၤလၢသိၣ်တၢ်သီတၢ်အဂီၢ်, သိၣ်ဃီၣ်တၢ်အဂီၢ်, လၢဃၣ်လိၤတၢ်အဂီၢ်, လၢသိၣ်လိနဲၣ်လိတၢ်လၢတၢ်တီတၢ်လိၤအပူၤအဂီၢ်, ဒ်သိးယွၤအပှၤကညီကလၢထီၣ်ပှဲၤထီၣ်, ဒီးကအိၣ်ကတဲာ်ကတီၤအသးလၢလၢပှဲၤပှဲၤ လၢကယဲၢ်တၢ်မၤဂ့ၤတမံၤလၢ်လၢ်အဂီၢ်လီၤ. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်မုၣ် ဃုာ်ဒီးယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢဖးသကိးကစၢ်ယွၤအကလုၢ်ကထါန့ၣ်လီၤ. ဒ်မဟါတနံၤပပိာ်မုၣ်ကရၢအဝဲသ့ၣ်တဖၣ် အိၣ်ဒီးတၢ်သတြီၤခီဖျိလၢလံာ်စီဆှံအဃိသတးဒီး ပခိၣ်ပနၢ်တဖုလၢအဝဲသ့ၣ်တဖၣ်မၤန့ၢ်ဒၣ်ခိၣ်ဖးတၢန့ၣ် ခဲအံၤအဝဲသ့ၣ်ကဟဲဟ့ၣ်ထီၣ်က့ၤတၢ်န့ၣ်လီၤ. ဒီးပှၤလၢအမၤန့ၢ်ခိၣ်ဖးတၢန့ၣ် မ့ၢ်ဝဲဒၣ်ကရူၢ်တၢသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပကရူၢ်တၢမိၢ်သ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤပကလဲၤလၢတၢ်ထၢဖှိၣ်အဆၢကတီၢ်, ဒီးဖဲလၢတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်ဒၣ်တၢ်သးဝံၣ် လၢတၢ်အိၣ်ဖှိၣ်ခွါယဲၢ်သ့ၣ်တဖၣ်, ဒီးတချုးဒံးလၢပလဲၤတုၤလၢတၢ်ထၢဖှိၣ်ဘၣ်ဒီးအဆိကတၢၢ်န့ၣ် ပှၤလၢကလုၢ်ထီၣ်န့ၢ်ပှၤဒိၣ်မးဘူးလၢ ပသရၣ်မုၣ်သးမံထူန့ၣ်လီၤ. လုၢ်ထီၣ်ဆိတၢ်မၤဘူၣ်, ပပၢ်သးဘိစီဆှံယွၤပကစၢ်ဧၢ, တၢ်ဆၢကတီၢ် ကီခဲ ကိၢ်ဂီၤ ဃံးစ့ ဒီးတၢ်သဘံၣ်သဘုၣ်အဆၢကတီၢ်ဒ်အံၤဒၣ်လဲာ်, တနံၤဘၣ်တနံၤ တသီဘၣ်တသီ ပလဲၤခီဖျိအီၤသ့, ပလဲၤခီဖျိအီၤန့ၣ်, ခီဖျိသ့ဒၣ်လၢကစၢ်တဂံၢ်ဘါ, ကစၢ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လီၤန့ၣ် ပလီၢ်ပသးဒူဒူအသိးန့ၣ်ဒီးကစၢ်ဧၢ, ကတီၢ်ဒီးနၤခဲအံၤ ပစံးဘျုးစံးထီၣ်ပတြၢၤက့ၤ ကစၢ်ဘျုးဖှိၣ်ဒိၣ်နီၢ်မး, လၢတနံၤဘၣ်တနံၤ တသီဘၣ်တသီ ကစၢ်လုၢ်အီၣ်လုၢ်အီပှၤ, ကစၢ်ဟ့ၣ်ပှၤစုထံၣ်န့ၢ်တၢ်ဖံးအီၣ်မၤအီၣ်အကျိၤအကျဲ အကလုာ်ကလုာ်သ့ၣ်တဖၣ်မ့ၢ်ဂ့ၤ ဒ်န့ၣ်အသိး ယဲမ့ၢ်တၢ်လၢအလိၣ်ဒီးပှၤခဲလၢာ် ကစၢ်ထီဘိမၤလၢပဝဲနံၤပှၤအဃိန့ၣ်ဒီးကစၢ်ဧၢ, စံးဘျုးစံးထီၣ်ပတြၢၤက့ၤကစၢ်ဘျုးဖှိၣ်ဒိၣ်နီၢ်မးန့ၣ်လီၤ. ဒီးကတီၢ်ဒီးနၤအံၤခဲအံၤ လၢပတၢ်ဘူၣ်ထီၣ်ဘါထီၣ်ယွၤအဆၢကတီၢ်အံၤဒၣ်လဲာ်, ဖဲစိၤစ့ၢ်ကီး တၢ်မၤဘူၣ်တဆံးတက့ၢ် ဆူကစၢ်အဂီၢ်ထံးအသိးန့ၣ်ဒီးကစၢ်ဧၢ, ဆိၣ်ဂ့ၤသးကညီၤဒီး မၤကဆှီက့ၤပတၢ်မၤဘူၣ်သ့ၣ်တဖၣ် ဒီးသူအီၤလၢကစၢ်ဘီမုၢ်တၢ်ဒိၣ်ထီၣ်ထီထီၣ်, သူအီၤလၢကစၢ်တၢ်သးခုကစီၣ်တၢ်ဖံးအီၣ်မၤအီၣ်သ့ၣ်တဖၣ် တၢ်ဒိၣ်ထီၣ်ထီထီၣ် သ့ကန့ၢ်အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤက့ၤ ကစၢ်ဖိမုၣ်ဖိခွါသ့ၣ်တဖၣ် ကိးဒံနီၢ်ဂၤဒဲး လၢဟ့ၣ်မၤဘူၣ်မၤတီၢ်တၢ်လၢဆၢကတီၢ်ဒီးနၤအံၤခဲအံၤမ့ၢ်ဂ့ၤ, ဒ်န့ၣ်အသိး ဟ့ၣ်မၤဘူၣ်မၤတီၢ်တၢ်ခီဖျိ တၢ်ဆံဆဲၣ်ပူတပူမ့ၢ်ဂ့ၤ, ဃူတစှီမ့ၢ်ဂ့ၤ, ဒ်န့ၣ်အသိး သံၣ်အိၣ်ဖီအိၣ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး ဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ်လၢအဲၣ်ဘၣ်ကစၢ်ယွၤ ဒီးအိၣ်ဒီးတၢ်သးခုကစီၣ်အသးလၢလၢပှဲၤပှဲၤအသိးန့ၣ်ဒီး ဆှၢလီၤတၢ်မၤဘူၣ်မၤတီၢ်အကလုာ်ကလုာ်သ့ၣ်တဖၣ် ကစၢ်ဧၢ, ဆိၣ်ဂ့ၤက့ၤ ကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး လၢဟ့ၣ်မၤဘူၣ်မၤတီၢ်တၢ်ကိးဒံနီၢ်ဂၤဒဲး, ကစၢ်တၢ်ဆိၣ်ဂ့ၤဆိၣ်ဝါ ထူးထူးတီၤတီၤကလီၤဘၣ်လၢအဝဲသ့ၣ်တဖၣ်အလိၤ ဒိၣ်န့ၢ်အါန့ၢ်ဒံးအလီၢ်ကသ့အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. တၢ်ခဲလၢာ်ပစံးဘျုးနၤ, ဒီးဆိၣ်ဂ့ၤက့ၤပတၢ်မၤဘူၣ်, ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲး, ဒီးပစံးဘျုးနၤ, ဒီးပလုၢ်ထီၣ်ဆိတၢ်မၤဘူၣ်ဆူကစၢ်အဂီၢ်ထံး လၢနဖိခွါခရံာ်တဂၤအဃိမံၤန့ၣ်လီၤ. ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤ ပသရၣ်မုၣ် လၢဘါထုကဖၣ်န့ၢ်ပှၤလုၢ်ထီၣ်တိၢ်မၤဘူၣ်, ဒီးဒ်န့ၣ်အသိးပစံးဘျုးက့ၤတၢ်အိၣ်ဖှိၣ်ခွါယဲၢ်သ့ၣ်တဖၣ် လၢဟ့ၣ်ထီၣ်ကလုၢ်ဖိလၢမုာ်ဒိၣ်မးန့ၣ်လီၤ. ခဲအံၤတချုးဒံးလၢပလဲၤဒံးလၢတၢ်ဟ့ၣ်ဂံၢ်ဘါဆၢကတီၢ်ဒံးဘၣ်ဒီး, အဆိပှၤလၢကဖးထီၣ်န့ၢ်ပှၤလံာ်စီဆှံ, ဒီးကိးထီၣ်န့ၢ်ပှၤထါသးဝံၣ်လၢပညါသရၣ်မုၣ်ဟဲဆၢန့ၣ်လီၤ. ပကဖးဒိကနၣ်လံာ်စီဆှံခံတီၤ, ဒ်ပသရၣ်ဒိၣ်လၢအဝဲကဟ့ၣ်ဂံၢ်ဟ့ၣ်ဘါပှၤ, ဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါအဂီၢ်, ဃုထၢတ့ၢ်လံဝဲအသိးလီၤ. ဖျါဖဲထါစံးထီၣ်ပတြၢၤအယုၢ် 119 အဆၢဖိ 50, ထါစံးထီၣ်ပတြၢၤအယုၢ် 119 အဆၢဖိ 50. အအံၤမ့ၢ်တၢ်လၢအမၤမုာ်ထီၣ်က့ၤယၤ လၢယဘၣ်နးဘၣ်ဖှီၣ်အဖၢမုၢ်န့ၣ်, လၢနကလုၢ်နကထါ မၤမူထီၣ်က့ၤလံယၤလီၤ. ခံတီၤတတီၤန့ၣ် ဖဲ ရိမ့ၤအဆၢဒိၣ် 8, ရိမ့ၤအဆၢဒိၣ် 8 အဆၢဖိ 35 တုၤလၢ 39, ရိမ့ၤအဆၢဒိၣ် 8 အဆၢဖိ 35 တုၤလၢ 39. မ့ၢ်မတၤကမၤလီၤဖးပှၤဒီးခရံာ်အတၢ်အဲၣ်တၢ်ကွံတဂၤလဲၣ်. မ့ၢ်တၢ်နးတၢ်ဖှီၣ်, တၢ်ကိၢ်တၢ်ဂီၤ, တၢ်မၤအၢမၤနးပှၤ, တၢ်သးဝံၣ်ပသး, တၢ်အိၣ်ဘ့ၣ်ဆ့, တၢ်ပျံၤတၢ်ဖုး, ဃဲၣ်ဧိၤနးဧိၤဧါ. ဒ်တၢ်ကွဲးအသးအသိးန့ၣ်, ပဝဲဒၣ်အံၤ ပဘၣ်တၢ်မၤသံပှၤလၢနဃိ သ့သ့တနံၤလီၤ. တၢ်ပာ်ပှၤဒ်သိလၢကဘၣ်တၢ်မၤသံအီၤအသိးန့ၣ်လီၤ. မ့မ့ၢ်လၢတၢ်န့ၣ်တဖၣ်ခဲလၢာ်အပူၤ, ပမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤ လၢပှၤလၢအအဲၣ်ပှၤအဃိလီၤ. အဂ့ၢ်ဒ်အံၤ, ယနာ်လၢတၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, ကလူးမ့ၢ်ဂ့ၤ, တၢ်အဒိၣ်အခိၣ်မ့ၢ်ဂ့ၤ, တၢ်အစိကမီၤမ့ၢ်ဂ့ၤ, တၢ်အိၣ်မ့ၢ်ဂ့ၤ, တၢ်လၢအကအိၣ်မ့ၢ်ဂ့ၤ, တၢ်လၢထးခီမ့ၢ်ဂ့ၤ, တၢ်လၢလာ်ခီမ့ၢ်ဂ့ၤ, တၢ်ဘၣ်တ့အဂုၤအဂၤမ့ၢ်ဂ့ၤ, မၤလီၤဖးပှၤဒီးယွၤအတၢ်အဲၣ်တၢ်ကွံ လၢအအိၣ်လၢပကစၢ်ခရံာ်အပူၤတသ့ဘၣ်လီၤ. ပဝဲကိးဒံနီၢ်ဂၤဒဲး, ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, ထါသးဝံၣ် အသီ 227, အသီန့ၣ် 227, စူၢ်အီၤနာ်အီၤ, အိၣ်ဝဲဒၣ်ယဲၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ဖဲပလဲၤဃုနီၣ်ယွၤ, ဒ်အဝဲမၤလိပှၤ, တၢ်ကမီၤထီၣ်လၢကျဲလၢပဂီၢ်, တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပညါသရၣ်မုၣ်, ဒီးယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢသးဝံၣ်စံးထီၣ်ပတြၢၤယွၤန့ၣ်လီၤ. တနံၤညါအံၤ ပခွ့ၡၢၣ်ပာ်လီၤန့ၢ်ပှၤလၢမ့ၢ်ဝဲဒၣ်လံာ်စီဆှံအမုၢ်နံၤ, ဒီးတကးဒံးဘၣ်လၢပကဲဘီစိၤဖဲအဝဲသ့ၣ်တဖၣ်အိၣ်စ့ၢ်ကီးဒီးပျဲၢ်စီခီလဲ, ပသရၣ်ဒိၣ်နီၢ်ကစၢ်ဒၣ်ဝဲလဲၤဘၣ်လၢတၢ်လီၢ်ဝံၣ်အဂၤ, ဒီးလၢပတၢ်အိၣ်ဖှိၣ်တနွံညါအံၤ ပှၤလၢဟဲအိၣ်သကိးပှၤန့ၣ် မ့ၢ်ဝဲဒၣ် ပသရၣ်ဒိၣ်ခ့ၣ်လးစ့ၢ်ကီးန့ၣ်လီၤ. ခဲပကဟ့ၣ်လီၤက့ၤတၢ်ဆၢကတီၢ်လၢအဝဲစုပူၤလၢလၢပှဲၤပှဲၤန့ၣ်လီၤ. ရှေးဦးစွာ ဘုရားသခင်ရဲ့ ကျေးဇူးတော်ကို ချီးမွမ်းပါတယ်။ ဒီနေ့က 2024 ခုနှစ် မြန်မာနိုင်ငံ ကျမ်းစာအသင်းနေ့ ဖြစ်ပါတယ်။ ကျမ်းစာအသင်းနေ့ရဲ့ အဓိကအချက်ကတော့ စိတ်ဒဏ်ရာများ ငြိမ်းစေရာ ဘုရားသခင်၏ သမ္မာကျမ်းစာဆိုသော အဓိကအချက် ဖြစ်ပါတယ်။ ပထမဦးဆုံး ကျွန်တော်ကတော့ ခုနကတော့လည်း မိတ်ဆက်သွားပါပြီ။ Burmese Church လို့ခေါ်တဲ့ တောင်ငူနှစ်ခြင်းခရစ်ယာန်အသင်းတော်ရဲ့ Pastor တစ်ဦး ဖြစ်ပါတယ်။ တောင်ငူမှာရှိတဲ့ ခရစ်ယာန်အသင်းတော် ဂိုဏ်းဂဏ အများကြီးရှိပါတယ်။ RC, Anglican, Methodist, နောက် Salvation Army, နောက် သတ္တမဥပုသ်, နှစ်ခြင်းတွေပေါ့။ အားလုံး ဂိုဏ်းဂဏပေါင်းစုံ အသင်းတော် 31 ပါးနဲ့ တောင်ငူခရစ်ယာန်အသင်းတော်များကောင်စီဆိုပြီးတော့ ဖွဲ့စည်းထားပါတယ်။ အဲ့မှာတော့ ကျွန်တော်က ဥက္ကဋ္ဌတစ်ဦးအနေဖြင့် တာဝန်ထမ်းရွက်ပါတယ်လို့။ ဒီနေ့က ကျွန်တော် ဘက်တီးဇမ်ဆရာရှင်ယောဟန် အင်္ဂလီကန်အသင်းတော်မှာ ဒီနံနက် 7 နာရီခွဲမှာ သမ္မာကျမ်းစာနေ့အဖြစ်နဲ့ တာဝန်ကျပါတယ်။ ဒီနေ့ဒီမှာ တရားဟောမှာတော့ ဘုန်းတော်ကြီး စတီဗင် ဖြစ်ပါတယ်။ ဘက်တီးဇမ်ဆရာရှင်ယောဟန်ရဲ့ Pastor။ ဒါပေမဲ့ သူက မနက် 10 နာရီမှာ နာရေးတစ်ခုရှိတဲ့အတွက်ကြောင့် ကျွန်တော်က အဲဒီ အင်္ဂလီကန်အသင်းတော်ပြီးတာနဲ့ ဒီဘက်ကိုပေါ့ ကျွန်တော် ဆက်လက်ပြီးတော့ ရောက်ရှိလာတာ ဖြစ်ပါတယ်လို့။ ရှေးဦးစွာ သမ္မာကျမ်းစာနဲ့ ဆက်ဆိုင်ပြီးတော့ သမ္မာကျမ်းစာအသင်းကနေပြီးတော့ နှုတ်ခွန်းဆက်လွှာလေးပေါ့နော်၊ အဲ့ဒါလေးကို ဖော်ပြပါမယ်။ အားလုံးပဲ မင်္ဂလာပါ။ 2024 ခုနှစ်ရဲ့ သမ္မာကျမ်းစာနေ့ Bible Day မှာ အမိမြန်မာနိုင်ငံတော်အတွင်းမှာ ငြိမ်သက်ခြင်းအရှင် ဘုရားသခင် ကရုဏာတော် သက်ရောက်ပါစေကြောင်း ဆန္ဒပြုဆုတောင်းကာ ရင်းနှီးဖြူငါစွာ နှုတ်ခွန်း ကိုယ်တွေ့သက်သေများကို မျိုးဆက်သစ်များဆီသို့ လက်ဆင့်ကမ်းရန်နှင့် လေးကတော့ ကျမ်းစာအသင်းအမှုတော်အတွက် ဆုတောင်းပေးလှူကြရန်တို့ ဖြစ်ပါတယ်။ ယခုနှစ် အဓိကအချက်ကတော့ စိတ်ဒဏ်ရာများ ငြိမ်းစေရာ ဘုရားသခင်၏ သမ္မာကျမ်းစာ ဖြစ်ပါတယ်။ မြန်မာနိုင်ငံမှာရှိတဲ့ ပြည်သူပြည်သားတွေ ဝမ်းနည်းကြေကွဲခြင်း၊ စိုးထိတ်ကြောက်လန့်ခြင်း၊ စိုးရိမ်ကြောင့်ကြခြင်း၊ သံသယရှိခြင်း၊ ရန်ငြိုးဖွဲ့ခြင်း၊ လုံခြုံမှုကင်းမဲ့ခြင်း၊ ခွင့်မလွှတ်နိုင်ခြင်း အစရှိသော စိတ်ဒဏ်ရာများမှ အမြန်ဆုံး လွတ်ကင်းနိုင်ကြပါစေ။ Happy Bible Day. ဥက္ကဋ္ဌ ဂိုဏ်းအုပ်ဆရာတော်ကြီး ဦးမြတ်စန်း၊ အထွေထွေအတွင်းရေးမှူးကတော့ သိက္ခာတော်ရဆရာ ဝေလန်းထန် ဖြစ်ပါတယ်။ ကျမ်းစာဆိုတော့ ဘာသာကြီးလေးဘာသာ မြန်မာနိုင်ငံမှာ ရှိပါတယ်။ ခရစ်ယာန်ရယ်၊ နောက် အစ္စလာမ်၊ နောက် ဟိန္ဒူနဲ့ ဗုဒ္ဓဘာသာရယ်လို့ ဘာသာကြီးလေးဘာသာ။ တကယ်တမ်းတော့ အခု ဘာသာတွေကလည်း တစ်ခုပြီးတစ်ခု ပေါ်ပေါက်တယ်။ ကျွန်တော်တို့ မသိသေးတဲ့ ဘာသာတွေလည်း အများကြီးပေါ့။ အဲ့ထဲမှာ အားလုံး လတ်တလောကတော့ 11 ဘာသာလောက် ရှိပါတယ် ကမ္ဘာပေါ်မှာ။ သမ္မာကျမ်းစာ ရှိတယ်။ အစ္စလာမ်ဘာသာမှာတော့ ကိုရန်ကျမ်း ရှိပါတယ်။ ဟိန္ဒူဘာသာမှာကတော့ သူလည်း ကျမ်းတွေထဲမှာ အဓိကကျမ်းကတော့ မဟာဂီတဘဂဝါဆိုတဲ့ ကျမ်း ရှိပါတယ်။ ဗုဒ္ဓဘာသာကတော့ ပိဋကတ်သုံးပုံဆိုပြီးတော့ ကျမ်း ရှိပါတယ်။ ဘာသာမှန်လို့ရှိရင်တော့ အဲ့လို သမ္မာကျမ်းစာကတော့ ရှိမှ ဖြစ်တာပေါ့နော်။ သမ္မာကျမ်းစာ မရှိဘဲနဲ့ ကိုယ့်ဟာကိုယ် ဘာသာတွေ ထူထောင်တာကတော့ ဘာသာအစစ်မှန်လည်း မဖြစ်နိုင်ဘူး။ ပါးစပ်ထဲတွေ့တဲ့ဟာတွေ လျှောက်ပြီးတော့ ပြောပြီးတော့မှ ဘာသာသစ်တွေ ထူထောင်တာပေါ့။ ဒါတောင်မှ ကျွန်တော်တို့ရဲ့ ခရစ်ယာန်တွေရဲ့ သင်းတော်တွေမှာဆိုလို့ရှိရင်လည်း ကျွန်တော်တို့က ကျမ်းစာကို အခြေပြုတယ်။ နောက်တစ်ခုက အသင်းတော်မှန်လို့ရှိရင် အခြေခံစည်းမျဉ်းစည်းကမ်းဆိုတာ ရှိရပါတယ်။ အခြေခံစည်းမျဉ်းစည်းကမ်းက အသင်းတော်က ရည်ရွယ်ချက်က ဘာတွေလုပ်မလဲ၊ အသင်းတော်ရဲ့ အစည်းအဝေးတွေက ဘယ်လိုအနေအထားမျိုးမှာ လုပ်မလဲ၊ အမှုဆောင်အဖွဲ့က ဘယ်နှစ်ယောက်ဖွဲ့ရမယ်တို့၊ နောက်ပြီးတော့ သူတို့ရဲ့ ဘဏ္ဍာရေးဆိုင်ရာ လုပ်ထုံးလုပ်နည်းတွေတို့၊ နောက် ဥက္ကဋ္ဌ အတွင်းရေးမှူး ဘဏ္ဍာရေးလုပ်ငန်းဆောင်တာတွေ၊ နောက် အသင်းတော်မှာရှိတဲ့ ခြားခြားဖွဲ့ထားတဲ့ ကော်မတီအဖွဲ့တွေရဲ့ လုပ်ငန်းဆောင်တာတွေပေါ့၊ အမျိုးသား အမျိုးသမီး လူငယ်ပေါ့ စသည်အားဖြင့် လုပ်ငန်းဆောင်တာတွေ၊ အဲ့ဒါမျိုးတွေရဲ့ guideline ပေါ့၊ အခြေခံစည်းမျဉ်းစည်းကမ်းဆိုတာ ရှိရ။ ကျွန်တော်တို့ မြန်မာနိုင်ငံမှာတောင်မှ 2008 ရဲ့ ဖွဲ့စည်းပုံအခြေခံ 1984 ဆိုရင်တော့ ကျွန်တော်တို့ အသက်အရွယ်လောက် 60 လောက်ရှိတဲ့လူတွေ 1984 မှာတော့ အဲ့မှာလည်း ဆန္ဒမဲပေးပြီးတော့ ဆိုရှယ်လစ်လမ်းစဉ်ပါတီပေါ့နော်၊ အဲ့ဒီ အခြေခံဥပဒေစာအုပ်တွေ ထွက်ခဲ့တယ်။ နောက်ပိုင်းကျတော့ 2008 ခုနှစ်ပေါ့နော်၊ 2008 ခု မြန်မာနိုင်ငံတော့ 2008 ခုနှစ်ရဲ့ ဒီအခြေခံဥပဒေစာအုပ်နဲ့ မြန်မာနိုင်ငံကို ကြည့်ရှုနေတာပေါ့။ ဒါကြောင့် အသင်းတော်တွေမှာလည်း အဲ့လို အခြေခံစည်းမျဉ်းစည်းကမ်းဆိုတာ ရှိရတယ်။ ကျွန်တော်တို့ ဒီတောင်ငူမြို့ထဲမှာ ကျွန်တော်တို့ကတော့ ဂိုဏ်းပေါင်းစုံကတော့ 31 သင်း၊ 31 သင်းမှာ အကုန်လုံးက အခြေခံစည်းမျဉ်းစည်းကမ်း ရှိတယ်။ တချို့တွေက ကျွန်တော်တို့ ဂိုဏ်းပေါင်းစုံထဲကိုပေါ့နော်၊ တောင်ငူ Churches Council ပေါ့၊ ဝင်ချင်ကြတယ်။ ကျွန်တော်မေးတယ်၊ အခြေခံစည်းမျဉ်းစည်းကမ်းတွေ ရှိလားဆိုတော့ မရှိဘူး။ တချို့တွေက ဗဟိုဦးစီး၊ ဗဟိုဦးစီးဆိုတော့ မင်းတို့ ဒီအသင်းတော်က ဘာလုပ်ဘာလုပ်၊ အပေါ်ကနေ ပြောတဲ့အတိုင်းပေါ့ လုပ်ရတယ်။ အဲ့တော့ သင်းတော်လို့ဆိုသော်လည်းပဲ သူတို့ကို ဗဟိုကနေပြီးတော့ ပြောတဲ့ဟာတွေ မှန်သမျှ လုပ်ရတယ်။ သူက ဒီအခုတစ်မျိုး တော်ကြာတစ်မျိုးပေါ့၊ နှစ်မျိုးသုံးမျိုးလောက်ကို လုပ်နေကြတယ်။ အဲ့လိုမျိုးက ဝင်ချင်တယ်ဆိုရင် ကျွန်တော်တို့က ဝင်ခွင့်မပြုဘူးပေါ့နော်။ ပြောရမယ်ဆိုရင်တော့ စည်းစနစ်မရှိတဲ့အခါကျတော့ ကျွန်တော်တို့နဲ့ ဝင်လို့မရဘူးပေါ့။ နောက် ဘာသာတစ်ခုရယ်လို့ ဖြစ်လာတဲ့အခါမှာလည်း သမ္မာကျမ်းစာ ရှိရတယ်။ ကျွန်တော်တို့ရဲ့ သမ္မာကျမ်းစာကတော့ နှစ်ခြင်းခံပြီးသူတိုင်းကလည်း သမ္မာကျမ်းစာ ရှိတယ်ဆိုတာ သိရမယ်။ နှစ်ခြင်းမခံသေးတဲ့သူကတော့ သိလည်းသိသင့်တယ်ပေါ့နော်။ ဒါပေမဲ့ နှစ်ခြင်းခံပြီးရင် ပိုတောင်မှ သိသင့်တယ်။ နှစ်ခြင်းခံပြီးရင် ဓမ္မဟောင်းကျမ်းက ဘယ်လောက်ရှိတယ်၊ ဓမ္မသစ်ကျမ်းက ဘယ်လောက်ရှိတယ်ပေါ့နော်။ အနည်းဆုံး ကျမ်းစောင်လေးတွေပေါ့။ ကျမ်းစောင်လေးတွေထဲမှာ တချို့က ကျမ်းစာသင်တွေဘာတွေမှာဆိုရင် တခါလေ ကဲ ကျမ်းစောင်တစ်ခုပြော မိက္ခာနာဂတိကျမ်းဆို ဓမ္မဟောင်းကျမ်းလားမသိ၊ ဓမ္မသစ်ကျမ်းလားမသိ လိုက်ရှာနေရတယ်ပေါ့နော်။ အဲ့လို ရောင်ဝါးဝါးတွေ ဖြစ်တယ်ပေါ့နော်။ ရှင်ယာကုပ် ဩဝါဒစာ အဲ့ဒါဆိုရင် ဘယ်မှာလဲ၊ ဓမ္မဟောင်းလားမသိ၊ ဓမ္မသစ်လားမသိပေါ့နော်။ ဒါလို့ နှစ်ခြင်းမင်္ဂလာ ခံယူပြီးတော့ ပိုသိသင့်တယ်ပေါ့နော်။ ကိုယ့်ရဲ့ကျမ်းစာအနေအထားပေါ့နော်။ အဲ့လိုမသိဘဲနဲ့ နှစ်ခြင်းမင်္ဂလာခံယူပြီးတော့ ပြောရမယ်ဆိုရင် ရောင်ဝါးရောင်ဝါး ဖြစ်နေတဲ့သူတွေလည်း အများကြီးရှိတယ်ပေါ့နော်။ ဒီနေ့ကတော့ သမ္မာကျမ်းစာတစ်ခုရဲ့ အရေးကြီးပုံပေါ့နော်။ ကျွန်တော်တို့ ဒါတွေကို ဒီနေ့မှာ ခွန်အားယူခြင်းဖြစ်တယ်။ ဒီတော့ တရားဒေသနာမသွားခင်မှာ ကျွန်တော်ရဲ့ သမ္မာကျမ်းစာနဲ့ ဆက်ဆိုင်တဲ့ ငယ်စဉ်က အဖြစ်အပျက်လေးပေါ့၊ 1983 ခု 4 ခုလောက်ပေါ့နော်၊ ဝန်းကျင်လောက်မှာ ကျွန်တော်က ကျောက်ပန်းတောင်းမှာနေတယ်။ အဲ့တုန်းက ကျောက်ပန်းတောင်းမှာ ခရစ်ယာန် လေးအိမ်တောင်ပဲရှိတယ်။ ကျွန်တော့်အဖေက RTC ကားမောင်းတော့ အဲ့မှာ ဌာနဆိုင်ပြောင်းရွှေ့ခြင်းနဲ့ ရောက်တယ်။ အဲမှာ ဆေးရုံအုပ်ကြီး တအိမ်က ခရစ်ယာန်အိမ်ထောင်၊ နောက် သူနာပြုဆရာမကြီးက ခရစ်ယာန်အိမ်ထောင်၊ နောက်ခါ လဝက ဦးစီးမှူးက ခရစ်ယာန်အိမ်ထောင်၊ လေးအိမ်ထောင်ပဲ ရှိတယ်။ ကျွန်တော် စုပြီးတော့ လှည့်ပြီးတော့ ဝတ်ပြုတယ်။ ကျွန်တော်က 9 နှစ် 10 နှစ်သားလေးပေါ့။ အဲ့ချိန်မှာ မိတ္ထီလာကနေပြီးတော့ သိက္ခာတော်ရ ဆရာတော် ဦးကျော်ရွှေဆိုတာ ကျွန်တော်တို့ကို လာပြီးတော့ ကြည့်ရှုပေးတာပေါ့။ ဒါ ကျွန်တော်တို့က အောင်ပင်လယ်သာသနာနယ်ထဲမှာ ပါတာပေါ့။ အောင်ပင်လယ်သာသနာနယ်က ဟို မြန်မာပြည်အထက်ပိုင်း မိုးညှင်းအထိ ရှိတာပေါ့။ အဲ့မိုးညှင်းမှာ နှစ်ပတ်လည်အစီအစဉ်လုပ်မယ်။ အဲ့တော့ ခင်လတ် မင်း သမ္မာကျမ်းစာ သွားပြီးတော့ ပြန်ရမယ်ဆိုတော့ အာ ဆရာ ကျမ်းစာက ကျွန်တော့်ဆီမှာ မရှိဘူး။ အဲ့တုန်းကလည်း ကျမ်းစာအုပ်က တော်တော်ကိုပေါ့နော်၊ တစ်အိမ်ထောင်တစ်အုပ်၊ လူတစ်ယောက်တစ်အုပ် မပြောနဲ့၊ တစ်အိမ်ထောင်တစ်အုပ်တောင် မလွယ်တဲ့အခြေအနေပေါ့။ အဲ့တော့ ဆရာက သူ့ကျမ်းစာကို ပေးပြီးတော့ ကျွန်တော့်အဖေက အဲ့ကျမ်းစာအတိုင်း ပြန်ပြီးတော့ လက်ရေးနဲ့ ကူးပေးတယ်။ အဲ့ဒါကိုမှ ကျွန်တော်က ပြန်ပြီးတော့ ကျက်ပြီးတော့မှ သွားပြီးတော့ ဖြေခဲ့ရတယ်။ ဒုတိယ ရရှိခဲ့တယ်ပေါ့။ အဲ့ထဲကနော် အဖေရဲ့ လက်ရေးလေးပေါ့နော်၊ အဲ့ဒါလေး မျက်စိထဲမြင်တယ်။ ဒါပေမဲ့ ငယ်ငယ်ကဆိုတော့ စာရွက်တော့ ဘယ်ရောက်သွားလဲတော့ မသိဘူးပေါ့နော်။ ဒါပေမဲ့ မျက်စိထဲမှာ မြင်တယ်။ အဖေရဲ့ သန့်ရှင်းသပ်ရပ်တဲ့၊ အဖေက လက်ရေးလှ၊ သူ့ရဲ့လက်ရေးလေးနဲ့ ရေးထားတဲ့ ကျမ်းစာလေးကို မျက်စိထဲမှာ မြင်တယ်။ နောက် ဒါလေးနဲ့ ကျွန်တော် တမြတ်တနိုးနဲ့ ငယ်စဉ်မှာ လူရှေ့သူရှေ့မှာပေါ့နော် သွားပြီးတော့၊ တကယ်တမ်းတော့ ကျောက်ပန်းတောင်းက အဲ့တုန်းက သိပ်ပြီးတော့ ထင်ပေါ်ကျော်ကြားတဲ့ မြို့လေးတော့ မဟုတ်ဘူးပေါ့နော်။ ဒါပေမဲ့ ကျွန်တော်က ဒီနယ်ကြီးတစ်နယ်လုံး၊ မြန်မာပြည်အထက်ပိုင်းရဲ့ နယ်ကြီးတစ်နယ်လုံးထဲမှာ ကျွန်တော်တို့အရွယ်ပေါ့နော်၊ အဲ့အချိန်ကဆိုရင်တော့ primary အရွယ်လောက်တော့ ဖြစ်မှာပေါ့၊ သွားပြီးတော့ ပြိုင်တော့ ဒုတိယရခဲ့တယ်။ ဗလာစာအုပ်တို့ ခဲတံတို့ ရခဲ့တာပေါ့နော်။ အဲ့ဒါတွေကလည်း အဲ့တုန်းက တန်ဖိုးရှိပါတယ်။ အဲ့တော့ ကျမ်းစာပြိုင်ပြီးတော့ ရရှိခဲ့တဲ့ဟာလေးကို အမှတ်ရ။ ဒုတိယ ကျမ်းစာကတော့ ကျွန်တော် ဒီတောင်ငူရောက်တော့ ဆရာမကြီးဒေါ်မီးက ကျမ်းစာသင်တယ်။ လူငယ်တန်းမှာ ကျမ်းစာသင်တော့ နင်တို့အကြိုက်ဆုံး ကျမ်းချက်တစ်ချက် ရေးခဲ့တဲ့။ အာ ကျမ်းစာအုပ်တစ်အုပ်လုံးပဲလေ၊ ဓမ္မဟောင်း ဓမ္မသစ် အကြိုက်ဆုံးကျမ်းချက်ဆိုတော့ ကိုယ်ကြိုက်တာ ရေးလို့ရတယ်။ ကိုယ်ကြိုက်ကြိုက် မကြိုက်ကြိုက်ပေါ့နော်၊ ကျမ်းချက်တစ်ချက်တော့ ရေးလို့ရတယ်ပေါ့။ အဲ့တော့ အဲ့ကျမ်းချက်တစ်ချက်အတွက် နောက်တစ်ပတ်လုံး အချိန်ရတယ်။ ရှိသမျှ ကျမ်းစာအုပ်လည်း ကုန်ရော၊ ဘယ်ကျမ်းချက်မှ မကြိုက်တာလား မသိတာလား မသိဘူး၊ တစ်ချက်မှ မတွေ့ဘူး။ ဟဲ ပြဿနာတော့တက်ပြီ၊ ငါအကြောင်း နောက်တနင်္ဂနွေနေ့ဆိုရင် ငါတင်ပြရမယ်၊ ဘယ်လိုလုပ်ရမလဲ။ အဲ့အချိန်မှာ ရှင်မဿဲခရစ်ဝင် ခန်းကြီး 22 ပေါ့၊ အငယ် 37၊ 39၊ အဲ့ဒါတော့ ရွှေပညတ်ချက်နှစ်ပါးပေါ့နော်။ တို့ပြောရင် ဘုရားသခင်ကို စိတ်နှလုံးကြွရမယ်၊ လူလူချင်းကို ချစ်ရမယ်ပေါ့နော်။ အဲ့ဒီကျမ်းချက်လေးပေါ့။ အဲ့ဒါ သခင်ယေရှုပေးတဲ့ ကျမ်းချက်ပဲ။ အဲ့ဒါက ဟို ပညတ်တော် 10 ပါး၊ ဓမ္မဟောင်းမှာရှိတဲ့ ပညတ်တော် 10 ပါးကို ပြန်ချုပ်လိုက်ရင် သခင်ယေရှုက အဲ့ဒီ ဘုရားသခင်ကို စိတ်နှလုံးကြွမယ်၊ ချစ်ရမယ်၊ ကိုယ့်ရဲ့လူလူချင်းကို ချစ်ရမယ်ဆိုတဲ့ ကျမ်းချက်လေးပေါ့။ အာ ကောင်းတယ်ပေါ့နော်။ ဖတ်ကြည့် ဖတ်ကြည့်တော့ အောက်က၊ ဒါပေမဲ့ နားမလည်ဘူး၊ ငယ်တော့လေ။ အောက်က ဖတ်လိုက်တော့ ဤကျမ်းချက်ကတဲ့ ပညတ္တိကျမ်း၊ အနာဂတ္တိကျမ်းတို့ရဲ့ အချုပ်အခြာပဲ ဖြစ်တယ်တဲ့။ ဟာ ကောင်းလိုက်တာ။ အချုပ်အခြာဆိုတော့ ကောင်းပြီပေါ့။ ဘာလဲမသိဘူး။ အဲ့တော့ ကျမ်းချက် အကြိုက်ဆုံးကျမ်းချက်ဆိုတော့ ဤကျမ်း ပညတ်ချက်နှစ်ပါးက ပညတ္တိကျမ်းနဲ့ အနာဂတ္တိကျမ်းတို့ရဲ့ အချုပ်အခြာဖြစ်တယ်ဆိုတော့ ရေးပေးလိုက်ပါ။ ဆရာမဒေါ်မီးက ဟမ် နင့်အပေါ်မှာ ကြည့်ဦးလေ၊ ဒီမှာ ဒီလောက်တန်ဖိုးရှိတာ၊ နင့်က အဲ့ဒါကို ချုပ်ထားတဲ့စာ ကျမ်းချက်ပေါ့နော်။ ကျမ်းချက်က အဲ့ဒါကြောင့် ကျမ်းစာတွေက ဗမာလိုရေးထားတယ်၊ ဖတ်ဖတ်ဖတ် နားမလည်ဘူး။ အခု ကရင်လိုရေးထားတဲ့ဟာတွေ ကျမ်းစာတစ်အုပ်လုံးပေါ့နော် ဖတ်တဲ့လူတွေလည်း ရှိကောင်းရှိမယ်။ ဒါပေမဲ့ ဖတ်သာဖတ်သွားတယ်၊ နားလည်လား မလည်လားတော့ မသိဘူးနော်။ ကရင်လိုစာမို့လို့ ဖတ်သွားတာ၊ ကျွန်တော်လည်း ဗမာစာမို့လို့သာ ဖတ်သွားတာ၊ ဘာမှမသိဘူး၊ အနက်အဓိပ္ပာယ်မရှိဘူး။ အဲ့တော့ အဲသယောပိအမတ်ကတဲ့ ကျမ်းစာဖတ် နားမလည်ဘူး။ အဲ့မှာ ဖိလိပ္ပုက လာပြီးတော့မှ သူက ရှင်းပြရ။ ကျမ်းစာလည်း ရှင်းပြတဲ့လူရှိမှာ၊ မရှင်းပြလည်း ဖတ်ပြီးတော့ နားမလည်ပေါ့နော်။ အဲ့လိုအဖြစ်အပျက်လည်း ကျမ်းစာနဲ့ဆက်ဆိုင်ပြီး ကြုံရတယ်။ တတိယတစ်ချက်ကတော့ ကျမ်းစာကျောင်းတက်တယ်။ 1986 ခုနှစ် ဇွန်လမှာ ကျမ်းစာ မြန်မာနိုင်ငံခရစ်ယာန်ဓမ္မတက္ကသိုလ် MICT အင်းစိန်မှာ ကျမ်းစာကျောင်းတက်တယ်။ တက်တော့ တက်တဲ့နေ့မှာပဲ ဆရာမက ကဲ ကျမ်းစာအုပ်မရှိတဲ့ လက်ညှိုးထောင်၊ ကျမ်းစာအုပ်လိုချင်ရင် လက်ညှိုးထောင်ဆိုတော့ ထောင်ရတာပေါ့။ အဲ့မှာ ဓမ္မဟောင်း ဓမ္မသစ် ကျမ်းစာတစ်အုပ်ရတယ်။ 45 ကျပ်ပေးရတာပေါ့နော်။ အဲ့တော့ အဲ့ကျမ်းစာအုပ်လေးကို ကျွန်တော် ကျမ်းစာကျောင်းတက်တဲ့တစ်ချိန်ရော နောက် ကျမ်းစာကျောင်းဆင်းပြီး အနှစ် 20 လောက်တော့ ကိုင်လို့ရသေးတယ်။ အားလုံး အနှစ်ပေါင်း အစိတ်လောက်တော့ အဲ့ကျမ်းစောင်လေး ကိုင်လဲ။ နောက်ပိုင်းကျတော့လည်း တဖြည်းဖြည်းနဲ့ လှမ်းမှာများ ကိုင်မှာများတော့ ခါ ရစ်ရွဲလာ၊ အခုတော့ သိမ်းထားရတာပေါ့နော်။ အဲ့တော့ ဒါတွေက ကျမ်းစာနဲ့ဆိုင်ပြီးတော့ပေါ့။ နတ်သမကျမ်းစာမှာ ကျွန်တော် သိက္ခာတင်မင်္ဂလာပေါ့၊ 1996 ခုနှစ်မှာ သိက္ခာတင်မင်္ဂလာ ခံယူတဲ့ခါကျတော့ အဲ့မှာ ကျွန်တော်က ပေးဖို့၊ ပရိသတ်တွေပေးဖို့ လက်ဆောင်ပေါ့။ အဲ့ဒါ ကျွန်တော် သိက္ခာတင်ခံယူတဲ့ ကျွန်တော်က လက်ဆောင်ပေးဖို့ဆိုတော့ 61 ခုမြောက်သော ဆာလံ အပိုဒ်ငယ် 1 နဲ့ 2 ပေါ့နော်၊ အဲ့ဒါလေးကို ကျွန်တော် ရေးပြီးတော့ ပေးလိုက်တာပေါ့နော်။ အမြင့်ဆုံးသော ဘုရား၏ ကွယ်ကာရာ ဌာနတော်၌ နေသောသူသည် အနန္တတန်ခိုးရှင် အရိပ်ကို ခိုရလိမ့်မည်။ ထာဝရဘုရားသည် ငါခိုလှုံရာ၊ ငါ၏ရဲတိုက်၊ ငါကိုးစားသော ဘုရားသခင် ဖြစ်တော်မူသည်ဟု ငါပြောဆို၏ဆိုတဲ့ ကျမ်းချက်လေးကို ကျွန်တော် ဒီ bookmark ပုံစံမျိုးလေး လုပ်ပြီးတော့ ပရိသတ်တွေ ဝေပေးပါတယ်။ ဒါကတော့ ကျမ်းစာနဲ့ ဆက်ဆိုင်တာပေါ့နော်။ အဲ့တော့ ဦးဆုံးမှာ ကျွန်တော်တို့ရဲ့ အသက်တာထဲမှာ သမ္မာကျမ်းစာက တကယ်ကို ပါဝါရှိတယ်။ ဒီပါဝါတွေက ကျွန်တော်တို့ ဖတ်ရင်ဖတ်နေရတာနော်။ တချို့ ဟို ပြောရမယ်ဆိုလို့ရှိရင် အလုပ်တစ်ခုကို ဘာဖြစ်ဖြစ် စိတ်ပါလက်ပါလုပ်မယ်၊ စိတ်ပါကိုယ်ရောက်လုပ်မယ်ဆိုမှ အဲ့ဒီအလုပ်တစ်ခုမှာ ဘယ်လောက်အနှစ်သာရရှိတယ်ဆိုတာ သိရတာ။ သမ္မာကျမ်းစာကို အလုပ်သဘောနဲ့ ကျွန်တော်တို့ဖတ်၊ ကျွန်တော်လည်း သင်တန်းတွေ၊ ငယ်တုန်းက လူငယ်သင်တန်းတွေမှာ သမ္မာကျမ်းစာတစ်အုပ်လုံး ဖတ်ပြီးတဲ့လူ လက်ညှိုးထောင်ဆိုတော့ ကျွန်တော်မပါဘူး။ ထောင်တဲ့လူတွေထဲမှာ ကျွန်တော်မပါဘူး။ အဲ့လို သုံးလေးငါးခါလောက် ကြုံကြုံကြုံတော့ ရှက်လာတယ်။ ဒီကျမ်းစာက သူများတွေကလည်း ငါတို့ ဟို ဖတ်ရမယ့်ဟာလေ၊ ငါမဖတ်ဘဲဆို မဖြစ်ဘူးဆိုပြီးတော့ အဲ့မှာ ကျမ်းစာဖတ်တာပေါ့နော်။ ဖတ်တဲ့အခါတော့ အဲ့မှာ တကယ်လို့ ကျမ်းစာတစ်အုပ်မှာ တစ်နေ့ကို တစ်ခန်းပဲဖတ်လို့ရှိရင် 3 နှစ်ခွဲလောက် ကြာတယ်။ 3 နှစ်ခွဲလောက် ကြာတယ်ပေါ့နော်။ အဲ့တော့ ဖတ်ကြည့်ပေါ့။ ဒီနေ့ တရားဟောတဲ့ တရားဒေသနာထဲမှာလည်း အဲ့လို တွန်းအားပေးထားတာ ရှိပါတယ်။ အဲ့တော့ ဒီနေ့ရဲ့ ဆာလံ 119 ခုနက ဖတ်သွားပြီ။ ခန်းငယ် 50 မှာ ဗျာဒိတ်တော်အားဖြင့် အကျွန်ုပ်အသက်ရှင်သည်ဖြစ်၍၊ ဆင်းရဲကိုခံရစဉ်တွင် ထိုနှုတ်ကပတ်တော်သည် အကျွန်ုပ်သက်သာစရာအကြောင်း ဖြစ်ပါ၏။ လူမှာ ခန္ဓာရော၊ စိတ်ရော၊ ဝိညာဉ်ရော သုံးပါးရှိပါတယ်ပေါ့နော်။ လူတစ်ဦးတစ်ယောက် အသက်ရှင်နိုင်ဖို့ ဘုရားသခင်က ဒီသဘောတရားကို ကျွန်တော်တို့ကို ပေးထားတယ်။ အဲ့တော့ ခန္ဓာအားနည်းလို့ရှိရင်တဲ့ လူရဲ့စိတ်ပိုင်းဆိုင်ရာမှာလည်း အားနည်းတယ်။ စိတ်ပိုင်းဆိုင်ရာ အားနည်းရင်လည်း ခန္ဓာက အားနည်းတယ်ပေါ့။ အဲ့တော့ ဒီခါမှာ ခန္ဓာရော စိတ်ရော အားနည်းလာပြီဆိုရင် ဝိညာဉ်ရေးရာလည်း သွားပြီးတော့ ထိခိုက်ပါတယ်တဲ့။ ဆိုလိုချင်တာက ကျွန်တော်တို့ ကျန်းမာရေးပေါ့နော်၊ ချို့တဲ့နေတယ်၊ အမြဲတမ်း တရှောင်ရှောင်ဖြစ်နေတယ်၊ နေမကောင်းဘူးဆိုရင် အဲ့မှာ စိတ်ပိုင်းဆိုင်ရာပါ စိတ်ဓာတ်ပါ ကျလာတယ်ပေါ့နော်။ ချို့စိတ်ဓာတ်ကျလာတယ်၊ အလွန်အမင်းကျလာတယ်ဆိုလို့ရှိရင် မတော်မသင့်တာတွေပေါ့နော်၊ လျှောက်ပြီးတော့ လုပ်ကုန်တာတွေ ရှိပါတယ်နော်။ တချို့တွေက စိတ်ဓာတ်ကျ၊ ခန္ဓာကိုယ်ကြီးက ကြည့်လိုက်တော့ တခါတည်း စားမကုန် သောက်မကုန် ပုံစံမျိုးကြီး၊ ဒါပေမဲ့ စိတ်ဓာတ်က ကျတယ်။ ကြည့်လိုက် ဟို ဘယ်လိုမှ သူ့ကိုကြည့်လို့ အားမရဘူးပေါ့နော်။ အဲ့တော့ အဲ့ဒီစိတ်ဓာတ်ကျနေတဲ့ သူတစ်ယောက်ကလည်း သူက ခန္ဓာကိုယ် ဆွဲဆုတ်သွားတာပေါ့နော်။ အဲ့တော့ စိတ်ဓာတ်ကျလို့လည်း မရဘူး၊ ခန္ဓာကိုယ် အားလျော့လို့လည်း မရဘူး။ အဲ့ဒါတွေ ကျလာရင် ဝိညာဉ်ရေးရာပါ ကျလာတာပေါ့နော်။ အဲ့တော့ ကျွန်တော်တို့ လူငယ်ဘဝမှာ ကြုံဖူးပါတယ်။ ကျွန်တော် ဖြစ်ပျက်တစ်ခု ကြုံဖူးပါတယ်။ ကြုံတာက လူတစ်ယောက်က ကျွန်တော့်ကို လိမ်သွားတာပေါ့။ 2500 ဖိုး လိမ်သွားတာ။ အခုခေတ် 2500 တော့ ရယ်ရမှာပေါ့နော်။ အဲ့တော့ 2500 က 1989 ခုနှစ်လောက်ပေါ့နော်၊ 89 ခုနှစ်၊ 1990 ပေါ့နော်။ အဲ့တော့ လိမ်သွားတဲ့ခါကျတော့ သူက ကျွန်တော့်ဆီကနေ လိမ်သွားပြီးတော့ ကျွန်တော်က သူများဆီကနေ တဆင့်ယူရတာဆိုတော့ အဲ့ဒီပိုက်ဆံက ရှာလို့ခက်တယ်။ သူက ဘယ်ရောက်မှန်းလည်းမသိဘူး၊ တော်တော်စုံစမ်းရတယ်။ အဲ့မှာ ညောင်လေးပင်တို့၊ ဒိုက်ဦးတို့၊ တာကွတို့၊ လှည်းဝိုင်းတို့၊ အဲ့ဒီဟိုဘက် ဒိုက်ဦးနား အကုန်လုံး လိုက်ရတာ။ တော်တော်လေး ခန္ဓာလည်း ပင်ပန်းတယ်၊ စိတ်လည်း ပင်ပန်းတယ်ပေါ့နော်။ နောက်ဆုံးမှာ ငါ ဒီပိုက်ဆံနဲ့ ငါမလျော်နိုင်ရင်တော့ ငါ တောင်ငူမြို့မှာတောင် မနေသင့်တော့ဘူးဆို ခါတည်း ဒီတောင်ငူမြို့ကတော့ ထွက်ပြေးရမလောက်ထိ ဖြစ်ခဲ့တယ်ပေါ့။ ဒါပေမဲ့ ကြိုးစားတော့ ရှာဦးမယ်ဆို ရှာလိုက်တာ 2500 မှာ သူ 1000 ပြန်ရတယ်။ အဲ့တုန်းက ဒီဒိုက်ဦး ဒီအမြန်လမ်းပေါ့နော်၊ 72 မိုင်ပေါ့နော်။ အဲ့လောက် ဒီဘက်နားလေးမှာရှိတယ်။ အဲ့တာဂွရွာဆိုတာရှိတယ်။ အဲ့တာဂွရွာကနေ ကျွန်တော်ပြန်လမ်းလျှောက်တာ ဟို ဒီလမ်းဟောင်း ဒိုက်ဦး ဒရမီးလမ်းဆုံ 14 မိုင်လောက်ရှိတယ်။ တခါမှလည်းမလျှောက်ဘူး။ လမ်းလျှောက်လိုက်ရတာ တခါတည်း တကယ်တမ်းတော့ တည့်တည့်ဆိုရင် လမ်းသိရင်ရတယ်။ မသိဘူး ကိုယ်က ဟိုဘက် ဘိုင်နာချောင်းက စက်လှေရှိတယ်ဆိုတော့ အဲ့စက်လှေကိုသွားပြီးတော့ စီးဖို့ဆိုပြီး သွားလိုက်တာ။ ရောက်လည်းရောက် စက်လှေကထွက်သွားပြီ။ ဒီနေ့ ဟိုရှေ့က လမ်းလောက်ရောက်သွားပြီ။ ခေါ်လည်းမကြား အော်လည်းမကြားပေါ့နော်။ သွားတော့ အဲ့ဒါနဲ့ တခါလမ်းကို အဲ့ဒီလမ်းအစဘက်ကို ပြန်လျှောက်ရတာ။ မေးတယ် ဘယ်နားသွားလဲဆို ဒီတည့်တည့်ပဲတဲ့။ အဲ့လယ်ကွင်းကလူကလည်း လက်ညှိုးထိုးလိုက်တော့ ကျွန်တော်မြင်လိုက်တာ စပါးပင်တွေနဲ့ ဗုံးတွေနဲ့ချည်းပဲ။ ဘယ်လိုတည့်တည့်သွားမလဲမသိဘူး။ အဲ့တည့်ဆို ကဲ အဲ့စပါးပင်တွေကြားထဲဖြတ်တာ မဟုတ်ဘူး ဘယ်နားလောက်လဲ မေးလိုက်လို့ သူပြလိုက်တဲ့လူတွေမှာ မျက်စိတစ်စုံပဲ။ အဲ့တစ်စုံကိုလျှောက်ရတာ။ သူတို့ပြောရင် အဲ့မှာရောက်ပြီးတော့ နောက် ညောင်လေးပင် အဲ့ကျမ်းစာကျောင်းထိ ကျွန်တော်သွားတာ။ အဲ့ဒါ ဒရမီးလမ်းဆုံကနေ ညောင်လေးပင်ထိ ကားစီးတယ်။ အဲ့လိုက်ကားစီးပြီးတော့ အဲ့ညောင်လေးပင်ကွေ့လည်းရောက်တော့ ဆင်းလိုက်တာ။ အောက်ကိုဆင်းလိုက်တော့ ခွေကျသွား လူက အရုပ်ကျိုးပြတ်ပဲ။ ခြေမျက်စိနှစ်ဖက်က ဒီလို လမ်းလျှောက်ပါများ ဒီလောက်မိုင်ကြီးကို လမ်းလျှောက်ပါများတော့ တခါမှလည်းမလျှောက်ဘူးလေ။ အဲ့လိုလျှောက်ပါများတော့ အထဲထဲကအရွတ်တွေကနာသွားတယ် မထနိုင်တော့ဘူးနော်။ အဲ့တော့ တော်တော်စိတ်ဓာတ်ကျပါတယ်။ တကယ်ကိုစိတ်ဓာတ်ကျတယ်။ သေချင်စွာနံလောက်အောင် စိတ်ဓာတ်ကျ။ ဒီပိုက်ဆံလည်း အခုတော့လည်းရယ်စရာကောင်းတယ်ပေါ့နော်။ မနက်မနက်ပဲပြုတ်ထွက်ဝယ်ရင်တောင်မှ 2000 2500 ဖိုးတော့ပုံမှန်ဖြစ်တယ်။ ရင်တော့ကတော့ အဲ့ 2500 က တော်တော်ကို ရွှေ အဲ့တော့ ရွှေဆွဲကြိုးတစ်ကွင်းစာလောက်ရှိတယ်။ ဘယ်လောက်လဲတော့မသိဘူးတော့။ အဲ့တော့ ကျွန်တော်တို့မှာ ခန္ဓာပိုင်းရော စိတ်ပိုင်းဆိုင်ရာတွေရောပေါ့နော်၊ ဒီလိုဖြစ်တယ်။ နောက်ပိုင်း ဝိညာဉ်ရေးရာပါကျတယ်။ အဲ့တော့ ဝိညာဉ်ရေးရာမှာကျတဲ့အခါကျတော့ ပိုပြီးတော့ဆိုးလာတယ်။ ကျွန်တော်တို့မှာ ဝိညာဉ်ရေးရာဆုံးရှုံးရင်က ကျွန်တော်တို့အတွက် စာတမဏေက ဟောက်သောခြင်္သေ့ကဲ့သို့၊ ဟောက်သောခြင်္သေ့ကဲ့သို့ ဘယ်လိုဝါးမျိုရမလဲဆိုတာ စောင့်။ ဒါ ကျွန်တော်အမြဲတမ်း ကျွန်တော်အိမ်မှာလည်း သွန်သင်တယ်ပေါ့နော်။ ကျွန်တော်ကလေးတွေရှိတဲ့အခါကျတော့ ကျွန်တော်ဖတ်တဲ့စာအုပ်တစ်အုပ်ထဲမှာ အဲ့ဒီမုဆိုးက သူ့ကိုလာကူညီတောင်းတယ်။ လာကူညီတောင်းတဲ့ရွာက ခိုးကျားစခန်းဆိုတာ သိလားတော့မသိဘူးနော်။ 174 မိုင်လားပါလား။ အဲ့ဒီသာကယဘက်ကနေဝင် အခု ခိုးကျားစင်စခန်းဆိုတာရှိတယ်။ အဲ့ဒီစင်စခန်းအထဲထဲမှာ အဲ့ဒေသပေါ့နော်၊ ပဲခူးရိုးမရဲ့ဒေသမှာ ကျားသောင်းကျန်းနေတဲ့။ အဲ့တော့ အဲ့ကျားကြီးကို ကျားကိုလာပြီးတော့ နှိမ်နင်းပေးပါဆိုတော့ မုဆိုးအဖွဲ့ပေါ့နော်၊ သူတို့တွေကသွားပြီး အဲ့ရွာကိုသွားကြတယ်။ ညမအိပ်ခင်မှာ ရွာကိုပတ်ပတ်လည်လိုက်ကြည့်တဲ့အခါကျတော့ တချို့တွေက ခြံစည်းရိုးတွေသေချာလုပ်ထား၊ တချို့တွေက ခြံစည်းရိုးနိမ့်တယ်ပေါ့နော်။ အဲ့တော့ နိမ့်တဲ့နေရာမှာပြန်ပြီးတော့စောင့်တယ်။ ထင်တဲ့အတိုင်းပဲ ကျားက အဲ့နိမ့်တဲ့နေရာကနေဝင်လာပြီးတော့ ရွာကနွားကိုဝင်ဆွဲတာပေါ့နော်။ အဲ့ဒါနဲ့ သိတာနဲ့ချက်ချင်းလိုက်ပြီးတော့ အတိုချုံးပြောရရင် သူ့ကိုပစ်သတ်နိုင်တာပေါ့နော်။ အဲ့တော့ အဲ့ရွာအေးချမ်းသွားတယ်။ ခြံစည်းရိုးတွေကာထားတယ်။ ဒါပေမဲ့ ကျားကဝင်လောက်အောင် ခြံစည်းရိုးကနိမ့်တော့ အလွယ်တကူဝင်ပြီးတော့ သူစားချင်တဲ့ဟာတွေ တခါကျရင် သူကလူပါကိုက်သတ်စားသွားတဲ့အခြေ။ ဘယ်သူ့ကိုဝါးမျိုရမလဲ။ မာရ်နတ်ကလည်းကြည့်နေတာပေါ့နော်။ ဘယ်သူက ဝိညာဉ်ရေးကနိမ့်ကျသွားလဲ။ ခန္ဓာပိုင်းဆိုင်ရာလည်းလျော့တယ်၊ စိတ်ပိုင်းဆိုင်ရာလည်းလျော့၊ ဝိညာဉ်ရေးကလည်းလျော့လာတဲ့အခါမှာ အဲ့ဒီခါမှာ အဲ့ကနေပြီးတော့ မာရ်နတ်ကဝင်ပြီးတော့ ကျွန်တော်တို့ကိုဖျက်ဆီးပါတယ်။ ဒါကြောင့် ခုနက ကျမ်းစာထဲမှာ ဗျာဒိတ်တော်အားဖြင့် အကျွန်ုပ်အသက်ရှင်သည်ဖြစ်၍ ဆင်းရဲကိုခံစဉ်တွင် ထိုနှုတ်ကပတ်တော်က အကျွန်ုပ်ရဲ့သက်သာစရာအကြောင်းတဲ့။ အဲ့ဒီအချိန်မှာ ကျွန်တော်တို့ရဲ့ယုံကြည်ကိုးကွယ်တဲ့ဘုရားရှင်ဆီကပဲ ကျွန်တော်တို့ရဲ့လောကရဲ့အဖြေကိုရှာရတာဖြစ်ပါတယ်။ ကျွန်တော်တို့အသက်ရှင်တဲ့အခါမှာတဲ့ အကောင်းအဆိုးပေါ်မှာအသက်ရှင်တာမဟုတ်၊ ဘုရားသခင်ရဲ့ဗျာဒိတ်တော်အားဖြင့်သာလျှင် ကျွန်တော်တို့တွေကအသက်ရှင်နေကြရ။ ဗျာဒိတ်တော်ဆိုတာ စကားလုံးကတော့နည်းနည်းတော့ပါဠိဆန်တယ်ပေါ့နော်။ ဗျာဒိတ်တော်ဆိုတော့ တနည်းအားဖြင့် ကျွန်တော်တို့ ရှေ့အနာဂတ်ပေါ့နော်၊ ပုံစံမျိုးနဲ့ ကျွန်တော်တို့တွေက ဘုရားသခင် ကျွန်တော်တို့အတွက် ပြင်ဆင်ပေးထားတာ။ မောင်ဖြူကဘယ်လို၊ မောင်မင်းကဘယ်လို၊ မနီကဘယ်လိုဆိုတာ ဘုရားသခင်ရဲ့ပြင်ဆင်ပေးထားခြင်းတွေ၊ အဲ့ဒါတွေ ပြင်ဆင်ပေးထားခြင်းတွေကိုလည်း ကျွန်တော်တို့တွေက တိုက်ရိုက်တခါတလေ ခံစားရတတ်တယ်။ အဲ့ဒီတိုက်ရိုက်ခံစားတာကို ကျွန်တော်တို့တွေက သိလိုက်တာလည်းရှိတယ်၊ မသိလိုက်တာလည်းရှိတယ်။ ကျွန်တော်တို့ အမှုအမှန်မဲ့နေရင်တော့ မသိဘူးပေါ့နော်။ အဲဒါကြောင့် ကျွန်တော် အကြောင်းအရာတစ်ခု ပြောပြမယ်။ ကျွန်တော်ပြောတဲ့အကြောင်းအရာကို ဥပါဒံဆွဲပြီးတော့ မခံယူပါနဲ့။ နည်းနည်းလေး ခေါင်းနောက်သွားမလား မသိဘူးနော်။ ဥပါဒံဆိုတာက သူများဒါပြောရင် ဟာ ဟုတ်လား၊ ငါတို့လည်း အဲ့လိုဖြစ်တယ်၊ ငါတို့လည်း ဖြစ်မလား။ ကျွန်တော်ပြောတဲ့အရာပေါ်မှာ အဲ့လိုမဆွဲပါနဲ့လို့ ပြောချင်တာ။ ကျွန်တော်က ကိုယ့်ရဲ့အဖြစ်မှန်ကို သက်သေခံ။ ဗျာဒိတ်တော်ဆိုတာ ကျွန်တော်တို့ ကြိုတင်ပြီးတော့ နိမိတ်ပြတဲ့သဘော။ အဲ့တော့ ကျွန်တော့်မှာ မေးစေ့လှုပ်။ ဒီမေးစေ့လှုပ် ငယ်ငယ်တည်းကလည်း လှုပ်ခဲ့တယ်။ ဒါပေမဲ့ ဒီမေးစေ့လှုပ်တဲ့သက်တမ်းက နှစ်နဲ့ချီပြီး ကြာလာတယ်။ အဲ့တော့ မေးစေ့လှုပ်ရင် ဘာဖြစ်လဲပေါ့။ အဲ့ဒါကို ကျွန်တော် စောင့်ကြည့်တဲ့အခါမှာ သေချာတာတော့ မေးစေ့လှုပ်ရင် စကားများပြီ။ မေးစေ့လှုပ်ရင် အခန့်မသင့်ဖြစ်ပြီ။ တစ်ယောက်နဲ့တစ်ယောက် ကိုယ့်ရဲ့ဇနီးသည်နဲ့လား၊ သားသမီးနဲ့လဲလား၊ အခြားသူနဲ့လားပေါ့။ စသည်အားဖြင့် တစ်ခုခုဖြစ်တယ်ပေါ့နော်။ ကျွန်တော်တို့က ဆက်တိုက်လို့တော့ သွားပြီ၊ ငါတော့ ဘယ်သူနဲ့တော့ စကားများမလဲ၊ ဒီမေးစေ့ကို မလှုပ်အောင် ပုတ် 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 ပုတ်ပြီးတော့ ဘုရားရှင်ဆီမှာလည်း ဆုတောင်းပေါ့နော်။ ပျောက်သွားတယ်။ မေ့သွားတယ်။ ဒါပေမဲ့ တစ်နေ့ချင်းပဲ ညနေကျတော့ ဖြစ်တော့တာပဲ၊ စကားများတော့တာပဲ။ ကိုယ်မေ့ပေမဲ့ ဘုရားသခင်ပြောထားတာ ဒီဟာဖြစ်မယ်ပေါ့နော်။ ဖြစ်မယ်။ ဒါပေမဲ့ အဲ့ဒါကို ကိုယ်က ကျွန်တော်လည်း နောက်ပိုင်းကျတော့ အဲ့လိုဖြစ်လာရင် နည်းနည်းလေး ငါ စိတ်ကိုထိန်းမယ်။ ကိုယ့်စိတ်ကို ကိုယ်တတ်နိုင်သမျှ ထိန်းမယ်ဆိုတဲ့ ထိန်းချုပ်မယ်ဆိုတဲ့ အနေအထားနဲ့ အသက်ရှင်တာပေါ့နော်။ အဲ့လိုကြောင့်လည်းပေါ့နော်၊ ဟို နည်းနည်းလေး ပိုပြီးတော့ မဆိုးသွားတော့ပါ။ အဲ့တော့ လွန်ခဲ့တဲ့ သုံးလေးရက်ကလည်း အဲ့လိုပဲ၊ မေးစေ့က ထိတ်ဆို တစ်ချက်လေး လှုပ်သွားတယ်။ လာဦးမယ်၊ တခုတော့ တစ်ချက်ပဲ လှုပ်တော့ တော်ပါသေးရဲ့ပေါ့။ ဘုရားက ပြတယ်ပေါ့နော်။ ဒီလိုပဲ ကျွန်တော် ခံယူတယ်။ တစ်ချက်လေး လှုပ်သွားတယ်။ ဟောပါ သေချာတယ်။ သားနဲ့ ဟို ပစ္စည်းတစ်ခုထားတဲ့ကိစ္စနဲ့ ပတ်သက်ပြီးတော့ ကျွန်တော်က ဒီလိုဒီလို ထားစေချင်တယ်၊ ဟာ သူက မဟုတ် ဒီလိုထားတယ်ဆိုတာနဲ့ အပြန်အလှန် စကားများတယ်ပေါ့နော်။ ဒီလောက်ပါပဲ၊ သုံးလေးငါးခုပဲ စကားများပြီးတော့ ပြီးသွားတယ်။ အဲ့တော့ ဒါ ကျွန်တော့်အတွက် ဘုရားက ဟို ဒီလိုဒီလို ပြတယ်။ အဲ့ဒါကြောင့် ကျွန်တော်ပြောတဲ့ မေးစေ့လှုပ်တိုင်း ကျန်တဲ့လူတွေ ဖြစ်မယ်လို့ ပြောတာမဟုတ်နော်။ အဲ့ဒါကြောင့် ဥပါဒံမဆွဲနဲ့လို့ ကျွန်တော် ကြိုတင်ပြောထားတာ။ အဲ့တော့ ကျွန်တော်တို့ရဲ့သက်တာနဲ့ ဘုရားသခင် အဲ့ဗျာဒိတ်တော်တွေနဲ့ ကျွန်တော်တို့ လမ်းပြတယ်။ အဲ့ပေါ်မှာ ကျွန်တော်တို့က ပြန်ပြီးတော့ ဆင်ခြင်ပြီး အသက်ရှင်တဲ့အခါမှာ ကျွန်တော်တို့အတွက် သက်သာစရာအကြောင်း ဖြစ်တယ်တဲ့။ ဒါကို 119 ခုမြောက်သော ဆာလံ အပိုဒ် 50 ထဲမှာ ဖော်ပြထားခြင်းပဲ ဖြစ်တယ်။ ဒီအတွက်ကြောင့် ဒီနေ့ ခွန်အားယူဖို့ နှုတ်ကပတ်တော်အားဖြင့် အကြွင်းမဲ့ယုံကြည်ပြီးတော့ ဖတ်ရှုပါတဲ့။ တိုတိုပြောရရင် ကျမ်းစာဖတ်၊ ကျမ်းစာဖတ်ပါတဲ့။ ဒီမနက် အစာမစားဘဲနဲ့ ဒီကိုရောက်လာတဲ့လူ ဘယ်နှစ်ယောက်ရှိမလဲ။ လက်ညှိုးတော့ မထောင်ခိုင်းပါဘူးနော်။ အစာမစားဘူး။ ဒါပေမဲ့ ပြန်သွားရင် အစာစားမှာ သေချာလား။ သေချာတာပေါ့။ ကျွန်တော်လည်း စားလာတယ်လေ။ မနက်အစောကြီး ကျွန်တော့်အမျိုးသမီးက ကျွန်တော့်ကို ကြက်ဥနဲ့၊ ဒီနေ့ကတော့ နှစ်ခုတောင် သွားရမယ်ဆိုတော့ ကဗျာကသီတခါတည်း ကြက်ဥနဲ့ ကြော်နဲ့ ထမင်းလေးနဲ့ အင်္ဂလီကန်အသင်းတော် ရောက်တဲ့ခါကျတော့ ဒီဘက်ကို ကူးမယ်ဆို ဆရာနေဦး၊ ရိပ်သာထဲ ခဏလာအောင်ဆိုတော့ ရိပ်သာထဲရောက်တော့ တခါ ဆီချက်ခေါက်ဆွဲပေါ့နော်၊ တခါ ကျွန်တော့်ကို တခါထပ်ပြီးတော့ ကျွေးတော့ ကာယပိုင်းကတော့ okay ပဲ။ ကာယပိုင်းကတော့ okay သွားပြီ။ ဆိုလိုချင်တာက ကျွန်တော့်မှာလည်း အခုလောက် အသံကျယ်ကျယ်ထွက်ဖို့ ကာယပိုင်းက လိုမှလေ။ နို့မို့ဆိုရင် အသံဘယ်ထွက်နိုင်မလဲ။ အစာရှောင်တဲ့လူ သိပ်စကားမပြောနိုင်ဘူးနော်။ တတ်နိုင်ပြောအောင် မပြောချင်ဘူး။ ဒါ ကျွန်တော်လည်း ကိုယ်တွေ့ပဲလေ။ ကျွန်တော့်ရဲ့အသက်တာထဲမှာ 3 ရက်လောက် အစာမစားဘဲနဲ့ နေရဘူးလို့လေ။ အစာရှောင်တာ မဟုတ်ဘူး။ အစာတွေ မရှိတာလည်း မဟုတ်ဘူး။ ရှိပြီးတော့ ကိုယ်မပိုင်တဲ့အတွက်ကြောင့်၊ ဝယ်စားစရာ ပိုက်ဆံလည်း မရှိတဲ့အတွက်ကြောင့်၊ အခြေအနေကလည်း မပေးတဲ့အတွက်ကြောင့် အနားမှာ သူများစားတာကို ကြည့်ရတယ်။ ကိုယ့်ဘေးနားမှာ အစာတွေ ဖြတ်သွားတယ်၊ ယူစားလို့မရဘူး။ အဲ့လိုဘဝကို 3 ရက်လုံးလုံး ကြုံရတယ်။ ကျွန်တော့်ရဲ့ အရေပြားကို ကျွန်တော် ဒီလိုကိုင်လိုက်တော့ အရေပြားကြီးက ဒီပြတ်ဆို ဒီလို ချက်ချင်း မကျသွားဘူး။ အရေပြားကြီးက ကပ်၊ အရည်ဓာတ်တွေ လျော့၊ မျက်လုံးတွေက အားမရှိတော့ဘူး။ စကားပြောရင်လည်း အခုအသံထက် ဆယ်ပုံတစ်ပုံလောက်ပဲ ထွက်တော့တယ်။ အားလည်း မရှိတော့ဘူး။ ကျေးဇူးတော်ကြောင့် 4 ရက်မြောက်သောနေ့မှာ စပြီးတော့ အစာကျွေးတဲ့လူနဲ့ တွေ့လို့၊ အဲ့တော့ အစာတစ်ခုက ကျွန်တော်တို့အတွက် အားဖြစ်တယ်။ အားလိုတယ်။ ကဲ ဒါဆိုရင် ဒီခန္ဓာကိုယ်မှာ ကာယပိုင်းရှိသလို ဝိညာဉ်ပိုင်းလည်း ရှိတယ်လေ။ ကျွန်တော်တို့ အသက်တာမှာ တကယ်တမ်းက ကျွန်တော်တို့တွေက မမြင်ရတဲ့ အသက်တာနဲ့ ဘုရားသခင်က အသက်ရှင်ခွင့် ပေးထားတာနော်။ ကျွန်တော်တို့ အခုလို ထိုင်နေဖို့ ဘုရားသခင်ရဲ့ စွမ်းငင်အားတွေက ပေးထားတာ။ မတ်တတ်ရပ်နိုင်ဖို့ ဘုရားသခင် စွမ်းငင်အားတွေ ပေးထားတာ။ တကယ်လို့သာ ဘုရားသခင်ရဲ့ ကမ္ဘာမြေကြီးမှာ စွမ်းငင်အား မရှိဘူးဆိုရင် ဒီမှာရှိတဲ့ လူတွေအကုန်လုံးက လေထဲမှာ ဟို ပူစီဖောင်း ပေါင်းနေလို့ တခါတည်း ဟိုရောက်ဒီရောက်နေပေါ့။ ကျွန်တော်တို့လည်း ဟိုရောက်ဒီရောက်နေ ဖြစ်နေ။ မမြင်ရတဲ့အပိုင်းက ပိုပြီးတော့ ထိန်းချုပ်ထားတာ ကျွန်တော်တို့ကို ဘုရားသခင်က။ တော့ ကျွန်တော်တို့ရဲ့ ဝိညာဉ်ရဲ့ အသက်တာ အဲ့လို၊ အဲ့ဒီဝိညာဉ်ရဲ့ အသက်တာကို ကျွန်တော် အာဟာရဖြည့်ရ။ အဲ့တော့ ကျမ်းစာဖတ်ရ။ ဒါကြောင့် တစ်နေ့မှာ ကျမ်းစာတစ်ခန်းဖတ်ရင် ဘယ်လောက်ကြာမယ်ထင်လဲ။ ခုနပြောတာ မှတ်မိသေးလား။ ဘယ်နှစ်နှစ်ကြာမယ်ထင်လဲ။ 3 နှစ်ခွဲတော့ ကြာတယ်နော်။ 3 နှစ်ခွဲလောက်တော့ ကြာတယ်။ တစ်နေ့တစ်ခန်း ဖတ်နိုင်လား။ ဖတ်နိုင်ဘူးများလား။ 6 နှစ်ကြာလောက်။ တစ်နေ့နှစ်ခန်းလောက် ဖတ်နိုင်လား။ အသက်ကြီးတာ မများနော်၊ ဖတ်ချင်စိတ်သာ များတာနော်။ ကျွန်တော်တို့ မျက်လုံးတွေက မရတော့ဘူး။ ဖတ်ချင်စိတ်သာ။ ဒါပေမဲ့ တစ်ခန်းလောက်တော့ နိုင်ပါတယ်။ ထမင်းတောင် တစ်ပန်းကန်လောက် အေးဆေးစားသေးတာပဲ။ သုံးနပ်ဆို သုံးပန်းကန်လောက် ကုန်သေးတာပဲ။ ကျမ်းစာတစ်ခန်းလောက်ကတော့ 1 မိနစ်တောင် မကြာလောက်ပါဘူး။ လွန်ဆုံး 2 မိနစ် 3 မိနစ်ပေါ့။ အဲ့တော့ ပထမတစ်ချက်က ကျမ်းစာဖတ်ဖို့။ ကျွန်တော်တို့မှာ စိတ်ဒဏ်ရာတွေ၊ ကျွန်တော်တို့မှာ မမြင်ရ စိတ်ဒဏ်ရာတွေ အမျိုးမျိုးတွေ ရှိတယ်ပေါ့နော်။ ကျွန်တော်တို့ရဲ့ နေရေးထိုင်ရေးအတွက် စိတ်ဒဏ်ရာတွေ ကြုံတွေ့ရတယ်။ စားဝတ်နေမှုအတွက် စိတ်ဒဏ်ရာ၊ အခုလိုအချိန်တွေမှာ ကုန်ဈေးနှုန်းတွေ ကြီးမြင့်ခြင်း စိတ်ဒဏ်ရာ၊ ဝင်ငွေလည်းမရှိ၊ အလုပ်လည်းမရှိ၊ မနက်ဖြန် ဘယ်လိုလဲလို့ ပူပန်နေရတဲ့လူတွေ ကြိုပြီးတော့ စိတ်ဒဏ်ရာတွေက ရ။ အဲ့ဒီစိတ်ဒဏ်ရာတွေအတွက် ဘုရားသခင်က ဖြေရှင်းပေးနိုင်တယ်။ ဖြေရှင်းပေးနိုင်ဖို့ ပထမနည်းလမ်းက ကျမ်းစာဖတ်ဖို့ပဲ။ ဒါ ပထမတစ်ချက်ကတော့ ကျမ်းစာဖတ်ဖို့။ တစ်နေ့မှာ တစ်ကြိမ်ပဲ ဖတ်ပါ။ ယောရှုမှတ်စာ ခန်းကြီး 1 အငယ် 8 မှာ ကျမ်းစာကို မဖတ်မရွတ်ဘဲ မနေတဲ့။ နေ့စဉ်မပြတ် ဖတ်ရွတ်ရမယ်။ အဲ့တော့ ကိုယ်အစာစားတိုင်း သတိရပါ။ အစာစားပြီးရင် ကျမ်းစာတော့ ဖတ်ရအောင်မယ်။ တစ်နေ့လုံး အစာမစားရင်တော့ မဖတ်နဲ့။ 2 ရက်လောက် မဖတ်ရင် 2 ရက်လောက်၊ 2 ရက်လောက် အစာမစားရင်လည်း 2 ရက်လောက် မဖတ်နဲ့၊ ထားလိုက်။ အေး အစာစားမယ်ဆိုရင်တော့ ကျမ်းစာလည်း ဖတ်မယ်ဆိုတဲ့ ယှဉ်တွဲပြီးတော့ ကိုယ့်ရဲ့စိတ်မှာ ပြင်ဆင်ပြီးတော့ ခံယူဖို့ ဖြစ်ပါတယ်။ 119 ခုမြောက်သော ဆာလံ အပိုဒ်ငယ် 105 မှာလည်း နှုတ်ကပတ်တော်ဟာတဲ့ ကျွန်ုပ်ရဲ့ ခြေရှေ့မှာ မီးခွက်ဖြစ်ပြီးတော့ အကျွန်ုပ်ရဲ့ အသက်တာလမ်းခရီးကို လင်းစေတယ်တဲ့။ မီးခွက်တစ်ခွက်၊ ဆီမီးခွက်တစ်ခွက် ဖယောင်းတိုင်ဖြစ်ဖြစ်ပေါ့နော်။ အခု ဒီရှေ့ကတော့ ဒါကတော့ ဓာတ်ခဲနဲ့မို့လို့ ဓာတ်ခဲအားကုန် သူလည်း မရတော့။ ဆီမီးခွက်မှာလည်း ဆီထည့်တာကုန်ရင် မလင်းတော့ဘူးပေါ့နော်။ နှုတ်ကပတ်တော် ကျွန်တော်တို့ မရှိရင်လည်း ကျွန်တော်တို့ အလင်းမလင်းနိုင်ဘူး။ အဲ့တော့ ကျွန်တော်တို့ ခြေတွေက အမြဲတမ်း ကျွန်တော်တို့တွေက ကောင်းမွန်တဲ့ ဖြောင့်ဖြူးတဲ့ လမ်းတွေ သွားတာ မဟုတ်ဘူး။ လှေကားထစ်တွေ ရှိတယ်။ စောင်းတွေ ရှိတယ်။ ကျောက်ခဲတွေ ရှိတယ်။ အဲ့ဒီအရာတွေအတွက် ကျွန်တော်တို့မှာ အလင်းလိုတယ်။ ငယ်ငယ်က အကို၊ ဘေးကအိမ်က ကျွန်တော့်အကို ယုံပြီးတော့ ငါ့အိမ်ကို ကြည့်ပေးဦးဆိုပြီးတော့ သူက ခရီးထွက်သွားတယ်။ အကိုက အဲ့ဒီအိမ်ထဲမှာ မီးထွန်းခဲ့ပြီးတော့ ဘယ်သွားမှန်းမသိဘူး။ အဲ့အိမ်တံခါးလည်း ပိတ်တယ်။ အဲ့အိမ်ရဲ့ ခြံစည်းရိုးလည်း ပိတ်တယ်။ အဲ့နဲ့ အမေက ဟဲ့ ငါ့သား၊ ဟိုမှာ နင့်အကိုတော့ ဘယ်သွားလဲမသိဘူး။ ဟိုမှာ မီးတွေလည်း ထွန်းထားတယ်။ သွားကြည့်ဦး။ ငါ့အမေကလည်း ဒီဝါးကပ်ကြီးနဲ့ ကာထားတာ။ ကျွန်တော်ငယ်ငယ်ပေါ့နော်၊ ကျွန်တော်ငယ်ငယ်အရွယ်ဆိုတော့ ကျွန်တော်ထက် အရပ်နှစ်ဆလောက်ရှိတယ်။ ဝါးကပ်ကြီး ကာထားတာ။ သူက ခြံတံခါးကြီးကလည်း ပိတ်ထားတာ။ ဘယ်ဝါးကပ်ကျော်ဆင်းပြီးတော့ အဲ့မှာသွားပြီးတော့ ထဲထဲကမီးကို သွားပိတ်။ အဲ့နဲ့ အမေကခိုင်းတော့လဲ အမေလည်းရှိတယ်။ အဲ့ ကျွန်တော် ဝါးကပ်ကျော်တက် ကျော်တက်တော့ သူက မီးကထွန်းထားပေမဲ့ တံခါးကပိတ်ထားတော့ ကြားထဲ ထရံကြားထဲကပဲ မီးလေးကလင်းတယ်။ အဲ့ဒီအိမ်ရှေ့အထိ မီးမလင်းဘူး။ ကျွန်တော်လည်း ငယ်ငယ်ဆိုတော့ သိပ်မစဉ်းစားတတ်ဘူး။ အဲ့ဒီလောက်လောက် အမြင့်လောက်ကနေပြီးတော့ အောက်ကို ခုန်ချတာ။ ကဲ မိတ်ဆွေတို့၊ ကျွန်တော်တို့ လှေကားထစ်တစ်ခုပေါ့နော်၊ လှေကားထစ်တစ်ခုက ဘယ်လောက်မြင့်လဲ နိမ့်လဲ မသိဘူး။ လှေကားထစ်ရှိလား မရှိလားလည်း မသိဘူး။ မရှိဘူးလို့ထင်ပြီးတော့ လှေကားထစ်ရှိတဲ့နေရာ နင်းကြည့်လိုက်ရင် ကျွန်တော်တို့ ဘယ်လိုဖြစ်သွားမလဲ။ ဟန်ချက် ဖြစ်သွားမှာနော်။ စသည်အားဖြင့်ပေါ့။ အဲ့လိုပဲ ကျွန်တော်လည်း အပေါ်ကနေ ခုန်ချတာ ဘယ်လောက်မြင့်လဲ ကျွန်တော်လည်း မသိဘူး။ ခါ မြေပြင်နဲ့ လက်နဲ့ ဒီလို ရိုက်ထည့်တာ ဒီလက်က ကျိုးရော။ အဲ ကျိုးကျိုးကြီးနဲ့ပဲ ခါ အဲ့တံခါးကို ရအောင်ဖွင့်ပြီးတော့ အမေဝင်လာပြီးတော့မှ တံခါးသွားပိတ်။ အဲ့နေ့လည်း ဘာဖြစ်လဲ မသိဘူး၊ နာတယ်၊ အရမ်းနာတယ်။ အဲ့နဲ့ ဘေးနား ဆေးရုံကလည်း ကပ်လျက်ဆို ဆေးရုံသွားပြတာပေါ့။ အလင်းရောင် လုံလုံလောက်လောက်ရှိရင်တော့ မြေပြင်က ဒီလောက်၊ ငါခုန်ချရင်တော့ အဲ့အချိန်မှာ ငါ့ရဲ့အရှိန်က ဘယ်လိုထိန်းမယ် စသည်အားဖြင့် မသိတော့ ခုန်ချလိုက်တော့ အဲ့ဒီမြေပြင်က ဝေးလားနီးလား မသိဘူးပေါ့နော်။ အဲ့တော့ ဟန်ချက်ပျက်ပြီးတော့ လက်ကျိုးရ။ နှုတ်ကပတ်တော်လည်း ဒီလိုပဲ။ ကျွန်တော်တို့မှာ မရှိဘူးဆိုရင် ကျွန်တော်တို့တွေ ဘာမှ သေချာမသိတော့ဘူးပေါ့နော်။ မျက်ကန်းလိုပဲ ဖြစ်သွားမယ်ပေါ့နော်။ ဒါကြောင့် နှုတ်ကပတ်တော်ကို ဖတ်။ နံပါတ် 2 ကတော့ ဘုရားသခင်ရဲ့ ပြုမဲ့အမှုကိုတဲ့ မျှော်လင့်ပြီးတော့ ငြိမ်ဝပ်စွာ နေရမယ်။ ဘုရားသခင်က ကျွန်တော်တို့ကို ပြုပေးတဲ့အရာတွေ ရှိတယ်။ လုပ်ဆောင်ပေးတဲ့အရာ ရိုးရိုးပြောရရင် တခါလေ ကျွန်တော်တို့က ကိုယ်လုပ်နိုင်တာရှိတယ်။ ဒါပေမဲ့ တချို့ကိစ္စတွေက ကိုယ်မလုပ်နိုင်၊ ဘုရားသခင် လုပ်ပေးတာပေါ့။ ဒါကြောင့် ဒေသနာကျမ်း ခန်းကြီး 3 ထဲမှာတော့ ခပ်သိမ်းသော အမှုအရာတို့ဟာ မိမိတို့ရဲ့ အချိန်ရှိတယ်တဲ့။ မိုဃ်းကောင်းကင်အောက်မှာ ကြံစည်သမျှ အသီးသီးတို့ကို ပြုရသော အချိန်ရှိတယ်တဲ့။ ဒီနေရာမှာ သင်တို့ဟာ မျှော်လင့်သော အကျိုးကို ရမည်အကြောင်း ငြိမ်ဝပ်စေခြင်းငှာသာ သင်တို့အဘို့ ကြံစည်သောကြောင့်တဲ့ ထိုအကြံတို့ကို ငါသိ၏။ ကျွန်တော်တို့ရဲ့ အကြံအစည်တွေလည်း ဘုရားသခင်ရှိတယ်။ အချိန်တန်ရင် ကျွန်တော်တို့ကို ဘုရားသခင်က ပြင်ဆင်ပေးမယ်။ အချိန်တန်ရင်ဆိုတော့ ကျွန်တော်တို့ဘက်က စောင့်ရအောင်။ ငြိမ်ဝပ်စွာ စောင့်ရအောင်။ အဲ့ဒီငြိမ်ဝပ်စွာ စောင့်ဖို့ရန်အတွက်က ကျွန်တော်တို့ရဲ့ တာဝန်။ အဲ့တော့ သမ္မာကျမ်းစာထဲမှာ မောရှေ သူက လူ 6 သိန်းကို ဦးဆောင်ပြီးတော့မှ အဲဂုတ္တုပြည် ခေါ်ထုတ်လာတဲ့အချိန်မှာ ဟိုက ဖာရောဘုရင်က ငါ့ရဲ့လူတွေ ခေါ်ထုတ်သွားပြီ၊ လိုက်ဟေ့၊ လိုက်ဟေ့၊ နောက်ကတွေ ဓားတွေ၊ လှံတွေ၊ မြင်းတွေနဲ့ လိုက်လာကြတာ။ ကြည့်လိုက်တော့ ဖုံတလောင်းလောင်းနဲ့ နောက်ကနေ လိုက်လာတယ်။ သူတို့ကလည်း ဒီဘက် ပင်လယ်ကိုလည်း ကူးလို့လည်း မရသေး။ ဒါပေမဲ့ ဘုရားသခင် ဘာပြောလဲ။ ငြိမ်ဝပ်စွာနေဖို့ ပြောတယ်။ အဲ့အချိန်မှာ ဖာရောဘုရင်စစ်တပ်နဲ့ အဲဂုတ္တုလူတွေနဲ့ ဣသရေလလူရဲ့ကြားထဲမှာ တခါတည်း မိုးတိမ်တိုင် တားထားလိုက်တယ်၊ ခြားထားလိုက်တယ်။ ဟိုဘက်ကလည်း ဘာမှ ရှေ့တိုးလို့မရတော့ မှောင်မဲတွေနဲ့။ အဲ့အတွက်ကြောင့် ဘုရားရှင်က ငြိမ်ဝပ်စွာနေပါ၊ သူလုပ်သွားမယ်။ ရန်သူတွေရှိတယ်၊ တားဆီး၊ လူအမြင်ကတော့ ဟာ အသာလေးပေါ့၊ ငါတို့မီမယ်။ မဟုတ်ဘူး၊ ဘုရားသခင်က လုပ်သွားတာ အေးဆေးပဲ။ ကျန်တဲ့လူတွေ လူ 6 သိန်းလုံး သိလား မသိလားတော့၊ တချို့က ဘာမှန်းတောင် သိမှာမဟုတ်ဘူးပေါ့နော်။ သွားကြဟေ့ဆို သွားကြမှာပဲ။ အဲ့အတွက်ကြောင့် ပင်လယ်နီကြီးကို ကောင်းမွန်စွာနဲ့ ကျော်ဖြတ်ပြီးတော့ ဟိုဘက်ကို ကူးနိုင်တာပေါ့နော်။ အဲ့တော့ တခါလေ တချို့သောအရာတွေက ကျွန်တော်တို့ကို ဘုရားသခင်က ငြိမ်ဝပ်စွာနေခိုင်းတယ်။ 46 ခုမြောက်သော ဆာလံ အပိုဒ်ငယ် 10 မှာ ငြိမ်ဝပ်စွာနေပါတဲ့၊ ငါက ဘုရားသခင်ဖြစ်တယ်လို့ သိမှတ်ပါတဲ့။ လွယ်လား။ ကျမ်းစာကတော့ ငြိမ်ဝပ်စွာနေ၊ မလွယ်ပါဘူး။ ငြိမ်ဝပ်စွာနေဖို့ ဘယ်လွယ်မလဲ။ ကျွန်တော့်ကလေး ငယ်စဉ်တုန်းက အငယ်ကလေးနှစ်ယောက်၊ တစ်ယောက်က တက်တတ်တယ်၊ အဖျားကြီးရင် တက်တယ်။ အငယ်ဆုံးက သွေးလွန်တုပ်ကွေးဖြစ်တယ်။ ဟာ ကျွန်တော် ပူလောင်တာတော့ ပြောမနေနဲ့ပေါ့နော်။ ဒါပေမဲ့ ခဏပဲ။ လူအားဖြင့်တော့ ဖြစ်တတ်တာပေါ့နော်၊ လူရဲ့စိတ်။ ဒါပေမဲ့ ခဏပဲ။ ဘုရားသခင်က အားလုံးအတွက် အကောင်းဆုံးကို ပြင်ဆင်ပေးတဲ့အခါမှာ သက်ချမ်းသာရတယ်။ ငြိမ်ဝပ်စွာနေရတယ်ဆိုတဲ့ အဲ့ဒီရဲ့ကောင်းကြီးရတယ်။ ဘုရားသခင်ကို ကျွန်တော် ဆုတောင်းတာ စကားလုံးက တိုတိုပဲ။ ဘုရားသခင် ကူမတော်မူပါ။ ဒါပဲ။ တက်နေတဲ့ ကျွန်တော့်သမီးက တခါ မျက်ဖြူတွေလန်ပြီးတော့ မျက်နှာမှာ တခါ သွေးက မရောက်တော့ဘူး။ နှာခေါင်းတွေရော မျက်စိတွေရော လက်တွေရော အကုန်လုံး ညိုမဲစွဲနေပြီ။ ကျွန်တော် ရေချိုးခန်းထဲမှာ သမီးကို ကိုင်ပြီးတော့ ရေတွေ တောက်လျှောက် လောင်းလောင်းလောင်း၊ ဘုရားသခင် ကူမပါ၊ ဘုရားသခင် ကယ်ပါ။ ရေတောက်လျှောက် လောင်းချလိုက်တာ။ ခဏနေတော့ အတက်ကျ၊ ကျတာနဲ့ ဆေးရုံပြေးပေါ့နော်။ တကယ်တမ်း ဖြစ်နိုင်ရင်တော့ ပူရတာပဲ။ ဒါပေမဲ့ ဘုရားသခင်နဲ့ ပူလိုက်ပါ။ ဘုရားသခင် ကူမခြင်းကို ခံလိုက်ပါ။ ဒီခါမှာ ဘုရားသခင်က ကျွန်တော်တို့ကို ကောင်းကြီးပေးမယ်။ ထို့အတွက်ကြောင့် သခင်ယေရှုကလည်း ပြောတယ်။ သင်တို့ဟာ ဒီလောကမှာတော့ ဆင်းရဲဒုက္ခကို ခံရမယ်။ ဒါပေမဲ့ မစိုးရိမ်ပါနဲ့။ ငါသည် လောကကို အောင်ပြီ။ ရှင်းယောဟန်ခရံာ် ခန်းကြီး 16 အငယ် 33 ထဲမှာ လောကကို အောင်တဲ့အရှင် ဖြစ်ပါတယ်။ ဆင်းရဲဒုက္ခ ခံရလဲ လောကကို အောင်တဲ့အရှင်ကို ရရှိတဲ့သူက အောင်မြင်ခြင်းကို ရရှိမှာ ဖြစ်တဲ့အတွက်ကြောင့် ဒုတိယအချက်အနေနဲ့ ဘုရားသခင် ပြုမယ့်အမှုတွေကို မျှော်လင့်လျက် ငြိမ်ဝပ်စွာနေဖို့ ဖြစ်တယ်။ တတိယအချက်ကတော့ အဆုံးစွန်သော ယေရှုရဲ့ ချစ်ခြင်းမေတ္တာအားဖြင့် ရှေ့ဆက်ပါ။ ကျွန်တော်တို့ရဲ့ ရှေ့အနာဂတ်မှန်သမျှ စိတ်ကူးပဲဖြစ်ဖြစ် လက်တွေ့ပဲဖြစ်ဖြစ် ဘယ်အရာမဆို ချစ်ခြင်းမေတ္တာနဲ့ပဲ သွားဖို့ဖြစ်တယ်။ သခင်ရဲ့ ချစ်ခြင်းမေတ္တာက ကျွန်တော်တို့အတွက် မပြောင်းမလဲဘဲနဲ့ ရှိတာဖြစ်ပါတယ်။ ဒီအတွက်ကြောင့် ဒီထဲမှာတော့ ကျွန်တော်တို့တွေက များသောအားဖြင့် ကိုယ်ခန္ဓာပိုင်းပေါ့နော်၊ စိတ်ဝိညာဉ်ပိုင်း ခံရတယ်။ ဒီလိုတွေ ခံရတဲ့အခါမှာ သခင်ယေရှု လက်ဝါးကပ်တိုင်ပေါ်မှာ အသေတော်ခံခြင်းဆိုတာက အကြောင်းပဲ မဟုတ်ဘူး။ ဒီအရာတွေအတွက် သခင်က ခံသွားတာ ဖြစ်ပါတယ်။ ငါတို့ရဲ့ ရောဂါရှိသမျှတို့ကို ယူတင်ဝတ်ဆောင်ပြီးတော့မှ ကိုယ်တော်က ဒဏ်ချက်ရာတွေကို ခံပြီးတော့မှ ကျွန်တော်တို့အတွက် ချစ်ခြင်းမေတ္တာပြပြီးတော့ ကယ်တင်ခဲ့တာ ဖြစ်ပါတယ်။ ဒါကြောင့် ဒီချစ်ခြင်းမေတ္တာကို နားလည်ဖို့ရန်အတွက် ဖြစ်တယ်။ ခမည်းတော်ဟာ ငါတို့ကို ချစ်သကဲ့သို့ ငါသည် သင်တို့ကို ချစ်၏။ ငါ၏ချစ်ခြင်းမေတ္တာ၌ တည်နေကြလော့။ ကိုယ်တော်ရဲ့ ချစ်ခြင်းမေတ္တာ ဘယ်လောက် ခံစားရလဲ။ တခါတလေ ကျွန်တော်တို့ ခရစ်တော်ရဲ့ ချစ်ခြင်းမေတ္တာကို စဉ်းစားတိုင်း ကျွန်တော်တို့ မျက်ရည်ကျဖူးလား။ စိတ်ထဲမှာ ဘယ်လောက် လှိုက်လှိုက်လှဲလှဲ ခံစားဖူးလဲ။ ကိုယ့်ရဲ့မိသားစုအတွက်၊ ကိုယ်ချစ်ရတဲ့သူအတွက် ကျွန်တော် မျက်ရည်ကျကောင်းကျမယ်။ ဒါပေမဲ့ သခင်ခရစ်တော်ရဲ့ ကျွန်တော်တို့ကို ကယ်တင်ခြင်းအတွက် မျက်ရည်ကျလျက် ကျွန်တော်တို့ တိုးဝင်ချဉ်းကပ်ဖူးသလား။ ကိုယ်တော်ကို မျက်ရည်ကျလျက် ကိုယ်တော်ထံတော်ဘက်မှာ ဆုတွေ တောင်းခံဖူးသလား။ ဘုရားသခင်ကတော့ တကယ်ကို ချစ်ခြင်းမေတ္တာနဲ့ ချစ်တယ်။ အဲ့ဒီချစ်ခြင်းမေတ္တာကို နားလည်သဘောပေါက်ဖို့ရန်အတွက် ဖြစ်ပါတယ်။ ရောမဩဝါဒစာ ခန်းကြီး 12 ငယ် 20 မှာ ချစ်ခြင်းမေတ္တာ၌ တည်လျက် အသက်တာမှာ အဆိုးအားဖြင့် အရှုံးမခံဘဲ အကောင်းအားဖြင့် အဆိုးကို နိုင်ဖို့ရန်အတွက် ဖြစ်ပါတယ်။ တကယ်တမ်း လောကမှာ ယှဉ်လိုက်ရင် ကျွန်တော်တို့ကိုယ်တိုင်ကိုယ်က ဇာတိပကတိနဲ့ ဝိညာဉ်ပကတိ ချက်ချင်း ကျွန်တော်တို့ တုံ့ပြန်ချင်တာကဆိုရင်တော့ ကျွန်တော်တို့က ဇာတိပကတိနဲ့ တုံ့ပြန်ချင်တာ ဖြစ်ပါတယ်။ ဒါပေမဲ့ ဘုရားသခင် ဝိညာဉ်တော်က ကျွန်တော်တို့ကို အဲ့လို မလုပ်စေချင်ဘူး။ အကောင်းအားဖြင့် အဆိုးကို နိုင်စေချင်တယ်။ ကျွန်တော်ရဲ့ အခုနေထိုင်တဲ့အိမ်မှာ အပေါ်ကြမ်းခင်းလိုတယ်။ အဲ့ဒါနဲ့ လျှာထိုးမေးတော့ အဲ့ဆိုင်တစ်ဆိုင်မှာ ရတယ်။ လျှာထိုးတွေ လာပို့ 5 သိန်းကျော်ကို လာပို့တယ်။ ဟာ လာပို့လိုက်တဲ့ လျှာထိုးတွေကလည်း သူက ဘယ်လိုဟာတွေ ပို့မှန်းမသိဘူးပေါ့နော်။ ဒီတိုင်းပဲ ထိုင်ထိုင်နဲ့ တွန့်လိမ်ကောက်ကွေးပေါ့။ အဲ့ဒါနဲ့ ကျွန်တော်တို့ တိုင်ပင်ပြီးတော့ မဖြစ်ချင်ဘူး။ ဒီလျှာထိုးကြီးနဲ့ကတော့ ဘယ်လိုလုပ်ခင်းတော့မလဲ။ အဲ့တော့ ပြန်ပေးလိုက်မယ်။ ပြန်ပေးလိုက်မယ်ဆိုတော့ ငါတို့ 5 သိန်းတော့ ပြန်ရမှာ၊ မရလဲ 2 သိန်းရရ 3 သိန်းရရပေါ့၊ ပြန်ပေးလိုက်ပေါ့။ ပြီးမှပဲ တခြားတစ်ခု ဝယ်မယ်ဆိုပြီးတော့ လုပ်တော့ အဲ့ဒါနဲ့ ကျွန်တော် အဆုံးပြောရရင် အဲ့ဒီလူဆီ သွားတွေ့တော့ ဟိုလူက လက်မခံတော့ဘူး။ သူ့ဆီမှာ ပိုက်ဆံလည်း မရှိတော့ လက်မခံတော့ဘူး။ သူက စကားပြောရင် ရန်စကား စပြောလာတယ်။ သူ့ဘက်က တုံ့ပြန်တဲ့ ပြင်းထန်တဲ့ တုံ့ပြန်မှု လာတာနဲ့ ကျွန်တော်က ချက်ချင်း အိုး အိုကေ ရတယ်၊ ကိစ္စမရှိဘူး၊ ခင်ဗျား ဒီဟာကိုလည်း မယူနိုင်ဘူး၊ ပြန်လည်း မဝယ်နိုင်ဘူးဆို ရတယ်၊ ကိစ္စမရှိဘူး၊ ရတယ်၊ ရတယ်၊ ဒီလောက်နဲ့ပဲ ရတယ်။ ကျွန်တော် ခင်ဗျားကိုလည်း အတင်းမရောင်းတော့ဘူး၊ ပြန်ပြီးတော့ မရောင်းတော့ဘူး၊ ခင်ဗျားလည်း မလုပ်ပေးနိုင်တော့ဘူး။ အဲ့တော့ ကိစ္စမရှိဘူး။ ဒီမှာ ဒီကိစ္စက ဟို တရုတ်ရုပ်ရှင်ကားတွေပဲ ကျွန်တော်မပြောဘူးလို့ပဲ မှတ်လိုက်တော့လို့၊ ခင်ဗျားကို ကျွန်တော်မပြောဘူးလို့ပဲ မှတ်လိုက်တော့လို့။ အဲ့တော့ ရတယ်လို့၊ ကိစ္စမရှိဘူးလို့။ ဒါပေမဲ့ ခင်ဗျားနဲ့ကျွန်တော်က တောင်မြို့မှာ အတူတူနေနေတာနော်လို့။ အဲ့အတွက်ကြောင့် ကျွန်တော်တို့တွေက မိတ်ဆွေပဲ ဖြစ်ချင်တယ်၊ ရန်သူမဖြစ်ချင်ဘူး။ အဲ့တော့ ဒီကိစ္စ ဒီမှာပဲ ရပ်လိုက်မယ်၊ ဘာမှလည်း မလုပ်တော့ဘူး။ နောက် ခင်ဗျားနဲ့ကျွန်တော်နဲ့ လမ်းမှာတွေ့လည်း ခေါ်ပါပြောပါ၊ ပြန်လှည့်လာခဲ့လိုက်။ သူစိတ်ချမ်းသာလား မသာလားတော့ မသိဘူး၊ ကျွန်တော်တော့ စိတ်ချမ်းသာပါတယ်။ အဆိုးအားဖြင့် အရှုံးမခံဘဲနဲ့ အကောင်းအားဖြင့် အဆိုးကို နိုင်ခွင့်ရရှိတဲ့အတွက်ကြောင့်ပေါ့။ ဒါကြောင့် ချစ်ခြင်းမေတ္တာရဲ့ လုပ်ဆောင်နိုင်ခြင်းကဏ္ဍက အများကြီးရှိတယ်။ ကျွန်တော် ဒီမှာ ချစ်ခြင်းမေတ္တာအကြောင်း ပြောရင်တော့လည်း ပြောချင်စရာတွေက အများကြီးရှိတယ်။ ဒါပေမဲ့ အတိုချုံးပဲပြောရရင် ကျွန်တော်ဘယ်နားမှာပဲသုံးလုပ်လုပ် ချစ်ခြင်းမေတ္တာနဲ့သာ ပါသွားလိုက် okay ပဲ။ ချစ်ခြင်းမေတ္တာသာ ထည့်ပေးလိုက် okay ပဲပေါ့နော်။ ဒါကြောင့် ဒီနေ့မှာ ကျွန်တော်တို့ရဲ့ စိတ်ဒဏ်ရာတွေပေါ့နော်၊ ကြုံတွေ့နေရတဲ့သူတွေဖြစ်၊ တခြားသူပဲဖြစ်ဖြစ်၊ ကျွန်တော်ကိုယ်တို့ကိုယ်တိုင်ကိုယ်ကပဲဖြစ်ဖြစ်၊ ဒီအတွက်ကို ကျွန်တော်တို့ကို ငြိမ်းအေးစေတာကတော့ ကျွန်တော်တို့ရဲ့ သမ္မာကျမ်းစာပဲဖြစ်တယ်။ သမ္မာကျမ်းစာကို ဖတ်ပါ။ သမ္မာကျမ်းစာက ကျွန်တော်တို့ကို ခွန်အားပေးမယ်။ ကျမ်းစာကျောင်းမှာ ပိုက်ကျော်ခြင်းခံရင်းနဲ့ ဟိုစည်းကျော်တဲ့ကိစ္စနဲ့ ရန်ဖြစ်ကြရော။ ရန်ဖြစ်တော့ အပြည်ကတစ်ယောက်က အုံနဲ့အုံနဲ့နဲ့ အဆောင်ပေါ်တက်လာရော။ ကျွန်တော်လည်း အဆောင်ပေါ်ကနေကြည့်၊ အဆောင်ပေါ်တက်လာ ဟာ ဒီကောင်တော့ တုတ်ဆွဲမလား၊ ဓားဆွဲမလားပေါ့။ ဘယ်မလဲ၊ သူက သူ့ကုတင်မှာသွားပြီးတော့ ဗျတ်ဆိုထိုင်ပြီးတော့ ဆုတောင်းပြီးတော့ ကျမ်းစာကိုယူပြီးတော့ ထိုင်ဖတ်နေရော။ ကျွန်တော်မျက်စိထဲမှာ အဲ့ဒီပုံရိပ်လေးက မြင်တာပေါ့နော်။ သူဖြေရှင်းတဲ့အခါမှာ သူက ကျမ်းစာနဲ့ပဲ ဖြေရှင်းတယ်။ သွားပြီးတော့ ထပ်ပြီးတော့ စကားများ ရန်ဖြစ်တာတွေ မလုပ်ဘူးပေါ့နော်။ ပြောရမယ်ဆိုရင် ကျမ်းစာကျောင်းသား ပီသတာပေါ့၊ ဓမ္မအမှုတော်ဆောင် ပီသတာပေါ့နော်။ ဒါတော့ ကျွန်တော်တို့အတွက် ဒီဘုရားသခင် ပြင်ဆင်ပေးတဲ့ ဒီနှုတ်ကပတ်တော် သမ္မာကျမ်းစာရဲ့ ပြည့်စုံခြင်းကို ကျွန်တော်တို့ ယနေ့ ခွန်အားပေးခြင်းပဲ ဖြစ်တယ်။ ဒီအတွက်ကြောင့် ဒီနေ့ တရားဟောချက်မှာ ပြန်ပြီး ခြုံရမယ်ဆိုရင်တော့ နံပါတ် 1 တစ်ချက်အနေနဲ့ နှုတ်ကပတ်တော်ကို၊ သမ္မာကျမ်းစာကို ယုံကြည်ခြင်းအပြည့်အဝနဲ့ ဝိညာဉ်အာဟာရအဖြစ်နဲ့ ဖတ်ရှုပါ။ နံပါတ် 2 ကတော့ အကောင်းဆုံးအရာများအတွက် ဘုရားသခင်က မည်သို့အသိပေးမည်ကို မျှော်လင့်လျက် ငြိမ်ဝပ်စွာနေပြီးတော့ ဘုရားသခင်ရဲ့အသံကို နားထောင်ပါ။ နံပါတ် 3 ချက်ကတော့ ဒီမျှော်လင့်တဲ့အရာအားလုံးတို့ကို မျက်မှောက်ပြုပြီးတော့ အဆုံးစွန်သော သခင်ယေရှုရဲ့ ချစ်ခြင်းမေတ္တာဖြင့် ရှေ့ဆက်အသက်ရှင်ဖို့ရန်အတွက် ဒီဝေမျှလျက် ခွန်အားပေးပါတယ်။ နှုတ်ကပတ်တော်ရဲ့ ကောင်းကြီးမင်္ဂလာကို နေ့တိုင်းခံယူရရှိဖို့၊ နေ့တိုင်းဖတ်ရှုခြင်းအားဖြင့် နှုတ်ကပတ်တော်ကောင်းကြီးနဲ့အတူ ဘုရားရှင်ရဲ့ ဘုန်းတော်ထင်ရှားရာ ကောင်းကြီးများ ပြည့်ပါစေလို့ ဝေငှလျက် ခွန်အားပေးပါတယ်။ ကျေးဇူးတင်ပါတယ်။ တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်ဒိၣ် လၢဟ့ၣ်ဂံၢ်ဟ့ၣ်ဘါပဝဲယွၤပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. ခဲအံၤတၢ်ဟ့ၣ်ဂံၢ်ဟ့ၣ်ဘါလၢမုၢ်အံၤ ကဘၣ်တၢ်ဆီၣ်ထွဲက့ၤအီၤလၢ ပိာ်မုၣ်ကရၢတၢ်သးဝံၣ်တယုၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပိာ်မုၣ်ကရၢသ့ၣ်တဖၣ်ကိးဒံနီၢ်ဂၤဒဲး လၢဟ့ၣ်ထီၣ်တၢ်သူၣ်ဝံၣ်သးဆၢလၢမုာ် ဒီးဒ်န့ၣ်အသိးပဖံ လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. တနံၤညါအံၤ လၢပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအဂီၢ်န့ၣ် ပှၤလၢကဃ့ဘါထုကဖၣ်မ့ၢ်ဝဲဒၣ်ပသရၣ်မုၣ်မူၡံအါန့ၣ်လီၤ. ဒီးတချုးဒံးလၢပလဲၤဒံးလၢ ပတၢ်ထုကဖၣ်ဒံးဘၣ်ဒီး အဆၢကတီၢ်န့ၣ် ပကသးဝံၣ်သကိးတၢ်ထုကဖၣ်ဆၢကတီၢ်ထဲတဆၢ မ့ၢ်ဝံၤဒီးပကလဲၤသကိးဆူတၢ်ထုကဖၣ်လၢပှဲၤန့ၣ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ဝံၤယၤ လၢဟီၣ်ခိၣ်လီ ပဃ့ဘါထုကဖၣ်. တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးဘၣ်နၤလၢတၢ်ခဲလၢာ်အဖီခိၣ်န့ၣ်လီၤ. လၢ 6 နံၣ် 6 သီတၢ်အိၣ်မူတၢ်လဲၤခီဖျိ, လၢတၢ်ဖံးအီၣ်မၤအီၣ်, လၢတၢ်ဟးထီၣ်က့ၤလီၤ, လၢတၢ်အိၣ်လၢတၢ်ဆိးလၢဟံၣ်ပူၤဃီပူၤ, ကစၢ်အံးထွဲကွၢ်ထွဲပၢဆှၢကဟုကယာ်ပဝဲဒၣ်သ့ၣ်တဖၣ်ကိးဂၤဒဲး, ဒီးပအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ဒီးတနံၤညါအံၤစ့ၢ်ကီး ဒ်အမ့ၢ်ကစၢ်အမုၢ်အိၣ်ဘှံးနံၤစီဆှံ, ဒီးလီၤဆီဒၣ်တၢ် တနွံတလါအံၤ ဘၣ်တၢ်ပာ်ပနီၣ်အီၤလၢအမ့ၢ်လံာ်စီဆှံအမုၢ်နံၤအနွံအသိးန့ၣ်ဒီး, ဒ်ပသ့ၣ်ဆၢဖးကတီၢ်အသိး, ပဟဲလၢကစၢ်ယွၤအတၢ်လုၢ်ဟံၣ်, ဒီးပဟဲသုးဃီၤဘၣ်ပသး ပနီၢ်ခိလၢကစၢ်ယွၤအအိၣ်, ဒီးတကးဒံးဘၣ် လၢတၢ်နၢ်ဟူကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢပတၢ်ဘူၣ်ထီၣ်ဘါထီၣ်, ကစၢ်ဟ့ၣ်ပဝဲကိးဂၤဒဲးလၢတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ တၢ်ခွဲးတၢ်ယာ် တၢ်သဘျ့အလၢအပှဲၤ, အဃိဒီးပစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. မ်ကစၢ်ယွၤအမံၤကဘၣ်တၢ်မၤလၤကပီၤအီၤဒီးတၢ်စံးထီၣ်ပတြၢၤအစိၤစိၤဃၣ်န့ၣ်တက့ၢ်. ဝံသးစူၤဒီးကွၢ်ကပၤပတၢ်တလၢတပှဲၤ ပတၢ်ဂံၢ်စၢ်ဘါစၢ် လၢအိၣ်ဒီးပဝဲ နဖိမုၣ်ဖိခွါကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ်န့ၣ်လီၤ. ခီဖျိလၢနဟ့ၣ်ပှၤနကလုၢ်ကထါတၢ်မ့ၢ်တၢ်တီအဃိ, ပထံၣ်က့ၤတၢ်ကပီၤ, ဒီးခီဖျိလၢနဟ့ၣ်ပှၤနကလုၢ်ကထါတၢ်မ့ၢ်တၢ်တီအဃိ, ပအဲၣ်ဒိးအိၣ်မူဖဲပသးဒၣ်လဲာ်န့ၣ် ခီဖျိလၢနပၢပှၤ, ဒီးနဟ့ၣ်ပှၤတၢ်မ့ၢ်တၢ်တီသ့ၣ်တဖၣ်အဃိသတးန့ၣ်ဒီး, ပစံးဘျုးနၤ လၢနဟ့ၣ်ပှၤနကလုၢ်ကထါတၢ်မ့ၢ်တၢ်တီ လၢကသိၣ်လိပှၤ, လၢကနဲၣ်လိပှၤ, လၢကပၢၤပှၤ လၢပကျဲခဲလၢာ်အဃိ, တုၤလၢပကတုၤလၢတၢ်အုၣ်က့ၤခီၣ်က့ၤ တၢ်လၢတၢ်ပှဲၤအဃိဒီး, ပစံးဘျုးဘၣ်နၤဒိၣ်မးန့ၣ်လီၤ. ပသးအိၣ်ဃ့သကွံာ်ကညးထီၣ်တၢ် လၢဒ်သိး လီၤဆီဒၣ်တၢ် ပှၤလၢအမၤသကိးတၢ်လၢလံာ်စီဆှံ Bible Society, ပှၤလၢအမၤသကိးတၢ် သရၣ်သမါခိၣ်နၢ်ကိးဂၤဒဲး လၢအကွဲးကျိာ်ထံလံာ်စီဆှံသ့ၣ်တဖၣ်မ့ၢ်ဂ့ၤ, တဂၤလၢအလီၢ်အကျဲ လၢတၢ်ဖံးတၢ်မၤလၢရူအတ့အိၣ် လၢတၢ်ဒိၣ်ထီၣ်ခါဆူမဲာ်ညါအဂီၢ် အဒိၣ်ကတၢၢ်လၢပှၤကိးဂၤဒဲး ကအိၣ်ဒီးအလံာ်စီဆှံဒၣ်ဝဲစုာ်စုာ်, လၢကဒိးန့ၢ်ဘၣ်လံာ်စီဆှံဒၣ်ဝဲစုာ်စုာ်အဂီၢ်, ကယဲၢ်မ့ၢ်ခိၣ်နၢ်သရၣ်သမါကိးဂၤဒဲးလၢအဟ့ၣ်လီၤအသး, ကစၢ်ယွၤကဆိၣ်ဂ့ၤလၢ်ဘၣ်အဝဲသ့ၣ် လၢတၢ်ဖံးတၢ်မၤ, လၢတၢ်သးခုကစီၣ်တၢ်ဖံးတၢ်မၤ, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့လၢနီၢ်ခိ, လၢသူၣ်လၢသး, လၢတၢ်မၤသကိးတၢ်အပူၤ, တၢ်သးတဖျၢၣ်ဃီ, တၢ်ဃူတၢ်ဖိး, တၢ်အဲၣ်တၢ်ကွံ, တၢ်လဲၤလၢညါလိာ်သး, တၢ်ပာ်ကဲလိာ်သး, ကမ့ၢ်ပခိၣ်ပနၢ်ကိးဂၤဒဲးအတၢ်န့ၢ်သါ, လၢတၢ်မၤသကိးတၢ်သးခုကစီၣ်တၢ်ဖံးတၢ်မၤအဒိၣ်ကတၢၢ်, ဖဲကစၢ်ယွၤသူဒံးအဝဲသ့ၣ်လၢယွၤတၢ်ဖံးတၢ်မၤအပူၤအံၤန့ၣ်, ကဖံးဘၣ်မၤဘၣ်ဝဲပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ လၢအဘၣ်ထွဲဒီးအဝဲသ့ၣ်ကိးဂၤဒဲးစ့ၢ်ကီး ကမ့ၢ်တၢ်ဆိၣ်ဂ့ၤတမံၤဃီ, မ့ၢ်ပတၢ်ဃ့ထုကဖၣ် ဒီးမ့ၢ်ပတၢ်ဆၢဂ့ၤဆၢဝါ လၢပှၤမၤသကိးတၢ်ကိးဂၤဒဲး လၢကရူၢ်ကရၢလီၤဆီဒၣ်တၢ်လၢလံာ်စီဆှံ တၢ်ကရၢကရိ တၢ်ဒိၣ်ထီၣ်ထီထီၣ်အဂီၢ်ကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. တကးဒံးဘၣ်ပၢ်သးဘိယွၤဧၢ, ပသးအိၣ်ဃ့သကွံာ်ကညးထီၣ်တၢ်ဆူနၤ, လီၤဆီဒၣ်တၢ်ဒ်တနွံညါ ပအိၣ်ဒီးပခိၣ်ပနၢ် ပသရၣ်သမါသ့ၣ်တဖၣ် ဒ်အမ့ၢ်ပျဲၢ်စီၣ်ခီလဲ ဒီးပသ့ၣ်ညါဘၣ်လၢပခိၣ်ပနၢ်သ့ၣ်တဖၣ် ဘၣ်လဲၤဝဲဒၣ်လၢတၢ်အိၣ်ဖှိၣ်, အဃိဒီးလီၤဆီဒၣ်တၢ်လၢတနွံအံၤ ပတၢ်အိၣ်ဖှိၣ်စ့ၢ်ကီး ပထံၣ်ဘၣ်ပသရၣ်ဒိၣ်လၢအတၢ်ဟဲအိၣ်သကိးပှၤ, လၢအတၢ်ဟ့ၣ်ဂံၢ်ဟ့ၣ်ဘါပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ မ့ၢ်ဝဲတီဝဲလီၤ. ပဝဲကိးဒံနီၢ်ဂၤဒဲးန့ၣ် ပလီၤဘှံးလီၤတီၤလၢတၢ်အါမးန့ၣ်လီၤ. လၢတၢ်အိၣ်မူတၢ်လဲၤခီဖျိ စိၤဆၢကတီၢ်ခဲအံၤတၢ်မၤအသး လီၤဆီဒၣ်တၢ်ပထံပကီၢ် တၢ်အိၣ်သးတၢ်မၤအသးသ့ၣ်တဖၣ် ပလီၤဘှံးလီၤတီၤလၢကျဲအါမံၤအါမျိုး လၢသူၣ်လၢသးတကးဘၣ်လၢနီၢ်ခိနီၢ်ခီ တဘျီဘျီတုၤဒၣ်လဲာ်န့ၣ် ပတၢ်အိၣ်မူန့ၣ် ပတအဲၣ်ဒိးအိၣ်မူဘၣ်လၢၤဘၣ်န့ၣ် အိၣ်စ့ၢ်ကီး, လၢပတၢ်ဆိကမိၣ်အပူၤဒၣ်လဲာ်န့ၣ် အိၣ်စ့ၢ်ကီးလီၤ. အဃိဒီးပၢ်သးဘိယွၤဧၢ, နကလုၢ်ကထါတၢ်မ့ၢ်တၢ်တီ နကတိၤတၢ်ဒီးပှၤခီဖျိ ပပၢ်သရၣ်ဒိၣ်လၢအတၢ်ဟဲဟ့ၣ်ခီဟ့ၣ်နီၤပှၤ ဖဲလၢပဒိကနၣ်အီၤ ဒီးကဲထီၣ်က့ၤ နီၢ်သးအတၢ်ဂံၢ်တၢ်ဘါအသိး, လၢနီၢ်ခိအဂီၢ်ကမ့ၢ်က့ၤသကဲးပဝးလၢအစိာ်ကဖီထီၣ်က့ၤပှၤ, လၢပကပာ်ဖျါထီၣ်က့ၤကစၢ်ယွၤအလၤကပီၤအဂီၢ်, ဆိၣ်ဂ့ၤဘၣ်နကလုၢ်ကထါတၢ်မ့ၢ်တၢ်တီ လၢပနၢ်ဟူအီၤအံၤကမူလၢပတၢ်အိၣ်မူအပူၤအဂီၢ်, သးကညီၤမၤစၢၤ ပၢပၢသးစီဆှံလၢပပူၤကိးဂၤဒဲးစ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါထုကဖၣ် ပသရၣ်ဒိၣ်လၢအတၢ်ဟဲအိၣ်သကိးပှၤ, အဝဲစ့ၢ်ကီးလၢတၢ်သးခုကစီၣ်တၢ်ဖံးတၢ်မၤအပူၤ ဒ်အမ့ၢ်တၢ်အိၣ်ဖှိၣ်သရၣ်တဂၤအသိး, လၢတၢ်အံးထွဲကွၢ်ထွဲတၢ်အိၣ်ဖှိၣ်ဖိလံၤ လၢနီၢ်ခိနီၢ်ခီလၢသူၣ်လၢသး, အတၢ်ဟ့ၣ်ခီဟ့ၣ်နီၤ တၢ်ဂဲၤဆၢထၢၣ်ဆ့ၣ်နီၤ တၢ်ဖံးတၢ်မၤခဲလၢာ်လၢတိာ်ပာ်ဝဲ ကဖံးဘၣ်မၤဘၣ်ဝဲပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဃုာ်ဒီးသရၣ်မုၣ် ဃုာ်ဒီးဟံၣ်ဖိဃီဖိ ဃုာ်ဒီးတၢ်အိၣ်ဖှိၣ်ဖိလံၤလီၤပူၤလီၤယံၤကိးဂၤဒဲး, ကမ့ၢ်တၢ်ဆိၣ်ဂ့ၤတမံၤဃီ ဃုာ်ဒီးပသရၣ်ဒိၣ် မ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တကးဘၣ် ပဆၢဂ့ၤဆၢဝါဘၣ်ပခိၣ်ပနၢ်ကိးဂၤဒဲးလၢတနွံညါအံၤ တနံၤညါအံၤ လၢအဝဲသ့ၣ်အတၢ်ဟးထီၣ်က့ၤလီၤလၢတၢ်အိၣ်ဖှိၣ်အပူၤ, လၢတၢ်ဟ့ၣ်ခီဟ့ၣ်နီၤထူကလုၢ်ယွၤကထါအပူၤ, ပနာ်လၢအဝဲသ့ၣ်ကလဲၤဘၣ်ဝဲ ဒီးဟ့ၣ်ခီဟ့ၣ်နီၤဘၣ်ဝဲအဂ့ၤကတၢၢ်အသိး, တုၤမ့ၢ်တၢ်ဆၢကတီၢ်ဘၣ်လၢကဟဲက့ၤကဒါက့ၤလၢဟံၣ်လၢဃီလၢတၢ်လဲၤတၢ်က့ၤလၢခိၣ်ကျဲစ့ၢ်ကီး, ကစၢ်ယွၤကဆိၣ်ဂ့ၤလၢ်ဘၣ်အဝဲသ့ၣ်ကိးဂၤဒဲး, မ့ၢ်ပတၢ်ဃ့ထုကဖၣ် ဒီးမ့ၢ်ပတၢ်ဆၢဂ့ၤဆၢဝါဘၣ်ပခိၣ်ပနၢ်ပသရၣ်သမါ လၢဘၣ်လဲၤဘၣ်က့ၤ ဘၣ်ဟ့ၣ်ခီဟ့ၣ်နီၤယွၤအကလုၢ်ကထါတၢ်မ့ၢ်တၢ်တီလၢတနွံညါအံၤကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, အလီၢ်အိၣ်အါမးလၢပဘၣ်စံးဘျုးနၤ, လီၤဆီဒၣ်တၢ်ပတၢ်အိၣ်ဖှိၣ် နအဲၣ်ပှၤ နဆိၣ်ဂ့ၤပှၤ နသူပှၤ ဒီးတကးဘၣ် ပှၤလၢအဘူၣ်သကိးဘါသကိးတၢ်ဒီးပှၤ လၢတၢ်ဘါယွၤသရိာ်အပူၤအိၣ်ဝဲအါမးအသိး, လၢဟံၣ်လၢဃီ ပမိၢ်ပပၢ်ပဖံပဖု ပမုၢ်ဂၤဖါတံၢ်ပတံၤပညါတနီၤလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ် လၢအဘါသကိးတၢ်ဒီးပှၤသ့ၣ်တဖၣ်စ့ၢ်ကီးအိၣ်အါမး, တကးဘၣ်လၢထံဂုၤကီၢ်ဂၤထံလီၢ်ကီၢ်ပူၤ ပမိၢ်ပပၢ်ပခိၣ်ပနၢ် ပသရၣ်သမါ ပဒီပုၢ်ဒီဝဲၢ်သ့ၣ်တဖၣ် လၢပထံၣ်သ့ၣ်ညါလိာ်သကိးဘၣ်ပသး ဒီးပပာ်ဖှိၣ်ထီၣ်ဘၣ်ပသးလၢတၢ်သးတဖျၢၣ်ဃီ လၢတၢ်ဆၢကတီၢ်ဒ်သိးအံၤ ပသးအိၣ်ဆၢဂ့ၤဆၢဝါလိာ်သကိးပသးလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ် ပှၤဟံၣ်ဖိဃီဖိသ့ၣ်တဖၣ်လၢအဘူၣ်သကိးဘါသကိးတၢ်ကိးဒူၣ်ဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါလၢကစၢ်ယွၤ ကဘၣ်ဆိၣ်ဂ့ၤဆိၣ်ဝါ ဆူထံၣ်န့ၢ်တၢ်ဖံးအီၣ်မၤအီၣ် ကအီၣ်ဘၣ်အီဘၣ်ဝဲ ဒီးအဒိၣ်ကတၢၢ်ဟံၣ်ပူၤဃီပူၤ တၢ်မုာ်တၢ်ခုၣ်ကအိၣ်လၢအိၣ်ပှဲၤ အဒိၣ်ကတၢၢ်ပကမ့ၢ်နီၢ်နီၢ်ခရံာ်ဖိဟံၣ်ဖိဃီဖိ လၢသူၣ်လီၤအသးလၢနတၢ်ဆိၣ်ဂ့ၤဆိၣ်ဝါ လၢနပူၤဂၢၢ်ဂၢၢ်ကျၢၤကျၢၤ ဖဲတၢ်မၤကွၢ်တၢ်လ့ပစီမ့ၢ်ဟဲဘၣ်ပှၤဒ်လဲၣ်ဒ်လဲၣ်နာ်သက့န့ၣ်ဒီး ပကသ့မ့ၢ်ခရံာ်ဖိဟံၣ်ဖိဃီဖိ ဖိမုၣ်ဖိခွါ မိၢ်ပၢ်ဖံဖု ဖိလံၤသူၣ်ဘီၣ်သးစၢ် ဖိဒံဖိသၣ်သ့ၣ်တဖၣ်ကိးဂၤဒဲးလၢပလီၢ်ပကျဲပသနၢၣ်ဒၣ်ဝဲ ပကအိၣ်ဒီးတၢ်နာ်ကစၢ်ယွၤအဂၢၢ်အကျၢၤတုၤလၢတၢ်လၢတၢ်ပှဲၤတစုကသ့အဂီၢ် ဆိၣ်ဂ့ၤဒီးမၤစၢၤလၢ်ဘၣ်ပှၤန့ၣ်တက့ၢ်. ဒီးတကးဘၣ် ပဆၢဂ့ၤဆၢဝါထုကဖၣ်စ့ၢ်ကီးဒ်လၢ ပှၤလၢသူၣ်အိၣ်သးအိၣ်ပှၤယူာ်ဃီၤဆူတၢ်ဟ့ၣ်မၤဘူၣ်မၤတီၢ် တနီၤဒုဒီးခီဖျိလၢ တၢ်သ့ၣ်နီၣ်က့ၤမိၢ်ပၢ်လၢလဲၤပူၤကွံာ်သ့ၣ်တဖၣ်, တနီၤဒုဒီးခီဖျိလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, တနီၤဒုန့ၣ်ခီဖျိလၢနံၣ်သးခု, ဒီးလၢတၢ်ဂ့ၢ်အါကလုာ်အါမျိုး ခီဖျိလၢအဝဲသ့ၣ်အတၢ်သးအိၣ် ဒီးအတၢ်ဟ့ၣ်မၤဘူၣ်မၤတီၢ်လၢတၢ်အိၣ်ဖှိၣ်အဃိန့ၣ်ဒီး ပဆၢဂ့ၤဆၢဝါထုကဖၣ်က့ၤဟံၣ်ဖိဃီဖိဒူၣ်ဖိထၢဖိဒီးပှၤတဂၤဘၣ်တဂၤလၢအယူာ်ဃီၤဆူတၢ်ဟ့ၣ်မၤဘူၣ်မၤတီၢ်ကိးဂၤဒဲး ဒ်အဝဲသ့ၣ်အတၢ်သူၣ်အိၣ်သးအိၣ်အသိးန့ၣ်ဒီး ကစၢ်ယွၤကလူလီၤဂာ်လီၤဘၣ်က့ၤတၢ်ဆိၣ်ဂ့ၤဆိၣ်ဝါ လၢအမ့ၢ်တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါအံၤန့ၣ် ကအိၣ်လၢအိၣ်ပှဲၤဒီးအဝဲသ့ၣ်, ဒီးတကးဘၣ်ဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်ကိးဂၤစ့ၢ်ကီး ကမ့ၢ်တၢ်ဆိၣ်ဂ့ၤတမံၤဃီ ဒိၣ်န့ၢ်အါန့ၢ်လီၤ. စူၢ်ထံၣ်န့ၢ်တၢ်မၤလၢအဝဲသ့ၣ်ဖံးဝဲမၤဝဲ တိာ်ပာ်ဝဲလၢကအီၣ်မၤအီၣ်ကျဲခဲလၢာ်ခဲဆ့ ကဘၣ်ဆိၣ်ဂ့ၤဆိၣ်ဝါကသ့အဂီၢ်စ့ၢ်ကီးန့ၣ် ပၢ်ဧၢ, ဝံသးစူၤဒီးသးကညီၤမၤစၢၤန့ၣ်တက့ၢ်. ဒီးလီၤဆီဒၣ်တၢ် တနံၤညါအံၤန့ၣ် ပသ့ၣ်ညါဘၣ်စဲဃဲၤ လၢပဒီပုၢ်ဒီဝဲၢ် ပခိၣ်ပနၢ်တနီၤ လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. လီၤဆီဒၣ်တၢ် ပဆၢဂ့ၤဆၢဝါထုကဖၣ်စ့ၢ်ကီးလၢပညါအဲၣ်ထူ အဝဲတနံၤအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတၢ်အိၣ်ဖှိၣ်တၢ်ဖံးတၢ်မၤ လၢတၢ်အံးထွဲကွၢ်ထွဲလူၢ်သီဖီဒ့တၢ်ဖံးတၢ်မၤ လၢအဝဲလီၢ်အကျဲသနၢၣ်ဒၣ်ဝဲ မ့ၢ်တ့ၢ်လံခိၣ်နၢ်တဂၤလၢဟ့ၣ်လီၤအသး လၢတၢ်အိၣ်ဖှိၣ်အဂီၢ်အသိးဒီး ကစၢ်ယွၤကဆိၣ်ဂ့ၤဘၣ်ဒံးပညါ, ကစၢ်ယွၤကဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ အါစုအါဘျီဒီးတဘျီတခီၣ်န့ၣ် အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်ခီဖျိတၢ်ဆူးတၢ်ဆါလၢအမၤတံာ်တာ်အီၤလၢဖံးဘ့ၣ်ညၣ်လၤသွံၣ်ထံ လၢဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်စ့ၢ်ကီးန့ၣ်အိၣ်ဝဲလီၤ. အဃိဒီးပဃ့ထုကဖၣ်လၢကစၢ်ယွၤအအိၣ် ကယဲၢ်မ့ၢ်ကသံၣ်ကသီ တၢ်အီၣ်တၢ်အီ တၢ်လၢအဝဲသူဝဲလၢကကဲထီၣ်တၢ်ဂံၢ်တၢ်ဘါလၢနီၢ်ခိဖံးဘ့ၣ်ညၣ်လၤအဂီၢ်အံၤန့ၣ် ကမ့ၢ်တၢ်လၢဟဲခီဖျိသးလၢကစၢ်ယွၤအစိအကမီၤ, ဒီးပညါနီၢ်ကစၢ်ဒၣ်ဝဲကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး, ဒီးကမၤလၤကပီၤဘၣ်ဒံးကစၢ်ယွၤလၢခါဆူမဲာ်ညါတၢ်အိၣ်မူတၢ်လဲၤခီဖျိ လၢကစၢ်ကပာ်မူဒံးအီၤမုၢ်နံၤမုၢ်သီသ့ၣ်တဖၣ် ကလဲၤခီဖျိဘၣ်တၢ်ဒီးဟံၣ်ဖိဃီဖိဒူၣ်ဖိထၢဖိ ဖိမုၣ်ဖိခွါသ့ၣ်တဖၣ်လၢအိၣ်ဘူးမ့ၢ်ဂ့ၤ အိၣ်ယံၤမ့ၢ်ဂ့ၤ, တကးဘၣ်ဖိလံၤလၢအဘၣ်ထွဲဒီးအီၤကိးဒံနီၢ်ဂၤဒဲး လၢအအိၣ်ဘူးဒီးအီၤသ့ၣ်တဖၣ်မ့ၢ်ဂ့ၤ, ဒီးလီၤဆီဒၣ်တၢ်ဟံၣ်ဖိဃီဖိလၢဘၣ်ထွဲဒီးအီၤ ကမ့ၢ်တၢ်ဆိၣ်ဂ့ၤတမံၤဃီကသ့အဂီၢ်န့ၣ် မ့ၢ်ပတၢ်ဃ့ထုကဖၣ် ဒီးမ့ၢ်ပတၢ်ဆၢဂ့ၤဆၢဝါဘၣ်ပညါ ခါဆူမဲာ်ညါ ကဒိးန့ၢ်ဘၣ်ဒံး နံၣ်အိၣ်ဖျဲၣ်ဆၢက့ၤဒ်သိးအဂီၢ်တဖၣ်အဂီၢ် ပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါန့ၣ် မ့ၢ်ပတၢ်ဆၢဂ့ၤဆၢဝါဒီးထုကဖၣ်စ့ၢ်ကီးလီၤ. တကးဘၣ်ပသ့ၣ်ညါဘၣ်စဲဃဲၤလၢပဖိလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤဒ်အမ့ၢ် အဲရိဝါမ့ၢ်ဂ့ၤ, စံၣ်စိမုၢ်, ပဖိမုၣ်စံၣ်စိမုၢ်, ဒီးလီၤဆီဒၣ်တၢ် ပပုၢ်ဒ့မုၣ်တဂၤ လၢအအိၣ်လၢထံဂၤကီၢ်ဂၤ လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢအမ့ၢ်မါၡံအဖိမုၣ်စ့ၢ်ကီး အဝဲမ့ၢ်ဒံးဒၣ်သးစၢ်လီၤ, သူၣ်ဘီၣ်သးစၢ်ပှၤသဘျ့လီၤ. မ့ၢ်အိၣ်လၢတၢ်လီၢ်အယံၤဘၣ်ဆၣ် လၢအတၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤအံၤန့ၣ် ကအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လၢတၢ်ဖံးတၢ်မၤ တၢ်ဟးထီၣ်က့ၤလီၤ ကပူၤဖျဲးဒီးတၢ်လ့တၢ်ပစီ တၢ်ကွဲန့ၢ်လွဲန့ၢ် ပှၤကညီအတၢ်သူၣ်က့ၣ်သးကါ တၢ်ထီဒုၣ်ထီဒါအကျဲခဲလၢာ်ခဲဆ့ ဒီးလီၤဆီဒၣ်တၢ် ပဖိမုၣ်ဆံးဖိခွါ12ဂၤ လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤစ့ၢ်ကီး ဒ်အမ့ၢ်ဖိသၣ်အသိး ကဘၣ်ဒိၣ်ထီၣ်ဒံးဝဲဒၣ်အါမး လၢအတၢ်ဒိၣ်ထီၣ် လၢတၢ်မၤလိမၤဒိး လၢတၢ်လဲၤခီဖျိတနံၤဘၣ်တနံၤ တသီဘၣ်တသီစ့ၢ်ကီး ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ပူၤဖျဲးလီၤတၢ်ဘၣ်ဒိဘၣ်ထံး လၢတၢ်မၤလိမၤဒိးအပူၤစ့ၢ်ကီး ကမ့ၢ်ဖိသ့ၣ်တဖၣ်လၢဂုာ်ကျဲးစၢးတၢ် အဒိၣ်ကတၢၢ်ကဟ့ၣ်ဆၢက့ၤမိၢ်ပၢ်တၢ်အဂ့ၤကတၢၢ်လၢအမ့ၢ်တၢ်ဒိကနၣ် ကမ့ၢ်အဝဲသ့ၣ်အတၢ်န့ၢ်သါ ဒီးမုၢ်တနံၤန့ၣ် ကကဲထီၣ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဂီၢ် မ့ၢ်ပတၢ်ဆှၢထီၣ် ဒီးမ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါန့ၣ်လီၤ. အါန့ၢ်ဒိၣ်န့ၢ်အလီၢ်ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤန့ၣ် ကအိၣ်ဝဲအါဒံအါဂၤလၢပတကိးထီၣ်ယၢၤထီၣ်ဘၣ်အမံၤန့ၣ် ကအိၣ်ဝဲစ့ၢ်ကီးလီၤ. မ့ၢ်လၢပတသ့ၣ်ညါဘၣ်အဃိ ပၢ်သးဘိယွၤဧၢ, ပနာ်လၢနသ့ၣ်ညါအဃိဒီး ဝံသးစူၤမၤစၢၤဘၣ်က့ၤ နဖိမုၣ်ဖိခွါလၢတနံၤညါအံၤ အချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲး လၢအသးအနံၣ်အလါဒၣ်ဝဲကိးဂၤဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဒီးတကးဒံးဘၣ် ပှၤလၢအချုးန့ၢ်နံၣ်သးခု လၢတၢ်အိၣ်မူတၢ်လဲၤခီဖျိသ့ၣ်တဖၣ်စ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ မ့ၢ်ပတၢ်ဃ့ထုကဖၣ် ဒီးမ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, တကးဒံးဘၣ် ဖဲလၢပအိၣ်လၢ တၢ်စံးထီၣ်ပတြၢၤနၤ တၢ်သူၣ်ခုသးခု လၢတၢ်ဘူၣ်ထီၣ်ဘါထီၣ်နၤအဆၢကတီၢ်ဒ်သိးအံၤဒီး ပသ့ၣ်နီၣ်ဘၣ်စ့ၢ်ကီးလီၤဆီဒၣ်တၢ် ပဒီပုၢ်ဒီဝဲၢ်ဟံၣ်ဖိဃီဖိတဒူၣ် လၢဟဲအိၣ်ဟဲဆိးလၢပသိးပကျါ လီၤဆီဒၣ်တၢ်ပဖံဘဲအဖိမုၣ် လၢအမ့ၢ်ဖီစူၤစူၤ အဝဲဒ်ဒီးနကိးက့ၤအီၤလံ လၢတနံၤညါအံၤဒီးပနာ်လၢခဲမုၢ်ဆ့ၣ်တနံၤဒီး ပကဘၣ်ပာ်လီၤက့ၤဒဲဟီၣ်ခိၣ်တၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ပဃ့ထုကဖၣ်ဆိ လီၤဆီဒၣ်တၢ်လၢဟံၣ်ဖိဃီဖိလၢဘၣ်ကွၢ်ဆၢၣ်မဲာ် တၢ်သူၣ်အုးသးအုးတၢ်ဘၣ်မိၣ်ဘၣ်မးသ့ၣ်တဖၣ် ကစၢ်ယွၤကဒုးဆူၣ်ထီၣ်ဘၣ်အဝဲသ့ၣ်အသးအတၢ်ဂံၢ်တၢ်ဘါလၢတၢ်ကွၢ်ဆၢၣ်မဲာ် ဒ်သိးအံၤဒ်ဒီးပကဘၣ်လဲၤခီဖျိလီၤ. အဃိဒီးဝံသးစူၤဟ့ၣ်လၢ်ဘၣ်ဟံၣ်ဖိဃီဖိလၢအိၣ်လီၤတဲာ်ကိးဂၤဒဲး လီၤဆီဒၣ်တၢ် ဖိလၢအအိၣ်တ့ၢ်သ့ၣ်တဖၣ်ဒ်ဒီး မိၢ်တအိၣ်ပၢ်တအိၣ်လၢၤဘၣ်လၢဟီၣ်ခိၣ် ဘၣ်ဆၣ်အိၣ်ဒံးဒီးပ ပၢ်ကစၢ်ယွၤလၢအတ့လီၤအီၤ, အိၣ်ဒံးဒီးဖံဖုမုၢ်ဂၤဖါတံၢ်, ဒီပုၢ်ဒီဝဲၢ်လၢအအဲၣ်ဘၣ်အီၤ, ဃုာ်ဒီးပဝဲကိးဒံနီၢ်ဂၤဒဲး, အဃိဒီးပၢ်သးဘိယွၤဧၢ, နကဆိၣ်ဂ့ၤဘၣ်ဒံး ဖိလံၤလၢအိၣ်တ့ၢ်သ့ၣ်တဖၣ်ကိးဂၤဒဲး, တနီၤဒုဒီးမ့ၢ်လံပှၤသူၣ်ဘီၣ်သးစၢ်လံ, တနီၤဒုဒီးမ့ၢ်ဒံးဒၣ်ဖိသၣ်လၢကဘၣ်မၤလိဒံးတၢ်လၢခါဆူမဲာ်ညါလီၤ. အဃိဒီးကစၢ်ယွၤကဆိၣ်ဂ့ၤဘၣ်ဒံး ဖိမုၣ်ဖိခွါသ့ၣ်တဖၣ်ကိးဂၤဒဲး လၢအအိၣ်လီၤတဲာ်တ့ၢ်, မ့ၢ်လၢဟီၣ်ခိၣ်အံၤ ပမ့ၢ်ကွၢ်လၢ ဟီၣ်ခိၣ်အတၢ်ထံၣ်ဒုဒီးမိၢ်တအိၣ်ပၢ်တအိၣ်ဘၣ်, ဘၣ်ဆၣ်သနာ်က့ဒီး ကစၢ်ယွၤအတၢ်အဲၣ်မိၢ်ပၢ်အတၢ်အဲၣ် ဖံဖုသ့ၣ်တဖၣ်အတၢ်အဲၣ် မုၢ်ဂၤဖါတံၢ်သ့ၣ်တဖၣ်အတၢ်အဲၣ် ပှၤကိးဂၤဒဲးအတၢ်အဲၣ်န့ၣ် အဝဲသ့ၣ်ကဒိးန့ၢ်ဘၣ်ဝဲလၢလၢပှဲၤပှဲၤ, ဒီးဖိတနီၤဒုဒီးအိၣ်လၢတၢ်လီၢ်အယံၤအဃိဒီး ကစၢ်ယွၤကမၤမုာ်ဘၣ်က့ၤအဝဲသ့ၣ်အသူၣ်အသး, ဒီးတၢ်ခဲလၢာ်ခဲဆ့လီၤဆီဒၣ်တၢ်လၢ တၢ်ရဲၣ်တၢ်ကျဲၤလၢကဘၣ်တၢ်ပာ်လီၤက့ၤအီၤဒဲဟီၣ်ခိၣ်စ့ၢ်ကီး တၢ်ခဲလၢာ်ခဲဆ့ကလဲၤအသးလၢအဂ့ၢ်အဂီၢ်ဘၣ်လိာ်ဘၣ်စးအဒိၣ်ကတၢၢ် ဒ်နကလုၢ်ကထါတၢ်မ့ၢ်တၢ်တီသိၣ်လိတ့ၢ်ပှၤအသိး, သးအုးဃုာ်ဒီးပှၤလၢအသးအုးအဃိန့ၣ်ဒီး, ပဝဲလၢအမ့ၢ်တၢ်အိၣ်ဖှိၣ်ဖိလံၤဘူးတံၢ်ကိးဂၤဒဲး တၢ်လၢပမၤစၢၤဆီၣ်ထွဲသ့ လၢတၢ်ထုကဖၣ်, လၢတၢ်မၤသကိးတၢ်, လၢတၢ်ပာ်ဖျါထီၣ် ပတၢ်အဲၣ်တၢ်ကွံတၢ်ကဟုကယာ်သ့ၣ်တဖၣ်အံၤန့ၣ် ကမ့ၢ်တၢ်လၢတၢ်ပှဲၤ လၢဟံၣ်ဖိဃီဖိဒူၣ်ဖိထၢဖိအဂီၢ်ကသ့အဂီၢ်စ့ၢ်ကီးန့ၣ် ပၢ်ဧၢ, ဝံသးစူၤဒီး မၤစၢၤဒီးဆိၣ်ဂ့ၤလၢ်ဘၣ်ဟံၣ်ဖိဃီဖိဒူၣ်ဖိထၢဖိ လၢဘၣ်လဲၤခီဖျိတၢ်သူၣ်အုးသးအုးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ်, လၢမုၢ်တနံၤညါအံၤ နအိၣ်ဒီးပှၤ နဆိၣ်ဂ့ၤပှၤ, ဒီးပဝဲလၢပဟဲဘူၣ်သကိးဘါသကိးတၢ်ကိးဂၤဒဲး, ပဟဲဒုဒီးပကဟဲလၢပတၢ်ကီတၢ်ခဲ ဂၤမံၤဂၤမံၤလီၤ ဘၣ်သ့ၣ်သ့ၣ်, ဘၣ်ဆၣ်သနာ်က့ဒီးဖဲလၢပဟဲလၢနဂီၢ်ထံး, ဒီးဖဲလၢပနၢ်ဟူဘၣ်က့ၤ နကလုၢ်ကထါတၢ်မ့ၢ်တၢ်တီလၢဟ့ၣ်ဂံၢ်ဟ့ၣ်ဘါပှၤအသိးန့ၣ်ဒီး, ပကမ့ၢ်က့ၤ ကစၢ်အဖိမုၣ်ဖိခွါသ့ၣ်တဖၣ်လၢ ဒ်ပတၢ်သ့ၣ်ညါအိၣ်လၢပကအီၣ်ဘၣ်အီဘၣ်အသိး, လၢပနီၢ်ခိကဒိၣ်ထီၣ်, လၢပနီၢ်ခိကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့အသိး, လၢသူၣ်လၢသးစ့ၢ်ကီးန့ၣ် ပကမ့ၢ်ဖိသ့ၣ်တဖၣ်လၢဒုးအိၣ်ဆူၣ်အိၣ်ချ့ ပသးလၢပကအဲၣ်ဖးကစၢ်ယွၤအကလုၢ်ကထါ, ပကဒိၣ်ထီၣ်သကိးလၢကစၢ်ယွၤအတၢ်နဲၣ်ပှၤအပူၤ, ဒီးပကမ့ၢ်ခရံာ်ဖိတံၢ်နီၢ်လၢလီၣ်ဖျါထီၣ်သကိးကစၢ်ယွၤအလၤကပီၤ, ဒီးပှၤအါဂၤကထံၣ်က့ၤ ခရံာ်အတၢ်အိၣ်မူ ခရံာ်အသကဲးပှၤလၢပတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ်, ဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲးလၢအနၢ်ဟူနကလုၢ်ကထါတၢ်မ့ၢ်တၢ်တီ, ဒီးဆၢကတီၢ်ခဲအံၤပဝဲလၢဆူလီၤပခိၣ်ကိးဒံနီၢ်ဂၤဒဲးစ့ၢ်ကီး, တၢ်လၢပလိၣ်ဘၣ်လၢကစၢ်ယွၤအအိၣ်ဒုဒီးအိၣ်အါမးန့ၣ်လီၤ. ပကိးထီၣ်ယၢၤထီၣ်အကတၢၢ်တအိၣ်ဒီး ပသးလီတၢ်စ့ၢ်ကီးန့ၣ် အိၣ်အါမးလီၤ. ဘၣ်ဆၣ် တချုးလၢပဃ့ဒံးတၢ်ဒၣ်ကယၢၢ်န့ၣ် ကစၢ်မ့ၢ်ကစၢ်လၢအထံၣ်တၢ်ခဲလၢာ်ခဲဆ့, ဒီးသ့ၣ်ညါတၢ်ခဲလၢာ်ခဲဆ့, ဒီးဆိၣ်ဂ့ၤတ့ၢ်လံပှၤ ဒီးကဆိၣ်ဂ့ၤဒံးပှၤန့ၣ် ပနာ်အသိးန့ၣ်ဒီး, ဆၢကတီၢ်ခဲအံၤပတၢ်ဃ့ထုကဖၣ် လၢပတၢ်အိၣ်ဖှိၣ်အဂီၢ်, လၢပှၤမၤသကိးတၢ်အဂီၢ်, လၢပခိၣ်ပနၢ်ပသရၣ်သမါသ့ၣ်တဖၣ်အဂီၢ် ဒီးခါဆူမဲာ်ညါတၢ်အိၣ်မူတၢ်လဲၤခီဖျိ, ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ နံၣ်သးခုသ့ၣ်တဖၣ်အဂီၢ်, ပှၤလၢအသူၣ်အိၣ်သးအိၣ်ပှၤ, ဒီးဟ့ၣ်မၤဘူၣ်မၤတီၢ်ကိးဒံနီၢ်ဂၤဒဲးအဂီၢ်, မ့တမ့ၢ်တၢ်လၢအထီၣ်ဘး, ဒီးမ့တမ့ၢ်တၢ်လၢအလၢပှဲၤဘၣ်ဆၣ်, ကစၢ်မ့ၢ်ကစၢ်လၢအထံၣ်တၢ်တူၢ်ကွၢ်တၢ်ဖျါ သ့ၣ်ညါတၢ်ခဲလၢာ်အဃိဒီး, ဝံသးစူၤဒီးသးကညီၤမၤစၢၤပှၤ ဆိၣ်ဂ့ၤက့ၤပှၤဒ်တၢ်ဘၣ်နသးအသိး, ခီဖျိထဲလၢနဖိခွါယ့ၣ်ၡူးခရံာ်အမံၤ ပဃ့ကညးနၤ ဒီးပစံးဘျုးက့ၤနၤလၢတၢ်ခဲလၢာ်အဖီခိၣ်န့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်မုၣ်လၢတၢ်ထုကဖၣ်လၢအပှဲၤလၢပှဲၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအဂီၢ်န့ၣ်လီၤ. ဒီးဒ်န့ၣ်အသိးတၢ်ဘိးဘၣ်သ့ၣ်ညါလၢအိၣ်လီၤတဲာ်န့ၣ်, ဒ်ပနၢ်ဟူဘၣ်တ့ၢ်လံအသိးလီၤ. လၢပအိၣ်ကၠိကရၢၢ်ဖဲအံၤ ပဒီပုၢ်ဝဲၢ်မုၣ်တဂၤ, အဝဲပာ်တ့ၢ်ကွံာ်ဝဲဒၣ်ဒဲဟီၣ်ခိၣ်, အဃိသတးဒီးခမါက 6 နၣ်ရံၣ်န့ၣ် ကအိၣ်စ့ၢ်ကီးဒီးတၢ်မၤမုာ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအဃိသတးဒီး, ပကွဲမုာ်ဘၣ်စ့ၢ်ကီးဒ်ယွၤပှၤဂီၢ်မုၢ်ပှၤစီဆှံသ့ၣ်တဖၣ်, ဖဲဟါခီ 6 နၣ်ရံၣ် တၢ်မၤမုာ်တၢ်ဘါစ့ၢ်ကီးန့ၣ်လီၤ. လၢတၢ်ခဲလၢာ်အဖီခိၣ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, လၢအိၣ်ဒီးပှၤပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်မိၢ်ပၢ်ခိၣ်နၢ်သရၣ်သမါကိးဒံနီၢ်ဂၤဒဲး, လၢဆှၢပှၤလၢယွၤအဂီၢ်ထံးမ့ၢ်ဂ့ၤ, ယွၤအပှၤဂီၢ်မုၢ်ပှၤစီဆှံသ့ၣ်တဖၣ် လၢအိၣ်လၢသရိာ်ပူၤမ့ၢ်ဂ့ၤ, လၢအိၣ်လၢထံဂုၤကီၢ်ဂၤမ့ၢ်ဂ့ၤ ပစံးဘျုးသု, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ်ပှၤလၢဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်ကိးဒ်နီၢ်ဂၤဒဲး, ပစံးဘျုးဘၣ်သုလၢသးဒီဖျၢၣ်န့ၣ်လီၤ. ပသ့ၣ်ညါလၢပတၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤဝံၤလံဝဲအဃိသတးဒီး, လၢခံကတၢၢ်န့ၣ် ပကသးဝံၣ်ပျၢ်က့ၤတၢ်လၢထါသးဝံၣ်အသီ 149, ထါသးဝံၣ်အသီ 149, ဟံၣ်ဃာ်လံာ်စီဆှံ, အိၣ်ဝဲဒၣ်သၢဆၢဒီးခိၣ်ရဲၣ် ပကသးဝံၣ်အီၤကိးဆၢဒၢးမ့ၢ်ဝံၤဒီး, ပပၢ်သရၣ်ဒိၣ်ခ့လးက့ၤက့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ထာဝရဘုရားသည် သမ္မာကျမ်းစာ နေ့ထူးနေ့မြတ်အတွက် အတူတကွ စိတ်သဘောတူညီ ဝတ်ပြုကိုးကွယ်သော သားသမီးအားလုံးရဲ့ အပေါ်မှာ ကောင်းချီးပေး လက်ဆောင်မတော်မူပါစေ။ ထာဝရဘုရားသည် ယနေ့အတူတကွ ဝတ်ပြုကိုးကွယ်သူ သားသမီးအားလုံးအပေါ်မှာ မျက်နှာတော်အလင်းကို လွှတ်လျက် ကရုဏာကျေးဇူးပြုတော်မူပါစေ။ ထာဝရဘုရားသည် ကိုယ်တော်သားသမီးအားလုံးအပေါ်မှာ မျှော်ကြည့်လျက် ချမ်းသာပေးတော်မူပါစေ။ သုံးပါးတစ်ဆူဖြစ်တော်မူသော ခမည်းတော်ဘုရားရဲ့ မေတ္တာတော်၊ သားတော်သခင်ယေရှုခရစ်ရဲ့ ကယ်တင်ခြင်းကျေးဇူးနှင့် သန့်ရှင်းသောဝိညာဉ်တော်ဘုရားရဲ့ လမ်းပြမိန့်သာယာဖွဲ့ခြင်းနှင့် ဆောင်မခြင်း၊ ကွယ်ကာခြင်း၊ ပို့ဆောင်ခြင်း ကောင်းချီးဖျါဖျါတို့သည် လူတစ်ယောက်စီတိုင်းတို့ရဲ့ စိတ်ဒဏ်ရာတွေကို ပြေပျောက်စေဖို့ရန်အတွက် ငြိမ်းရာသမ္မာကျမ်းစာနေ့မြတ်မှာ ခွန်အားယူလျက်ရှိကြသော ယနေ့အသင်းတော်နှင့် ကိုယ်တော်ယုံကြည်သူ သားသမီးကြီးငယ်များနှင့် နီးသောရပ်ဝေးသော ဆက်ဆိုင်သူများအားလုံးပေါ်မှာ ကာလစဉ်သက်ရောက်တည်ရှိတည်နေပါစေသော။ အာမင်။ အာမင်၊ အာမင်၊ အာမင်။ မ်ယွၤပာ်ထီၣ်အမဲာ်ထီဘိလၢသုလီၤ. တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလီၤ. မ်ယွၤ ဒုးအဖိဘါသုထီဘိ, ယွၤ ဒုးအဖိလီၤဘၣ်သုတက့ၢ်. အၤမ့ၣ်. စးဆိၣ်ဂ့ၤက့ၤယွၤ